ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒ်ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲကတၢၢ်က့ၤန့ၢ်သုလၢ ဘၣ်ဃးဒီးနီၣ်တပံၤ နီၣ်တပံၤတၢ်နီၤ, တၢ်တကူဒီးကဲတၢ်ခံကူး တၢ်လၢနီၣ်တပံၤဒီးဆူသူနၤနီၤ, တၢ်ခံကူးန့ၣ် ကမၤသးဒ်လဲၣ်. အဃိန့ၣ်ဒီး စံးဘျုးစံးဖှိၣ်ဘၣ် ဘၣ်ဃးလၢဖိဒိၣ်ကၢ်လံၤသ့ၣ်မ့ၢ်ဂ့ၤ, သရၣ်သမါ ဘၣ်ဃးလၢမုၢ်ဂၤသ့ၣ်ဖါတံၢ်သ့ၣ် မ့ၢ်ဘၣ်ဃးလၢဟ့ၣ်ဘၣ်စုမုၢ်ကျၢၢ်တဂၤဖျၢၣ်တဂၤဖျၢၣ်သ့ၣ်တဖၣ်နၤနီၤ, တၢ်ဘျုးဖးဒိၣ်လီၤ. တမံၤဂ့ၤတမံၤန့ၣ် ပတမၤယံာ်မၤနီၢ်ပသးလၢၤဘၣ် ဒီးပကလဲၤလၢနီၣ်တပံၤန့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တဲဝဲနီၣ်တပံၤန့ၣ် တၢ်တဲပၢၢ်တုၤလၢ ဆူသူကစၢ်န့ၣ်လီၤဒီးဝဲဝံၤလီၤဒီး အဝဲအီၣ်ဝဲတၢ်ပိာ်ခွါန့ၣ်ခံဂၤန့ၣ် အီၣ်ဝဲဝံၤန့ၣ် မ့ၢ်အဃံအကွဲန့ၣ် လဲၤစၢၤလၢတပှီၤကျါတၢ်ခဲကျါလံန့ၣ်တကပၤနၤဧၢတဘျီန့ၣ် တၢ်တဲဝဲဟဲက့ၤထီၣ်တုၤဒီးပဟ့ၣ်ပူၤန့ၣ် လဲၤက့ၤဝဲဆ့ကူဆ့ကၤနံၣ်ဖိဆ့ဖိ မၤဝဲဒ်သိးဒီးနီၣ်တပံၤန့ၣ် မ့ၢ်ဂဲၤထၢၣ်န့ၣ် ဒ်သိးတသ့ၣ်ညါဝဲတၢ်နီတမံၤလၢကကဲထီၣ်သးန့ၣ်မး. ပှၤနီၣ်တဘျီန့ၣ် လဲၤဝဲထိးဝဲစုထိးဝဲခီၣ်မၤဝဲဝံၤလီၤက့ၤ မံနီၤဖဲလီမံပူၤန့ၣ် မ့ၢ်လၢနီၣ်တပံၤန့ၣ် တၢ်တဲဝဲလၢလၢပျုၤကီၢ်တကပၤလၢအမံၤန့ၣ် ပှၤတူၢ်ဘၣ်ဒီးပှၤဒီးတၢ် လီၤဘှံးလီၤတီၤ တဘျီန့ၣ် မံပၢၢ်တုၤလၢမုၢ်ဝါထီၣ်န့ၣ် တနီၣ်ထီၣ်သးဒံးဘၣ် နီၣ်သးလၢမုၢ်ဝါထီၣ်7 နၣ်ရံၣ်ဘျဲၣ်ဘျဲၣ် 8 နၣ်ရံၣ်န့ၣ် ပှၤမုၢ်ဝါထီၣ်ဖးထီန့ၣ် ဖးပျဲၢ်နီၣ်သးလံ နီၣ်ထီၣ်သးန့ၣ် ခိၣ်သၣ်ဃံတူယူၤ တူယူၤဆါသံ ဆါသံဆါသံနၤ တဘျီညါဝဲဃိာ်လီၤဃဲၤလီၤ လီၤသံလီၤဝါ မၤက့ၤသးပဲသဲပဲသဲ အီၣ်က့ၤမ့ၤတဝံၣ် အီၣ်က့ၤထံတဝံၣ်နၤဧၢ တုၤလၢနီၣ်သးလီၤဝဲကွၢ်လီၤဝဲဆ့ကူဆ့ကၤန့ၣ် လီၤကမၢကမၣ်ဘၣ်ယနၤ အ့ဒီးကစၢ်ဆိကမိၣ်တဘၣ်ယၤတၢ်တနၤန့ၣ်ဒီး ဖဲမနၤကီးဒီး သးဝဲဒၣ်ဆ့ကူဆ့ကၤတစိၢ်အံၤဒီး တမ့ၢ်မတၤတစိၢ်အံၤမး ဒီးမ့ၢ်ကၠီမကၢ်သးဆီတလဲဆ့ကၤစ့ၢ်လီၤ. တဘျီဒီးကစၢ်န့ၣ်တပာ်သူၣ်ပာ်သးယံၣ်ဘၣ် လၢဂဲၤထၢၣ်ဂီၤခီန့ၣ် သးကလၢာ်တၢ်ဖးညါ ဘၣ်သးဘှီးန့ၣ် တဘျီန့ၣ် က့ၤလီၤပဟံၣ်ကပၤထံးန့ၣ် ဘှီးတဘှီ ဘှီးတဘှီနၤ ဘှီးလီၤဝဲဒၣ်က့ၤတၢ်တဂ့ၤတၢ်တဝါသ့ၣ်တဖၣ်န့ၣ် တဘျီန့ၣ် ကစၢ်ကွၢ်လီၤဝဲဒီး သးအီၣ်ဒီးမတၤဒုလဲၣ်. ဘၣ်ယၤဒီးအီၣ်မ့ၤမုၢ်ဆ့ၣ်မုၢ်ဂီၤယဲလဲၣ် သးဘှီးလီၤလၢတၢ်ဖံးတၢ်ညၣ်တခါအံၤ ကစၢ်တကျၢၤနၤ တဘျီန့ၣ်တပာ်သူၣ်ပာ်သးတကျၢၤဘၣ်ဒီးတကျၢၤဘၣ်ပှၢ်ကတၢၢ်ဒီးယလီၤတၢ်လၢနီၣ်တပံၤတဂၤန့ၣ် တဘျီန့ၣ်မ့ၢ်ဘၣ်ဃးဒီးလၢတၢ်တွဲဒူပူၤသဝီပူၤန့ၣ် တၢ်ပိာ်ခွါဖဲနီၣ်တပံၤ တၢ်ယိၤဖးသူတဒုန့ၣ် အီၣ်က့ၤဝဲပှၤပိာ်ခွါခံဂၤန့ၣ် အမိၢ်န့ၣ် ပှၤခံဂၤန့ၣ် တၢ်တွဲလဲၤကိးသး အၢ ဒီမုၢ်ပှၢ် အၢ ဒီမုၢ်ပှၢ် ဖီလီၤမ့ၢ်ဘၣ်ယဲ ယဖိခွါဟဲမံလၢနဖိခွါအိၣ်ဟါ ဒီးဟဲမံဘၣ်မၢတၢ်တီဒီမုၢ်ပှၢ် ဒီးယကမ့ၢ်ယဖိခွါမံလၢနဟံၣ်တမ့ၢ်အီၤ ဒီးတၢ်တမံဘၣ်တဲဝဲဒၣ် ဒီးမ့ၢ်ပှၤခံဂၤဒီးမ့ၢ်လဲၤအီၣ်ကဒီးသ့ဖဲလဲၣ် ဘၣ်ယမဟါကီးဒီးဘီဖဲအံၤဟံၣ်ဒီး သ့ၣ်ညါဘၣ်ကဲမ့ၢ်န့ၣ် တမံၤမံၤတမံၤညါ ပဟးလူၤဃုလူၤစၢ်ကွၢ်လၢတဝီခိၣ်တဝီဃၢၤတဘျီ မ့ၢ်အဝဲဟးဘိသ့မံတီၢ်လိၤလၢကျဲတကၠိကၠိဝဲ တဘျီန့ၣ် ပှၤ တၢ်ဒီး တၢ်မုၢ်ပှၢ်ခံဘိန့ၣ် တၢ်တဲဝဲဒၣ် ဒီမုၢ်ပှၢ်ခံဂၤန့ၣ် ကိးဝဲထီၣ်သးန့ၣ် လဲၤထီၣ်ဖဲတဝီဃၢၤန့ၣ် ဟးလူၤစၢ်ကွၢ်တၢ်ယၢ်ခီ ယၢ်ခီယၢ်ခီဒီး တထံၣ်လၢအဖိခွါတၢ်ပရၢပဒၢ ဟဲက့ၤလၢဒူပူၤသဝီပူၤ တနီၤနီၤဖါတံၢ်လၢအဖိခွါဘိဃုာ်ဘၣ်သ့ၣ်သ့ၣ်တဖၣ်န့ၣ် စံးဝဲတၢ်ပရၢပဒၢဒီးတသ့ၣ်ညါဝဲက့ဘၣ် အဃုဝဲတဒီနံၤ ဃုဝဲတထံၣ်ဘၣ်ဘျီဒီး ပှၤတၢ်ဒီမုၢ်ပှၢ် ဝဲန့ၣ်တၢ်အံၤဒီးဃုဒီဒီတနံၤလံဒီး ဃုတဘၣ်ဒီးမ့ၢ်ပှၤခံဂၤမ့ၢ်လဲၤဒီးကျဲက့ဖဲလဲၣ်နၤ ဒ်သိးလၢညါပူၤကွံာ်ဒီး တထံၣ်မ့ၢ်ဟးမ့ၢ်လၢခ့ပူၤလၢပှၢ်ပူၤကြီကြီမး ဒ်လဲၣ်ဒ်လဲၣ်ဒ်ဘၣ်လဲၤဃ့တၢ်မၤစၢၤလၢတဝီသးပှၢ်ဘျးဖိဒီးတဲဝဲ လဲၤဃ့ဒီးလဲၤဃ့ယၤတဲဝဲ တဘျီန့ၣ်ခံဂၤန့ၣ်ကွဲထီၣ်သးလီၤလဲၤဝဲလၢတဝီသးပှၢ်အံၤန့ၣ် ကဘၣ်မ့ၢ်မုၢ်ဃ့လီၤဖဲန့ၣ် 2 နၣ်ရံၣ် 3 နၣ်ရံၣ်လံ လဲၤတုၤဖဲတဝီသးပှၢ်ဟံၣ်ခီၣ်ထံးလီၤ ကိးဝဲဒီပုၢ် ဝဲဒီပုၢ်ဧၢ မၤမနုၤလီၤ မၤနီတမံၤဘၣ် တၢ်တဲအီၤဒီမုၢ်ပှၢ် အိၣ်မ့ၢ်က့လီၤမၢတဲဝဲဒၣ် ဒီမုၢ်တဂၤလီၤ ဟဲထီၣ်လံပူၤဒီးတဲဝဲ တၢ်လိၣ်တၢ်လဲၤမ့ၢ်အိၣ်ဒီး တဘျီန့ၣ်တဲကတၢၢ်န့ၣ် မုၢ်ဂၤခံဂၤန့ၣ် လဲၤထီၣ်ဖဲဟံၣ်ပူၤန့ၣ် လဲၤထီၣ်တုၤဖဲဟံၣ်ပူၤလီၤဒီး တဝီသးပှၢ်တဲအီၤဘျီ ဒီမုၢ်ပှၢ် ဒီးဘၣ်မံၤမံၤအီၤဒၣ် ခံဂၤန့ၣ်ကွၢ်သးမဲာ်သၣ်ကလံၤကျါပှၢ်နၤ တၢ်တဲတဝီသးပှၢ် မ့ၢ်သးဖိခွါ ဒီးသးဒိၣ်မုၢ်ပှၢ်ဖိခွါန့ၣ် နဖိဒိၣ်ခွါခံဂၤမ့ၢ်နထံၣ်ဘၣ်တဘျီဘျီယၤ ဖဲမဟါကီး ထံၣ်ဘၣ်ဘၣ်ဒီးတဲဝဲဒၣ် ဒီးပှၤခံဂၤန့ၣ် အီသံးဆူၣ်မးမၢ ဒီးနတၢ်ဒ်ဟးတမှံဟးကၠီၤကျီၤက့ၤလၢခ့ပူၤလၢပှၢ်ပူၤတကၠိကၠိဧါ သ့ၣ်ညါဘၣ်တဲဝဲတယာ်တဘၣ်ဘၣ် မနၤကီးန့ၣ် အတၢ်တဟဲက့ၤမံလၢဟံၣ်ဘၣ် ဒီးကိးထီၣ်သးဒီဒိၣ်မုၢ်ပှၢ်ခံဂၤဒီး လဲၤထီၣ်ဃုာ်ဖဲသဝီခိၣ်တဝီဃၢၤတဝီပူၤဒီး ဟးကးလၢမုၢ်ဂၤဖါတံၢ်ဖဲလဲၤအီသံးဃုာ်သ့ၣ်တဖၣ်န့ၣ်ဒီး ပှၤတသ့ၣ်ညါနီတဂၤ အံၤဒီးဆိကမိၣ်သးဒီးဟဲသံကွၢ်သံဒီးမ့ၢ်နကျၢၤယၤမ့ၢ်တကျၢၤဘၣ် ယဃ့တၢ်မၤစၢၤလၢပှၤဒူဖိတဝီဖိအဂုၤအဂၤအိၣ်တမး ဒီပုၢ်ပှၢ်ဧၢ ဒီးပဖိခံဂၤဒီး တၢ်မ့ၢ်ကဲသးမံၤမံၤဒီးမၤကဒီးကဲလဲၣ်နၤဒၣ် တဝီသးပှၢ်မၤဘၣ် ဒီး မ့ၢ်ဘၣ်မၤစၢၤဒီးမၤစၢၤသ့ ဘၣ်ကစးဆၣ်ဒူသဝီလၢကဒူဖိသဝီဖိဒံး. တဘျီန့ၣ် သဝီသးပှၢ်န့ၣ် တၢ်တဲဝဲဒၣ် ပှၢ်ဒိၣ်ထီၣ်ကျိးညါကျၢ ကျၢ ကျၢ ကျၢလီၤန့ၣ် တၢ်တဲပှၢ်ဒူဖိသဝီဖိဒီးဟဲလံ. ဟဲတုၤအိၣ်ဖှိၣ်ရိဖှိၣ်ဖျီၣ် တၢ်တဲအီၤသဝီသးပှၢ်, တၢ်ဂ့ၢ်တၢ်ကျိၤကဲထီၣ်ဒီးသးတမံၤမံၤဒီးဟါဒၣ်ယၤ, ဒီးတၢ်တီၤညါအံၤဒီး ဒီးထိၣ်ဒီးဆီ သံကွ့ၢ်ကွ့ၢ်ဂၤ သူၣ်စိးသးစိးကၠီၣ်ဒၣ်အံၤ. သဝီသးပှၢ်တဲအီၤ သုထိၣ်သုဆီသံန့ၣ် အရ့ဒိၣ်ထဲန့ၣ်တဘၣ်, တၢ်တနံၤညါန့ၣ် သးကတဲယၤန့ၣ်သု, ဘၣ်ဃးလၢဒိၣ်မုၢ်ပှၢ်ခံဂၤအံၤအဖိခွါန့ၣ် အတၢ်ဟးအီၣ်သ့လၢမနၤကီးလံ မဟါကီးန့ၣ် ကိးဘျီကိးဘျီန့ၣ် ဟဲက့ၤမးမးလီၤ. မနၤကီးတနၤလီၤ တထံၣ်ဟဲက့ၤပၢၢ်ထီၣ်ဘၣ်, မ့ၢ်သုထံၣ်ထွဲပိာ်ထွဲဘၣ်ခံတကၠိၣ်ကၠိၣ်ယါ လံကွၢ်ပှၤဒူဖိသဝီဖိန့ၣ် ပှၤကွၢ်လီၤမဲာ်သၣ်လီၤ ပှၤဂံၢ်ဖိတဂၤဂၤ ပှၤကျၢၤဘၣ် ပှၤတဲအီၤတဘၣ်, ဒီးတဂၤလၢတၢ်ဖံးတၢ်မၤ တဂၤလၢတၢ်ဖံးတၢ်မၤ ဟဲက့ၤဒီးလီၤဘှံးလီၤတီၤ, ကွၢ်လိာ်သးတချုးနၤ ကနဲကစၢ်ဒံးကစၢ်ဖိမး ကွၢ်ဖီၣ်ချုးသဝီသးပှၢ်ဧၢ သဝီသးပှၢ်မၤတဘၣ်ဘၣ်, ကဲမ့ၢ်န့ၣ်တမံၤမံၤတမံၤမံၤဒီး မ့ၢ်တထံၣ်မ့ၢ်တသ့ၣ်ညါဝဲဘၣ်နီတမံၤဘၣ်. ဒီးကိးထီၣ်ပိာ်တၢၢ်ပိာ်ခွါဝဲန့ၣ် တၢ်တဲကိးဖဲန့ၣ်လွံၢ်ဂၤယဲၢ်ဂၤက့ၤ, ကၠီထီၣ်ဒီးကျိဧါဒီးဝၣ် ထွဲထီၣ်ဖဲသဝီဃၢၤန့ၣ် ဟးလူၤစၢ်ကွၢ်ဒီးဖးယံာ်ညါက့ၤ ပၢၢ်တုၤလၢမုၢ်ကဘၣ်လီၤဘျီဒီး ကဲထီၣ်လီၤဘၣ်တၢ်တဲအီၤသဝီသးပှၢ်, ပှၤခံဂၤဒ်လၢမ့ၢ်လဲၤလၢတၢ်လီၢ်အဂုၤအဂၤတကၠိၣ်ကၠိၣ်ဃီဧါ, မ့မ့ၢ်တမ့ၢ်မ့ၢ်ဖုတလၣ်ဖုတလၣ်မ့ၢ်တၢ်ကဲထီၣ်သးဒီးအီၤတကၠိၣ်ကၠိၣ်ဃီဧါဒၣ် သဝီသးပှၢ်တဲဝဲဒၣ်နတၢ်န့ၣ် လီၢ်လၤအိၣ်နၤတၢ်တဲအီၤဖိဒိၣ်, တမ့ၢ်ဒ်လဲၣ်ဒ်လဲၣ်ဒီးကဲထီၣ်လၢၤဘၣ် ဘၣ်က့ၤတဲကျဲပှၤမိၢ်ပှၤပၢ်လီၤ. တဘျီန့ၣ်ဝဲဟဲက့ၤဟဲက့ၤလီၤ ဟဲက့ၤတဲကျဲပှၤမိၢ်လီၤပှၤမိၢ်မၤတဘၣ် ပှၤတၢ်မုၢ်ပှၢ်ခံဂၤဘိန့ၣ် တၢ်တဲဝဲဒၣ်ပှၤသူၣ်ဘၣ်ဖှီၣ်သးဘၣ်ဖှီၣ် မဲာ်ထံထီၣ်တအုးကၠီဒီး, တဘျီန့ၣ်မၤဒ်မၤဒၣ်ပၢၢ်တုၤလၢမုၢ်ဟါလီၤကဒီးတဟါနၤ မုၢ်ဟါတအုးလီၤဖဲန့ၣ် တၢ်တဲကဘၣ်ဖဲ 7 နၣ်ရံၣ် 8 နၣ်ရံၣ်န့ၣ် ဖဲန့ၣ်ကဘၣ်ဒီးလၢတၢ်ကိၢ်လိာ်ကိၢ်လီထီၣ်က့နၤ, ဒီးဖါတံၢ်တဂၤန့ၣ် တၢ်တဲဝဲဒၣ် ဘၣ်ဒီးဖဲန့ၣ် အဝဲမူပယၤဖဲရ့ ဖဲရ့ ဖဲရ့ မ့ၢ်ဒီးကိးပူၤလီၤဒီး ပှၢ်မ့ၢ်တကဲတၢ်ကိၢ်လိာ်ကိၢ်လီ တဲအမါဒီးအဖိသ့ၣ်တဖၣ်န့ၣ် ကဲပိာ်မုၣ်ပှၢ် ဝဲ မ့ၢ်ဒီးဖဲ ဒီးကိးပူၤယဲ ဒီး တၢ်ကိၢ်လိာ်ကိၢ်လီ ယကလဲၤဒိးကလံၤလၢတိခိၣ်ဘျးဝဲ ဒီးမါတဲအီၤဒီးမ့ၢ်လဲၤတမံၤလဲၤမံၤဒီး လိၣ်ကး နနၢလၢသ့ယုၢ်ယုၢ် မံဘူးနကပၤတမုာ်ဘၣ်တဝဲ တဲကတဲန့ၣ် ဖါတံၢ်န့ၣ် အဝဲဟဲထီၣ်လၢတိခိၣ်န့ၣ် ဘ့ၣ်လီၤဝဲဆ့ကၤန့ၣ် ဝံသံသးဃဲ ဃဲဃဲဃဲနၤ တဘျီန့ၣ် တၢ်တဲမ့မ့ၢ်ဘၣ်ဃးလၢနီၢ်တပံၤန့ၣ် မံ မံဆူၣ်မးတဘျီညါအံၤန့ၣ် မံဆူၣ်နီၢ်ကသ့ၣ်အံၤ မဲာ်သၣ်တပှဲၤဘၣ် အီၣ်တၢ်ဒီးတဝံၣ်ဘၣ် တၢ်တဲဒၣ်အီၣ်ဖ့ကြၢးဖ့ကြၢးအီၣ်ဒီးမ့ၢ်စုၣ်ထံဖဲန့ၣ် တစဲးဖိတမှဲးဖိလီၤ. တုၤဖဲ 8 နၣ်ရံၣ် 9 နၣ်ရံၣ်န့ၣ် တၢ်ကလုၢ်သီၣ်ထီၣ်လံ တၢ်လံ တၢ်လံ ဃုဘၣ်သးအီၣ်တၢ်သွံၣ်ဒီးလံ, မၤလၢပှၤကညီသွံၣ်, မၤလၢပှၤကညီသွံၣ်. ပှၤနၤ, တဘျီညါဃ့အီၤလၢပှၤကူပှၤကညီလံနၤ. တဘျီန့ၣ်မ့ၢ်ဘၣ်ဃးလၢပကတဲမၤကိးတၢ်ကတၢၢ်ဒီး နီၢ်တပံၤန့ၣ် အဝဲတၢ်ကၠီထီၣ်ဝဲမဲာ်သၣ်န့ၣ်, အိၣ်ညါဘှဲၣ်ကတဲတဘျီညါ, တဖျးဆ့မဲာ် တဖျးဆ့နါလၢၤဘၣ်. မဲာ်သၣ်ချံန့ၣ် တၢ်တဝဲဒုးဟုၣ်ညါဝါပၢၢ်လၢမဲာ်ချံပူၤန့ၣ်, မ့မ့ၢ်လၢပှၤခိးသၣ်ဃံဒီးဖုရုရုဖးရၤရၤဖဲန့ၣ်, တၢ်ဘၣ်မနုၤအတၢ်ဘၣ်တမုာ်တယုၢ်ဘၣ်တၢ်တတီၤခံတီၤအံၤန့ၣ်, နီၢ်တပံၤန့ၣ်သ့ၣ် မၤကဆှဲကဆှီသးတမုာ်ဒ်သိးလၢညါလၢၤက့ဘၣ်. အလိၤအယီၢ်ဒီးဟဲနၢပှီၢ်အရီၣ်လံ ကန့ၣ်ကဒၢ ကဒၢကဒၢ, ပၢၢ်တုၤလၢအဝဲဂဲၤထၢၣ်န့ၣ်ကဘၣ်လၢနၣ်ရံၣ် 10 ဘျဲၣ်လီၤဒီး, ကဲလီၤလၢကီၢ်လၤဒ့ဃဲ, ကီၢ်လၤဒ့န့ၣ် တၢ်ထွဲကဘၣ်ဒီးလၢတၢ်တနၤန့ၣ်, လါကပီၤလီၤယဲနၤဧၢ, လါကပီၤလီၤဝဲန့ၣ် ခံခံပီပီ, ခံခံပီပီနၤ. တဘျီန့ၣ်နီၢ်တပံၤန့ၣ် ထိၣ်လီၤခိၣ်လၢတဝီပူၤနၤဧၢ, ဒွးဒီးကဟးလူၤစၢ်ကွၢ်ဒ်, မ့ၢ်ဘၣ်ဃးလၢပှၤထိၣ်ပှၤဆီဒုဘၣ်ဒီး အီၣ်ဝဲတဝံၣ်လၢၤဘၣ်နၤ ဆူသူအကစၢ်တၢ်ယိၤတဒုန့ၣ်, အီၣ်ဘၣ်ပှၤကညီခံဂၤဘျီဒီး အဝဲစွဲထီၣ်လံနၤဧၢ, တမၤဝဲဒၣ်ဘၣ်ဃးလၢဆၣ်ဖိကီၢ်ဖိလၢၤဘၣ် မၤလၢပှၤကူပှၤကညီလီၤ. လဲၤစၢ်ကွၢ်လဲၤ လဲၤလၢပှၤဟံၣ်ဖးလၢ်န့ၣ် တၢ်ပှၤတ့ဟံၣ်တ့ဃီတနီၤနီၤခီၣ်ဖးထီက့နၤဧၢ, လဲၤတုၤဖဲဟံၣ်ဖးလၢ်န့ၣ် ကွၢ်တၢ်ကလံၤကျါ ကလံၤကျါဒီးမုၢ်နၤတၢ်ခံးတၢ်လၢပှၤဖီမုၢ်တကွၢ်မုၢ်လီၤဒီး, တထံၣ်လၢပှၤဃ့ထီၣ်ဟးလီၤက့ဘၣ်. တၢ်မၤတနီၤနီၤဘၣ်ဒီး လၢမံမ့ၢ်တန့ၢ်မ့ၢ်ကဲလၢၤဘၣ်ဖုးခီၣ်ဒီး တွံၢ်ပူၤဝဲသ့ၣ်သ့ၣ်ဧါတဲတဘၣ်ဘၣ်နၤ. တၢ်မၤထံၣ်ဝဲဒ်တထံၣ်ဝဲက့ဘၣ်. ခဲဖဲန့ၣ်ဆၢကတီၢ်ခါတၢ်ပှၤမံဆိယဲၢ်, အဃိန့ၣ်ဒီးပှၤလီၤဘှံးလီၤတီၤတၢ်လၢတၢ်ဖံးတၢ်မၤတၢ်ဖံးတၢ်မၤမံဆိတမး. တဘျီန့ၣ်ဟးလူၤစၢ်ကွၢ်တၢ်ပှၤဒီးတဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်, ဟးစၢ်ကွၢ် ဟးစၢ်ကွၢ် တထံၣ်လၢပှၤကူပှၤကညီဃ့ထီၣ်ဟးလီၤ, တထီၣ်တၢ်ဟးလူၤတၢ်ဟးလီၤလၢမုၢ်နၤတၢ်ခံးနီတဂၤက့ဘၣ်. ဟ့ ကစၢ်ဆိကမိၣ်လဲၤဃုပှၤကညီမ့ၢ်တဘၣ် ဘၣ်မၤလၢပှၤထိၣ်ပှၤဆီထီၣ်လၢနၤ. ကဟဲက့ၤဒီး မဲာ်ချံန့ၣ် လဲၤကျ့ဘၣ်လၢပှၤဟံၣ်လံန့ၣ် တဖျၢၣ်န့ၣ်အပူၤန့ၣ် တလါကပီၤလီၤဖဲန့ၣ် ခံခံပီပီ တၢ်မၤကဲဒၣ်တၢ်ဝံတၢ်နါ နုာ်လီၤယဲန့ၣ် ကွၢ်ဖျါလီၤနၤဧၢ. ထံၣ်ပှၤမံနီၤဖဲတိာ်ခိၣ်တၢ်ဖဲန့ၣ် ဘျၢယုၢ် အိၣ်ဘၣ်လၢဘ့ၣ်ဆ့နၤဧၢ, ကူဝဲတၢ်ကူတဘ့ၣ်လီၤ. ကစၢ်နံၤထီၣ်ကမူၤကမူၤ ပှၤပျဲၢ်ဟဲဃီၤလံ, ဟဲဃီၤဖြီး ဖြီး ဖြီး ဟဲတုၤဖဲဟံၣ်ခီၣ်ထံးလီၤဒုး ကွၢ်ထီၣ်ဝဲဃဲ, ဒီးဖါတံၢ်န့ၣ် တၢ်တဲဘၣ်ဒီးမံဆူၣ်ဒီးကဲနၤ, မ့ၢ်အမူၤဒီးတၢ်န့ၣ် တုၤလၢတနီၣ်သူၣ်နီၣ်သးဒ်တဲတဘၣ်ယံၤဘၣ်, ပှၤဟဲထီၣ်ဃီန့ၣ် သီၣ်ညါကြဲး ကြဲး ကြဲး, တဘျီန့ၣ် အဖိမါဒ်တနၢ်ဟူအမံၤဒီးကိးပူၤန့ၣ် ဘၣ်နာ်လီၤတဒၢ ဘၣ်န့ၣ်ပှၤဝဲလဲၤထီၣ်လဲၤထီၣ်လဲၤထီၣ်တုၤဖဲဖါတံၢ်န့ၣ်ခီၣ်ထံးန့ၣ် ပှၤပျဲၢ်ဆၢထၢၣ်ကွၢ်လၢညါဖါတံၢ်ညါအိၣ်ညါမ့ၢ်ယုၢ်နၤ, ဘျၢတူၢ်လီၤ ဖါတံၢ်န့ၣ်ကသးသီၣ်ကြီကြီကြီ, ဖဲန့ၣ်တဘျီဃီန့ၣ် တၢ်တဲဝဲဒၣ် နီၢ်တပံၢ်န့ၣ် ကွၢ်ခိၣ်ကွၢ်ဃၢၤကလံၤကျါလီၤန့ၣ် ပှၤပျဲၢ်ဒၢးလီၤဝဲဖါတံၢ်နၤဧၢ, အစုလၢအစ့ၣ်ပာ်န့ၣ် ပဲာ်ဝဲဖါတံၢ်ကိာ်ပူၤန့ၣ်, မ့မ့ၢ်လၢစုလၢထွဲဘၣ်န့ၣ် ပှၤပျဲၢ်ကဲဝဲဒၣ်ဖါတံၢ်န့ၣ်ကိာ်ဘိန့ၣ်, တဘျီန့ၣ် ပှၤဖါတံၢ်ကိးကသး ကသးတန့ၢ်လီၤန့ၣ် ဝဲကၠီၣ်ဒီးမဲာ်ထံလီၤနီၢ်တပံၢ်န့ၣ်, နီၢ်တပံၢ် နီၢ်တပံၢ်, ပှၤကဂဲၤပျုၢ် ဂဲၤပျုၢ်တန့ၢ်ဘၣ်, နီၢ်တပံၢ်န့ၣ် တၢ်တဲဒဲးဃဲၤပဲာ်ဒီး ဒ်အသွံၣ်တအိၣ်ထံတအိၣ်ဖံးတအိၣ်ညၣ်တအိၣ်, ဒီးဂံၢ်ဒ်ဆူၣ်တပှၢ်ညါ ပၢၢ်တုၤလၢဖါတံၢ်မ့ၢ်တၢ်ဂဲၤပျုၢ်တန့ၢ်လၢၤဘၣ်နၤဧၢ, ဒီးလီၤန့ၣ်ဒီးလၢအခီၣ်ခံခီန့ၣ် ကဆဲးထူသ့ၣ်ဆဲးထူတပ့ၢ်လၢၤဘၣ်, တၢ်သီၣ်ကျူး ကျး ပြး သီၣ်ဒုးသီၣ်ကဒၢကဒၢ မ့မ့ၢ်လၢအဖိအမါဒီး ကနၢ်ဟူဘၣ်ယဲ တၢ်မၤဆိကမိၣ်လၢအဝၤဒီးမံဒီး မုၢ်နၤတၢ်ခံးဒီးဃၣ်ဘၣ်တၢ်သးတကၠီၣ်ကၠီၣ်ဒီး ဖဲန့ၣ်ပျၢ်ဃီန့ၣ် ဖါတံၢ်န့ၣ်လၢညါယလီၤနၤ, တုၤလၢလၢန့ၣ် တၢ်တဲတီဝဲဝဲဟံၣ်ပူၤဘၣ်, ဒီးပကနၢ်ဟူဘၣ်ဒ်သိးလၢညါဒ်တၢ်ယိၤတၢ်ပျဲဖိလိၤတနီၤနီၤဒီး မၤသံဝဲညါန့ၣ် အီဖဲန့ၣ်လီၤ, တၢ်မၤတမ့ၢ်ဘၣ်တၢ်တခါန့ၣ်, အဝဲမၤသံဝဲဝံၤန့ၣ် အဝဲပာ်ကဒီးလၢဖံဘၣ်ခိၣ်လိၤန့ၣ် ဟဲက့ၤလီၤဃီကြဲး ကြဲး ကြဲး တဘျီန့ၣ် ဂ့ၤလၢဝဲမၤဝဲဃီသီန့ၣ် တမ့ၢ်လၢဖု တမ့ၢ်လၢဝၣ်ယံၤဘၣ် မၤလၢသ့ၣ်ယံၤလီၤ. ဟဲက့ၤလီၤတုၤဖဲကီၢ်လီၤဒ့လီၤက့ၤ ထိးဒီးခိၣ်လၢကစၢ်ဟံၣ်ဒီးက့ၤ က့ၤက့ၤတုၤဖဲကစၢ်ဟံၣ်လီၢ်ခံန့ၣ် ပှၤပျဲၢ်စၢၤလီၤညါဘၣ်အိၣ်, တုၤလီၤဘၣ်အိၣ်န့ၣ် တၢ်တဲဝဲဒၣ် ပှၤပျဲၢ်က့ၤထီၣ်ဟံးဒီးန့ၢ်ဃဲၤ ဟံးဒီးန့ၢ်ဃဲၤန့ၣ် ပှၤပျဲၢ်ကိးဒီးဝဲပှၤရၤန့ၣ်အကိာ်ဘိန့ၣ် ပှၤပျၢ်ဖိန့ၣ် ဟံးန့ၢ်ဝဲအသွံၣ်အသွဲသ့ၣ်န့ၣ် လဲၤလူၤဒီးဖဲဆူသူလီၢ်န့ၣ်, ပှၤဆူသူန့ၣ် တၢ်သီၣ်ဒီးကြီကြီကြီဒ်သိးထံချီကလၤမနၤကလၤထီၣ်ဝဲ, တဝ့ၤအီၣ်ဝဲပှၤသွံၣ်နၤ, တဝ့ၤအီၣ်ဝဲပှၤသွံၣ်ဝံၤန့ၣ် ပှၤဖဲန့ၣ် ပျၢ်ဖိန့ၣ် အီၣ်ဒီးဝဲဘၣ်ဃးလၢ ပှၤသူၣ်ပှၤပှ့ၤ ပှၤပှ့ၤပှၤကဖုဒီးပှၤဖံးပှၤညၣ် ပှၤပျဲၢ်မၤဝဲဒၣ်မူမူနီၢ်နီၢ်ယံၤလီၤ. မ့မ့ၢ်ကဒီးလၢအဃံအကွဲန့ၣ် လဲၤတၢ်အၢၣ်ဒီးလၢတပီၤကျါတၢ်ခဲကျါလၢဟံၣ်လီၢ်ခံလ့ၣ်န့ၣ်တကပၤန့ၣ် တၢ်လီၢ်သ့ၣ်န့ၣ် တၢ်ပှၤတလဲၤကြီကြီ, တၢ်နၢ်ထံးတဂၤလၢဟံၣ်လီၢ်ခံတပီၤကျါတၢ်ခဲကျါသ့ၣ်တဖၣ်န့ၣ်, ပှၤတုၤလၢမၤသံဒီးဖဲန့ၣ်ဝံၤလီၤန့ၣ်, နီၢ်တပံၢ်န့ၣ် တၢ်တွဲသ့ဃၢၤဒီးစုဖိကီၢ်ဖိမၤဝဲမူမူနီၢ်နီၢ် မၤကဆှဲကဆှီဝဲလီၤလီၤဒီး, ကစၢ်န့ၣ်က့ၤမံနီၤဒီးဖဲန့ၣ်နၤ, ကစၢ်က့ၤမံနီၤန့ၣ်, ပှၤမ့မ့ၢ်လၢနီၢ်တပံၢ်န့ၣ်လၢအဝံအကျါန့ၣ် ပှၤကစၢ်မဲာ်ထံလီၤညါ, ဒ်သိးတူၢ်ဘၣ်တၢ်နးတၢ်ဖှီၣ်တကၠိက့ တၢ်မၤပၢၢ်တုၤလၢအဝဲမ့ၢ်နီၢ်သးလၢဂီၤခီဒီး တမ့ၢ်လၢနီၣ်ဘၣ်ဝဲဘၣ်အတၢ်န့ၣ်, တၢ်မၤဖဲအဝဲတၢ်လီၤဒၢးတစ့တစ့န့ၣ် ကစၢ်တူၢ်ဘၣ်တၢ်နၤ, တဘျီန့ၣ် ပၢၢ်တုၤလၢမုၢ်ဝါထီၣ်ဘျီဒီး, မုၢ်ဂၤတဂၤန့ၣ် ဂဲၤထၢၣ်ဖီအီၣ်တ့ၤအီၣ်တၢ်ဝံၤလံ ကွၢ်ဒီးဝၤတဂၤတၢ်လီၤမၢ်, အၢဒီး ဝၤတဂၤဒီးတၢ်လီၤမၢ်ဒီးဖဲလဲၣ်နၤ, လဲၤကးလၢပှၤဒူပူၤသဝီပူၤဒီး မ့ၢ်သးဝၤတမံၤလဲၤအိၣ်သကိးဘၣ်န့ၣ်သုဧါ, ဒီးပှၤတကျၢၤနီတဂၤ, ဘျီန့ၣ်လဲၤတဲကျၢၤဒီးတဝီသးပှၢ်ဒီး အ့ဒီးတၢ်အံၤတဝီသးပှၢ်ဒီးကွၢ်ဒီးဖဲလဲၣ်နၤ ဒီးဝၤဒီး, ဒ်သိးလၢညါပူၤကွံာ်န့ၣ် ဟးဃုအီၣ်ဃးတၢ်က့ၤဟါ, ဒီးဃုအီၣ်ဃးမတၤဒုး ဆၢဆၢတဘျီယမတၤဖဲမနၤကီးဒီး ဟဲထီၣ်မံၤဖဲတိၤခိၣ်လဲၣ်, တၢ်သီၣ်ကြဲးကြဲးကြဲးဖဲန့ၣ် မံၤမတၤဒုးကဲမတၤဒုးကါသးဒုးတဲတဘၣ်ယဘၣ်, တမၤတနၢ်ဟူမ့ၢ်တၢ်သီၣ်တထူးတထီမ့ၢ် တၢ်တဲတဝီသးပှၢ် ဒီးတဝီသးပှၢ်ဒီးခိၣ်နူာ်ဃ့ထီၣ်လံ, ဘျီန့ၣ်ဟးဃုစၢၤနာ်က့သ့ၣ်ဃုစၢၤတဘၣ်နၤ, တဘျီန့ၣ်ပှၤနၤ, တဝီသးပှၢ်ဒီးဒိးထီၣ်ကျိးယလီၤ, ဒိးထီၣ်ကျိးညါကျိ, ကျိ, ကျိနၤ, တဘျီန့ၣ်ပှၤဒူဖိတဝီဖိန့ၣ်ဟဲကဒီးလံ, တဘျီန့ၣ်ပှၤစးဒၣ်တၢ်မတၤဒုးတၢ်ဂ့ၢ်တၢ်ကျိၤလီၤ, တဘျီန့ၣ်တဝီသးပှၢ်န့ၣ် တဲကဒီးဝဲဘၣ်ဃးလၢဒိၣ်ဖုန့ၣ် အတၢ်လီၤမၢ်န့ၣ်, မ့ၢ်လဲၤကလဲၤက့ၤဘျီ ပှၤတဘျီန့ၣ် ပှၤမုၢ်လံၤမုၢ်ပှၢ်လၢတနီၤနီၤပျံၤအသ့ၣ်ထီၣ်န့ၣ် တၢ်တဝီသးပှၢ်ဧၢ, ဒီးမ့ၢ်ပဒူပတဝီတဖျၢၣ်မ့ၢ်မတၤဒုးတၢ်ကဲထီၣ်သးတကၠိကၠိလဲၣ်သ့ၣ်ညါဘၣ်, ထိၣ်ဖိဆီဖိလီၤမၢ်တကးဘၣ်ဒီး အံၤတလီၤမၢ်ဒီးပှၤကူပှၤကညီ, ဒီးပှၤကူပှၤကညီဒီးလီၤမၢ်ဒီး, တဂၤဒီးမ့ၢ်ဘၣ်ခံဂၤခံဂၤမ့ၢ်လီၤမၢ်ကဒီးသၢဂၤလံ, မ့ၢ်အသံအမူအတၢ်ပျးတၢ်ဘၣ်လဲၣ်, ဘၣ်ဒီးဒူတဝီလၢညါတၢ်တကဲသးနီတဘျီဘျီဒီး တၢ်အံၤဒုး တၢ်မ့ၢ်ကဲထီၣ်သးယဲၢ်ကွဲၢ်ကွဲၢ်ဒီး, ပဒူပတဝီပအိၣ်ဘူးလီၤဝဲလဲၣ် တၢ်အံၤတဝီသးပှၢ်ဧၢ, မၤယဲလၢပကဘၣ်ပျီဒူကဘၣ်ပျီတဝီသၢနၤ, တဝီသးပှၢ်ဒီးအိၣ်ခိးအိၣ်ခိး, တမ့ၢ်ဒ်လဲၣ်ဒ်လဲၣ် တၢ်အံၤဒီးပဒိးထီၣ်ကျိးဒီး တၢ်ဂ့ၢ်တၢ်ကျိၤဒီးကဲထီၣ်သးဒီးမ့ၢ်လီၤ, ဒ်ပကသံကွၢ်နသုကိးဒဲး မ့ၢ်သုတၢ်ထံၣ်လီၤပလိာ်သးကလဲၣ်, မၤစၢၤလိာ်သးလၢစံာ်ထံးခီၣ်ထံးတဂၤဒီးတဂၤကသ့ဒီးယၤ တဘျီဒီးတၢ်မုၢ်ပှၢ်လၢအကျါဒီးတၢ်တဲအီၤတဝီသးပှၢ် မၤစၢၤလၢအဂၤဘၣ်, ကနဲကစၢ်ဂီၢ်မး မၤစၢၤတသ့ဒီးလဲၤမၤစၢၤလၢပှၤဂုၤပှၤဂၤဒီးမၤဒီးကလဲၣ်, ဒီးန့ၣ်နကဲဒၣ်တဝီသးပှၢ်ဒီး လၢတၢ်ဂုၤတၢ်ဂၤနမၤစၢၤဝဲကဘၣ်ယၤသၢ တၢ်တဲ မ့မ့ၢ်ဘၣ်ဃးတၢ်ကီတၢ်ခဲလၢ ဘီသိၣ်တၢ်ကွဲဟဲလီၤအီၣ်ပှၤထိၣ်ပှၤဆီပှၤကျိပှၤပနၢ်တၢ်ခါန့ၣ် ပမၤဘၣ်နၤ တၢ်တဲဒိၣ်မုၢ်ပှၢ်သ့ၣ် ဒိၣ်ဖုပှၢ်သ့ၣ်, ဒီးတၢ်မ့ၢ်စၢ်ဒီးလၢပှၤကူပှၤကညီလီၤမၢ်ခါအံၤမ့ၢ် အလဲၤဟးလၢတၢ်လီၢ်ယံၤတကၠိကၠိဟါ ဒီးမ့ၢ်လဲၤဟးလၢတၢ်လီၢ်ယံၤဒီးကတဲကျၢၤဖိမါ ဖိမိၢ်သ့ၣ်မတၤပၢ်သ့ၣ်မတၤ လီၤမၢ်ယတမ့ၢ်ဘၣ်, တၢ်မ့ၢ်ခံမံၤတမံၤသးနာ်က့သ့ၣ်တမ့ၢ်လၢ တၢ်အူတၢ်ပီသရၣ်ဘ့ဒ့စံအကစၢ်ဒီးတမ့ၢ်ယဘၣ်, သုကမၢသးမၤယဲလဲၣ်တဲဝဲ ပှၤဒူဖိတဝီဖိတၢ်တဲအီၤဒီး နကဘၣ်မၤတၢ်လၢအဂုၤအဂၤမံၤမံၤ တဝီသးပှၢ်ဧၢ, ဒ်လဲၣ်ဒ်လဲၣ်ဒီးကဲ, လိၣ်ဘၣ်လီၤဒီးမနုၤလီၤ, တဲကျၢၤဝဲဒၣ် ပမၤစၢၤနၤလၢကံၣ်ထံးကီၢ်ထံးမ့ၢ်သ့ဒီး ပကမၤစၢၤ, တဝီသးပှၢ်န့ၣ်ကနၣ်ဃီၤဃဲ, ကဲကဲဆိကမိၣ်ဒီး ပဒူပတဝီတၢ်ကဲထီၣ်သးတမ့ၢ်တၢ်နီတမံၤလၢၤဘၣ်, တၢ်သံတၢ်ပှၢ်အါထီၣ်ကွ့ၢ်ကွ့ၢ်လီၤ တမ့ၢ်ထဲနဲစၢ်ဖိကီၢ်ဖိဘၣ် ပှၤကူပှၤကညီလီၤမၢ်ဒီး ယဆိကမိၣ်ပှၤကညီလၢလီၤမၢ်သၢဂၤန့ၣ် တမ့ၢ်လၢကမူလၢၤဘၣ်, တၢ်မၤတလိၣ်တဲလၢပှၤဖိပှၤမါမဲာ်ညါဘၣ် ဃုာ်ဒီးသူၣ်ဘၣ်ဖှီၣ်သးဘၣ်ဖှီၣ်, ကဲကဲကဲ မ့ၢ်န့ၣ် ဒူပတဝီဖိကနၣ်လဲၣ်ကိးဂၤဒဲး သီၣ်ပလွံၢ်ပလၢ်ပှဲၤန့ၣ်ဘၣ်လံ, အံၤန့ၣ် ခါခါဒ်မ့ၢ်ဘၣ်ဃးလၢပဒူပတဝီဒီး မ့ၢ်မတၤဒုးကဲထီၣ် မတၤဒုးကဲထီၣ် ပတဲတဘၣ်ဘၣ်, ပဒူတဝီန့ၣ်အိၣ်လၢကစၢၢ်ခိၣ်ကလိကျါ နံၤခိၣ်ပှၢ်လၢ်ကျါ, ပမ့ၢ်ကဘၣ်လဲၤဒီးလၢပှၤဒူပှၤတဝီကၢ်ဃၢၤန့ၣ်ဒီး အစှၤကတၢၢ်ဒ်ခံသီကျဲလီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ် ပလိၣ်ဘၣ်သးဘၣ်ဃးလၢ သရၣ်တၢ်အူတၢ်ပီ ဘၣ်ဃးလၢကဲသရၣ်န့ၣ် မတၤကလဲၤဃုတဂၤလဲၣ်, မ့ၢ်ဃုန့ၣ် ကဆၢထၢၣ်ဒံး အိၣ်ညါဘှ့ပရၣ် ပှၤဒူပတဝီဖိကွၢ်လီၤသးမဲာ်သၣ်လံၤကျိာ်လံၤကျိာ် တဂဲၤဆၢထၢၣ်နီတဂၤ, ဟဲဒီး တဝီသးပှၢ်တဲအီၤဒီး သုဒူသုတဝီဒီး တၢ်ကဲထီၣ်သးတဘၢဘၢအံၤဒီး ပကမၢသုလဲၤဃုသရၣ်မး သုတလဲၤဃုန့ၣ် သုကမၤဒ်လဲၣ်, မၢလၢစုထံးကီၢ်ထံးမုၢ်အီၣ်သုဝဲနီတဂၤဂၤဒီး သုတဲဒ်သုဒီးသုတၢ်ကိၢ်တၢ်ဂီၤဒီး အံၤဒီးမၤတၢ်လၢပှၤဒူပတဝီဖိအဂုၤအဂၤအဂီၢ်ဒီး ဘၣ်လီၤသုတလဲၤနီတဂၤန့ၣ် ဝဲဒီးတၢ်တဲအီၤတဝီသးပှၢ်ဒီး လဲၤန့ၣ်လဲၤမ့ၢ်တၢ်အံၤဒီး ပှၤလၢဘၣ်သူၣ်ဘၣ်ဖျးတၢ်ဒီး တချုးတဒါဘၣ်ဒီး ဒ်ဆံးဖိဆံးမၤဒ်လဲၣ်, ဒီးတဝီသးပှၢ်တဲဒီး မ့မ့ၢ်န့ၣ် သုကမၢသးမၤယလီၤတဝဲဒၣ် သုတလဲၤဃုသရၣ်နီတဂၤ, သးမ့ၢ်လဲၤဃုဒီးလၢခံဒီး မ့ၢ်သုကွၢ်ကျဲၤဒီးတၢ်လၢလီၢ်ခံသ့တသ့န့ၣ် သးတဲလီၤတံၢ်တဘၣ်ဘၣ်, ကဲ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  ဒိၣ်ဖုသ့ၣ် ယပိာ်တၢ်ပိာ်ခွါသ့ၣ်ရၢန့ၣ် သုတဒူသးတဒူနီတဂၤမ့ၢ်ဝဲလဲၣ်နၤန့ၣ်, တဲဝဲန့ၣ်တဖျၢၣ်ဖိန့ၣ် ဖါတံၢ်လီၤတဂၤအကျါတၢ်ဒ် ဖါတံၢ်ဖးခါဆိန့ၣ် ဂဲၤထၢၣ်ညါရီၤ, ကဲကဲကဲ တဝီသးပှၢ်ဒီပုၢ်, မ့ၢ်ပှၤမ့ၢ်တလဲၤနီတဂၤဘၣ်ဆိ, ယၤယၤယၤ, ယကလဲၤညီဒီးထံၣ်အဲၣ်စိၣ်ဒံးဘၣ်ဒံး, မ့ၢ်တလဲၤဘၣ်ဒံးဘၣ်ဒီး ပှၤဒူပူၤတဝီပူၤဒီး ပှၤလီၤမၢ်တဂၤဝံၤတဂၤ တဂၤဝံၤတဂၤ ယံာ်လၢကဘၣ်ဒီးလၢပကလဲၤယၤ, ပှၤတလဲၤနီတဂၤဆိ ယကလဲၤလၢယၤထံၣ်တဝဲ တဲကတၢၢ်န့ၣ် တဝီသးပှၢ်ဒဲးကံညါဖးဖး ထံဆါထံဆါတၢ်ကံဒီပုၢ်, ပိာ်ခွါတကဘၣ်မ့ၢ်က့ၤသုတဝဲ, တဲကတၢၢ်ဒီးတၢ်ပိာ်ခွါလၢအကျါတၢ်နၤဧၢ, ကဲမ့ၢ်န့ၣ်ဒီး ပှၤမ့ၢ်လဲၤမ့ၢ်အိၣ်ဒီး သးကလဲၤပျးဖါတံၢ်တဂၤခံယဲၢ်, ဘၣ်မနုၤတၢ်သးဂဲၤဆၢထၢၣ် မနုၤသးဂဲၤဆၢထၢၣ်တဘူးယံၤဘၣ်, သးမ့ၢ်ဟးလၢကျဲစၢၢ်ပူၤတီၤ လၢခ့ပူၤလၢပှၢ်ပူၤတဂၤ သးဟးကြီတဘူးယံၤဒီး အံၤလဲၤဒီးမ့ၢ်ပာ်ဒီးဖါတံၢ်ယဲၢ်ဒီး တမူတကိးပာ်ယဲၢ်ပလဲၤဘူးဝဲတဝဲ မ့ၢ်န့ၣ်တဝီသးပှၢ်တဲအီၤဂ့ၤလံ, အံၤဒီးပလဲၤကိးန့ၢ်ကဒီးသရၣ်ဟဲမၤစၢၤမ့ၢ်ဝံၤဒီး စုဘိးခီၣ်လၢမ့ၢ်ဘၣ်ဃးလၢကျိၣ်ဖိစဲဘူးဒီး ပတၢ်တအိၣ်ဘၣ်, အိၣ်ဒၣ်တစဲးဘိတမှဲးဖိဒီး ပမ့ၢ်ဘၣ်ဟ့ၣ်လၢတၢ်ဖိတၢ်လံၤလၢအဂုၤအဂၤဒီး ပမ့ၢ်ဘၣ်ဟ့ၣ်ဒီးပကဟ့ၣ်သ့တၢ်တဲအီၤ, ကဲကဲကဲ, ဒိၣ်ဖု, ဖိဒိၣ်, နသုခံဂၤန့ၣ်မၤယံာ်မၤနီၢ်သးဒီးတံၤဒဲး, ဒ်လဲၣ်ဒ်လဲၣ်ဂ့ၤဒီး က့ၤကတဲာ်ကတီၤဘၣ်နသုသးန့ၣ်နဟါ, နသုလဲၤထီၣ်လၢမုၢ်ထီၣ်တကပၤန့ၣ် တဝီလၢနမၤသးဘိတစဲးဖိ, မ့ၢ်လီၤလၢကလံၤထံးကလံၤစိးလၢမုၢ်နံၤလၢဒီး မၤသးယီၢ်စဲး ဘၣ်လဲၤသၢသီလွံၢ်သီကျဲ တမ့ၢ်တၢ်ဘူးဘၣ်, မၤဖဲလၢတဝီဘူးဒ်လဲၤဃုသရၣ်ကဘၣ်တဂၤယၤ, နဟါ, တဲကတၢၢ်န့ၣ် မ့ၢ်လၢဖါတံၢ်ဒီးဒိၣ်ဖိဝဲဒၣ် ဒိၣ်ဖုတဂၤဒီး ဖိဒိၣ်ခံဂၤန့ၣ် က့ၤဝဲလၢတဂၤ ကစၢ်ယွၤကစၢ်ဃီ က့ၤကတဲာ်ကတီၤတၢ်ဖိမီၤဖိနၤဧၢ, တဝီသးပှၢ်တဲကဲကဲ ဒိၣ်မုၢ်ပှၢ်သ့ၣ် ဒိၣ်ဖုသ့ၣ် ဒ်လဲၣ်ဒ်လဲၣ်ဂ့ၤဒီး တီၢ်ပြးသးသ့လံ တၢ်တဲအီၤ, တၢ်မၢဒီးခါခါဒီး ပှၤနၤ, ပှၤဒူဖိတဝီဖိဒီးလီၤမၢ်ကွ့ၢ်ကွ့ၢ်ဒီး မုၢ်နၤတၢ်ခံးဒီး ဃ့ၢ်ထီၣ်ဟးလီၤကကျီလီၤတဂ့ၤအီၤ, ဃုာ်ဃုာ်ဒီးတၢ်ကဲထီၣ်သးသုတမံၤမံၤဒီး ခါခါန့ၣ် ပတသ့ၣ်ညါလီၤတံၢ်ဒံးဘၣ် မ့ၢ်မတၤဒုးကၠီၤပှၤကူပှၤကညီလဲၣ်, လၢတၢ်ဂ့ၢ်ဒ်န့ၣ်အဃိဒီး လီၤဘၣ်ယိၣ်နဟါ, သုဒ်ဆံးဖိဆံးအိၣ်သ့ၣ်မတၤန့ၣ် ပလီၢ်နသုသး တဲကတၢၢ်လီၤန့ၣ် ပှၤဒူဖိတဝီဖိဒီးတီၢ်ပြးသးဒီးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, ပှၤမ့ၢ်တဲလၢဖိဒိၣ်ဒီးဖါတံၢ်ယၤန့ၣ် က့ၤကတဲာ်ကတီၤသးဝံၤန့ၣ် ကိးလီၤသးဝံၤလီၤဒီး ပှၤဖးပျဲၢ်ထွဲထီၣ်ခီလၢမုၢ်ထီၣ်ဒီးလွဲၢ်ညါက့လီၤနၤ, ဘၣ်မနုၤအိၣ်ဒၣ်လၢကစၢၢ်ခိၣ်ကလိကျါလၢန့ၣ်တကပၤန့ၣ်ဟီဒ်န့ၣ် အလ့ၣ်ကျိၤန့ၣ် အတၢ်တဲဝဲဒၣ်တအိၣ်ဘၣ် အကျီၢ်ဒုးအိၣ် အပနၢ်ဒုးအိၣ် လၢကပာ်ဝဲဒၣ်လၢကထဲတၢ်ဂိၢ်ယိယိလီၤ, လၢကမၤလၢလ့ၣ်မနုၤလဲၣ်ဒ်န့ၣ် ပှၢ်ဘၣ်ဒီးအတၢ်န့ၣ်တလိၤညါတဝီဘၣ်, တဘျီန့ၣ်ခံဂၤန့ၣ်လွဲၢ် လွဲၢ်လၢထီၣ်ဒီးကစၢၢ်လီၤဒီး ထီၣ်ဒီးကစၢၢ်လီၤဒီးကလိန့ၣ် ခီဂာ်ဒီးထံကျီထံကွၢ်န့ၣ် ပှၢ်ခံဂၤန့ၣ်လွဲၢ်နၤ, လွဲၢ်ဖဲလၢကျဲခီခီန့ၣ် တဲသကိးပၠးတၢ်နံၤနူၤ နံၤနူၤတၢ်ဖိဒိၣ်ဖါတံၢ်ခံဂၤန့ၣ်, အဝဲလဲၤ လဲၤလဲၤတၢ်န့ၣ် စးထီၣ်လၢဂီၤခီပၢၢ်တုၤလၢမုၢ်ဘၣ်လီၤ 3 နၣ်ရံၣ်ဘျီဘျီန့ၣ် မၤသးဟဲလီၤလၢပၢၤလါတကုာ်လီၤန့ၣ် တၢ်လီၢ်လီၤပၢၢ်တကဲနၤ, တိၢ်ဝဲလၢပှၤလ့ၣ်ကျိၤနၤ, တၢ်အိၣ်ဒီးလၢပှၤလ့ၣ်ကျိၤန့ၣ် ဟ့ၣ် လီၤဖါတံၢ်, တၢ်တိၢ်လၢပှၤလ့ၣ်ကျိၤမ့ၢ်နၤ, တိၢ်လၢပှၤလ့ၣ်ကျိၤဒုးဘၣ်ပိာ် မ့ၢ်ထံၣ်လၢပှၤလ့ၣ်ဟဲက့ၤဒီး ပကဃ့ဒၢးညါတၢ်ဒ်ပှၢ်ညါခီၣ်ဘှံးကၠီၣ်ဒီး တၢ်တဟးညီနုၢ်လၢၤဘၣ်ဒ် ပပပပဖိဒီး န့ၣ်တၢ်တဘှံးအီၤ, န့ၣ်ဖိဒံဖိသၣ်ဒိၣ်ထီၣ်သီယဲန့ၣ် တၢ်ဘှံးန့ၢ်ပၠးလဲၣ်နၤ, ဖိသၣ်နီၣ်ဂံၢ်သ့ၣ်အိၣ်ဒီးသွံၣ်အထံ တၢ်တဲအီၤဖါတံၢ် တၢ်ဘှံးဝဲပသးယဲလၢဒီး, မ့ၢ်န့ၣ်ဖျီထီၣ်တဝဲ, ခဲန့ၣ်လဲၤပၠးဝဲဒၣ်လ့ၣ်အကျိၤန့ၣ် လွဲတလွဲ လွဲတလွဲ လွဲတလွဲန့ၣ် တၢ်တဲဝဲဒၣ်ပှၤမုၢ်ဟါန့ၢ်အီၤလၢကျဲနၤ, မုၢ်ဟါန့ၢ်အီၤလၢကျဲန့ၣ် အဝဲသ့ၣ်သ့ၣ်ခဲန့ၣ် မံဝဲဖဲကျဲကပၤန့ၣ်, မၤက့ၤတၢ်ဒီးမ့ၣ်အူဖးဆါမၤဝဲမူမူနီၢ်နီၢ် နတဲယဲန့ၣ် တၢ်တမၤတ့ၢ်တၢ်အီၤလၢတၢ်ဂ့ၤတၢ်ဂၤတၢ်ဒူတၢ်ကိးတဲပြဲၤပိာ်တဃာ်တအိၣ်ဒီးယဲဘၣ်နၤ ဝါတဘျီန့ၣ် တုၤလၢမုၢ်ဝါထီၣ်ကဒီးတဂီၤန့ၣ် ထွဲထီၣ်ကဒီးခီၣ်ဒီးဖျီကဒီးဆူညါန့ၣ်, ဝါတၢ်တဲလွဲတၢ်လၢကျဲန့ၣ်, နၢ်ဟူတၢ်လၢထိၣ်ဖိလံၤဖိ တၢ်အၢတၢ်သီၣ်ဖိ မ့ၢ်ထိၣ်ကိးကိးအထိၣ်ဆီဆ့ဖိဧါ, ဝါတၢ်တဲဝဲဒၣ်ပှ့ၤသီၣ်ဒ်နကနၣ်မုာ်မး ခံဂၤန့ၣ်လွဲလဲၤန့ၣ် တဲသကိးပၠးတၢ်နံၤနူနံၤနူ မ့ၢ်ထံၣ်ဝဲသ့ၣ်သူဝၣ်သၣ်လၢကျဲဆၢပူၤတီၤဒီး လဲၤအီၣ်ပၠးခီခီတဲပၠးခီခီနၤဧၢ, လွဲလွဲလွဲဒီးတၢ်န့ၣ် ကဘၣ်လၢမုၢ်ဃ့လီၤဒီးဖဲန့ၣ် 3 နၣ်ရံၣ်လီၤန့ၣ်, ပှၤလ့ၣ်ဟဲက့ၤလၢလီၢ်ခံတခိၣ် တီကျိး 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 ဝဲ, နၢ်ဟူလီၤဝဲဖါတံၢ်ဖါတံၢ်, လ့ၣ်က့ၤလၢလီၢ်ခံတခိၣ်မးတဝဲ, မ့ၢ်အီၤတဝဲ, လၢမ့ၢ်အက့ၤလီၢ်ခံတခိၣ်ဒုးဘၣ်ပိာ်နၤ ပှၤပကဃ့ဒၢးညီပှၤလ့ၣ်ထံၣ်, ပှၤဟးညီဘျဲညါဒီးပှၤဒူပှၤတဝီဖျၢၣ်တတုၤနီတဘျီဖျဲၣ်နၤ ပှၤဟဲက့ၤဘူးထီၣ်ဘူးထီၣ်ဒီးပှၤဝဲတၢ်ဝဲပှၤလ့ၣ်န့ၣ်, ပှၤပှၤပတုၤန့ၣ် ဘၣ်လၢဖါတံၢ်ဒီးမုၢ်ဂၤခံဂၤ, လီၢ်ခံန့ၣ်ဟဲက့ၤတီဒီးဘုဘ့ၣ်မနုၤဘ့ၣ်ယံၤ, လီၤတၢ်တဲအီၤဒီပုၢ်ဖိဒိၣ်, ဝဲဒၣ်သုကလဲၤက့ၤဖဲလဲၣ်နၤ, သုအိၣ်ဒီးဒူတဝီဖဲလဲၣ်နၤ တထံၣ်ဘၣ်နသုမဲာ်သၣ်မဲာ်နါနီတဘျီလီၤ. ဖါတံၢ်ခါဆူၣ်န့ၣ်တဲဒၣ် အၢဒီးဆိကမိၣ်သးဒီးကလဲၤလၢပှၤတဝီလၢညါတၢ်တဲအီၤဒီပုၢ်, တဝီလၢန့ၣ် အိၣ်ဒံးဖးယံာ်ညါဒံးဧါ မ့ၢ်က့ၤလၢခီၣ်ဒီးဘၣ်ဒီနၣ်ရံၣ်ညါသၢ တၢ်တဲအီၤဒီပုၢ်, တမ့ၢ်က့ၤလၢန့ၣ် တဲဝဲသးတဝီလဲၣ်, အဒ်လဲၣ်ဒ်လဲၣ်ဂ့ၤဒီး, ပျးသးခံသၢတဝဲ, ဒီးသးလၢယသးကလဲၤဆှၢလိာ်နၤဒ်တၢ်တဲအီၤ, အၢ မ့ၢ်န့ၣ်ဘၣ်ပိာ်ဘၣ်ပိာ်တဝဲဒီပုၢ်, တၢ်ဘျုးနီၤတၢ်တဲအီၤ, တဲကဲတၢ်န့ၣ်, ဝါ ဖိဒိၣ်ခွါဒီးဖါတံၢ်န့ၣ် သူၣ်ခုသးခု, ဒၢထီၣ်ဝဲဒၣ်ပှၤလ့ၣ်န့ၣ် ဆ့ၣ်နီၤလၢပှၤဘုဘ့ၣ်ခိၣ်န့ၣ် ပှၤလဲၤကပၢၤ ကပၢၤကပၢၤန့ၣ် လဲၤတကျိၤလဲၤတဲသကိးတၢ်န့ၣ်, လဲၤတဲ လဲၤတဲမုၢ်ဃ့လီၤ 4 နၣ်ရံၣ်ဘျဲၣ်ဘျဲၣ်အိၣ်န့ၣ် လဲၤဝဲတုၤ လီၤန့ၣ် ဘျီဝဲစံၣ်လီၤန့ၣ်, စံၣ်လီၤတၢ်တဲအီၤဖျီတဝဲဒီပုၢ် နတဝီသးပှၢ်ဟ့ၣ်ဖဲလဲၣ်, နတဝီသးပှၢ်ဟ့ၣ်ဒီး နကဘၣ်လဲၤလၢသဝီပူၤန့ၣ်တက့ၢ် တၢ်မနုၤသးအိၣ်တၢ်လၢသဝီဃၢၤစဲးဖိမးတၢ်တဲအီၤ, နလဲၤလီၤကဲန့ၣ် နမ့ၢ်ထံၣ်ပှၤဒူဖိတဝီဖိတဂၤဂ့ၤတဂၤ နသံကွၢ်ဖဲန့ၣ်မးတၢ်တဲအီၤ တၢ်ဘျုးနၤတၢ်တဲအီၤဒီပုၢ်ဒီမုၢ်ပှၢ် တၢ်ဘျုးတဆံးဘၣ် တဲဒၣ်မ့တမ့ၢ်လၢသုခံဂၤဘၣ်ဒီး မုၢ်ဟါလိာ်န့ၢ်ပှၤလၢကျဲဒီးသးဒၣ်အံၤ, တဲစံးဘျုးစံးဖှိၣ်သးဝံၤလီၤဒီး ကဲဖိဒိၣ်ပျီတခီတဝဲ ပှၤကလဲၤလၢတဝီသးပှၢ်ဟ့ၣ်တဘျီဖိ, တဘျီန့ၣ်ခံဂၤန့ၣ်လဲၤ, လဲၤလဲၤလဲၤတုၤဝဲတဝီပူၤန့ၣ် ဘၣ်တၢ်ပိာ်မုၣ်ကဒီးတဂၤက့ ကဘၣ်ဆံယဲၢ်ဆံဃု, ဟူတနၤခါဒီး တၢ်လၢပှၤကညီဟူတနၤခါ တဒ်သိးလၢပယီၤဟူကရံၣ်ကရံၣ်ဒံးက့ဘၣ်တၢ်န့ၣ်, မၤဝဲမဲာ်သၣ်ဒီဘ့ၣ်ဝးပၢလၢ် မ့ၢ်မကျီဘ့ၣ်အမနုၤဘ့ၣ်ဧါ, တၢ်အိၣ်လၢထံတၢၢ်တဖျၢၣ်နၤ, ဝံၤလၢအချၢဃံန့ၣ် ဒ်သိးလၢထံတၢၢ်န့ၣ် တမ့ၢ်ဒ်သိးလၢ ကတံၤဘၣ် အဝဲမၤနီၣ်လၢဝၣ်ပီၤန့ၣ်, ဖါတံၢ်ကအိၣ်ဖိဒိၣ်မုၣ်, ဖိဒိၣ်မုၣ် ဘၣ်လီၤဖါတံၢ်, ယဲဒီး ဒူတဝီသးပှၢ်ဟ့ၣ်ဖျၢၣ်ဒ်တဲ, တဝီသးပှၢ်ဟ့ၣ်န့ၣ်ဧါ, တၢ်ဖျၢၣ်န့ၣ်ထံၣ်န့ၣ် အဟံၣ်ဃီထံးအိၣ်ဒီးဆၢၣ်ဖးဒိၣ်ဖျၢၣ်န့ၣ် အလီၢ်ခံန့ၣ်အိၣ်ဒီးဆီကရၢဒီးဝၣ်ခိၣ်န့ၣ်ထံၣ်တၢ်ဖျၢၣ်န့ၣ်, အတၢ်ခီၣ်ဖးထီဖျၢၣ်န့ၣ်ဧါ, တၢ်ဖျၢၣ်န့ၣ်လီၤဖါတံၢ်ဧၢ, အတၢ်ဘျုးတၢ်ဘျုးဖိဒိၣ်, တဲကတၢၢ်န့ၣ် ခံဂၤန့ၣ်လဲၤ, လဲၤလဲၤလဲၤတုၤဖဲဟံၣ်ခီၣ်ထံးလီၤဒီး ကိးဝဲတဝီသးပှၢ်, ဝဲဟံၣ်ကစၢ် ကၠီလၢတၢ်ပိာ်ခွါရၤ ကဘၣ်နံၣ်ခံဆံ ခံဆံလွံၢ် ခံဆံယဲၢ် ကွၢ်ထီၣ်ဘျီ ဘျီဖါတံၢ်, ဘၣ်မ့ၢ်မ့ၢ်အီၤဒၣ်, တဝီသးပှၢ်ဟ့ၣ်အတၢ်ဖျၢၣ်ဖိဒိၣ်, တဝီသးပှၢ်ဟ့ၣ်ဒုးသးပာ်လီၤမ့ၢ်တၢ်တဲ ဘၣ်လီၤဘၣ်မ့ၢ်မ့ၢ်အီၤ, အအိၣ်ယၤတဝဲ, အအိၣ်မ့ၢ်တဝဲဒၣ်, မ့ၢ်အိၣ်ဒ်ကလဲၤထီၣ်တဲသကိးစဲးဖိနီၤ တၢ်တဲအီၤဖိဒိၣ်, မ့ၢ်န့ၣ်ဟဲထီၣ်ဟဲထီၣ်, တဲကတၢၢ်န့ၣ်ခံဂၤန့ၣ်လဲၤ လဲၤထီၣ်တုၤလီၤကိးအၢပၢ်, ဘျီနၤအံၤ, အီၣ်မ့ၢ်ဝံၤဒီးယၤလဲၣ်ပှၤတမှံၤတပျီၤဟဲဒီး, အီၣ်မ့ၢ်ဝံၤခါအံၤလဲၣ်, ဘျီဒီပုၢ်သ့ၣ် ဖိဒိၣ်သ့ၣ် အီၣ်မ့ၢ်ဧါ, အီၣ်တဝဲဒၣ် ခါခါဒုးအိၣ်ဘူးသးဆိဝဲစဲးစဲးဖိဝဲ, တဲကတၢၢ်တဝီသးပှၢ်သ့ၣ်ဂဲၤစုသ့ၣ်ဂဲၤခီၣ်လၢဝဲဟဲထီၣ် ဒိၣ်ဘျီနၤ ဖိဒိၣ်ဒီပုၢ်, ဝဲတၢ်တထံၣ်အီၤန့ၣ်သုနီၢ်ခဲနီၢ်ခီမၢ်, တၢ်သုမဲာ်သီၣ်နၢ်သီၣ်သိၣ်အိၣ်လၢဒူသဝီကၢ်ဃၢၤဃီနၤ အိၣ်လၢဒူသဝီကၢ်ဃၢၤ တၢ်တဲအီၤဒိၣ်ဖု, ဟဲဒၣ်ဒုးတၢ်ဂ့ၢ်တၢ်ကျိၤဂ့ၢ်ဂီၤအူ ဒိၣ်ဒိၣ်မုၢ်မုၢ်ကဲထီၣ်သးလၢပဒူပသဝီအဃိန့ၣ်ဒီး, ဆိကမိၣ်သးတကဲဟဲဃ့တၢ်မၤစၢၤလၢ ဒူသဝီတဘျီဖိဝဲနၤ, ဒီးဃ့ဒီးမတၤဒုးတၢ်မၤစၢၤလၢနၤ ဒီးနတၢ်ဒ်သုအီၣ်ဘၣ်မ့ၤအီၣ်ထံလီၤဖိဒိၣ်, ဒိၣ်ဖု, အီၣ်ဘၣ်ဒံးဘၣ်တဝဲ, ပတအီၣ်ဘၣ်နီတမံၤအီၤဆိ, ယကမၢဒီးနဒၢမုၣ်ပှၢ်ဖီထီၣ်ဒီး ကဲ ပှၤမုၣ်ပှၢ်, ယဲပှၤတမှံၤတပျီၤဟဲ နဖီတၢ်မံၤနီၢ်တပူၤခံပူၤနီၤဝဲ, အၢန့ၣ် တဘျီဒီး တဲဝဲမါဝံၤတမၣ်လီၤဝဲမါလၢကွၢ်ထီၣ်ဝဲပှၤခံဂၤန့ၣ်မ့ၢ်သးန့ၣ် ကဲတၢ်တဲအီၤဒိၣ်ဖု, တဲမတၤဒုးတၢ်ဂ့ၢ်တၢ်ကျိၤန့ၣ် ကဲတဲစၢပၠးသု, မၤစၢၤနၤမ့ၢ်သ့ဒီးပကမၤစၢၤန့ၣ် မၤစၢၤမ့ၢ်တသ့ပကတဲညီနၤလၢလိၤလိၤလၢမၤစၢၤတသ့ဘၣ်န့ၣ် တၢ်တဲအီၤဒိၣ်ဖု, တၢ်မ့ၢ်တသ့ဖဲသ့ဒီးပကဂုာ်ကျဲးစၢးန့ၣ် တဲပၠးဝဲတၢ်ဂ့ၢ်တၢ်ကျိၤလၢ အဒူတဝီန့ၣ် တၢ်ကဲထီၣ်သးဒီး မ့ၢ်ပှၤထိၣ်ပှၤဆီလီၤမၢ်န့ၣ် ပှၤကညီလီၤမၢ်ဖဲန့ၣ် ဘၣ်ဂီၢ်ပြး, အဃိန့ၣ်ဒုးဘၣ်ဒီးဃုလိၣ်ဘၣ်သရၣ်ယဲၢ်, အဝဲဒၣ်ဘၣ်ဃးသရၣ်တၢ်အူတၢ်ပီ ကဲသရၣ်သ့ၣ်တဖၣ်န့ၣ်မ့ၢ်တအိၣ်ယၤနၤ ဒီးဒူတဝီဒုးအိၣ်မုာ်တဂၤမး, ဘၣ်ဃးလၢဖုသးပှၢ်န့ၣ် မ့ၢ်ဘၣ်ဃးလၢတၢ်အူတၢ်ပီဒုးအိၣ်ဒၣ်ဖဲဒူပူၤတဝီပူၤဒုး, မၤစၢၤပှၤဒူဖိတဝီဖိဒုး ဒီဒူၣ်ဒီထၢညါက့ၤ, တၢ်မုၢ်ကၢ်ဒုးသးပှၢ်ထီၣ်ဖးဒိၣ်လံ ပှၤကညီနံၣ် 70 လံ, 70 ဘျဲၣ်ဘျဲၣ် 71 နံၣ် 72 နံၣ် လၢန့ၣ်က့လံ, ခံမံၤတမံၤဒီး နသူဒူသူတဝီဒီး သးဒူသးတဝီန့ၣ် သုကဘၣ်ဟဲဒၣ်န့ၣ် ပှဲၤနံၤပှဲၤသီလီၤ တၢ်တဲအီၤဒိၣ်ဖု, ပှဲၤနၣ်ရံၣ်ပှဲၤနၣ်ဖီလဲၣ်နၤ ပှဲၤနံၤပှဲၤဖီ ပှဲၤနၣ်ရံၣ်ပှဲၤနၣ်ဖီလီၤဒီး ပပပ မ့ၢ်ဘၣ်က့ၤဆိကမိၣ်ဃဲၤဃဲၤ ခံသီဒီးတၢ်တသီန့ၣ် တၢ်တဲအီၤဒိၣ်ဖု, တၢ်မၤဒီး လၢသးဒူသးတဝီန့ၣ် လ့ၣ်ကျိၤဒုးတအိၣ်ဘၣ် သးဟဲဘူးကိၣ်ဒီနံၤမးဒီး သးထံၣ်က့ၤလၢလ့ၣ်ကျိၤပၢၢ်ထီၣ်လီၤ, ပၢၢ်ထီၣ်ဒီးလ့ၣ်ကျိၤန့ၣ် သးကဘၣ်ဟဲဒ်ဒီဒီနံၤဒ့ တၢ်တဲအီၤ အ့ နတၢ်န့ၣ် ဒူတဝီဖးယံာ်ကံဒီး မ့ၢ်ဖုန့ၣ် လဲၤကပ့ၤဒီးအဒၣ်, တၢ်သူၣ် ပတၢ်သးပှၢ်ထီၣ်ဖးဒိၣ်လီၤဒီး စုကမဲာ်တဂ့ၤ ခီၣ်ကမဲာ်တက့ၢ် မနုၤတကးယဲန့ၣ် မ့ၢ်လဲၤကပ့ၤဒီးဧါ, ဒီး နတၢ်ဒ်မၤဒီးကလီၤဒၣ်, တဝီသးပှၢ်တၢ်မ့ၢ်ဒ်လဲၣ်ဒ်လဲၣ်ဒီး ပျၢ်သးခံသၢ သးကလဲၤတဲသကိးတၢ်ဒီးအဘျးဖိနီၤ, ပကလဲၤကးဝဲဒ်မ့ၢ်လဲၤဝဲသ့ဧါဒ်လဲၣ်ဒ်လဲၣ်ဒီး အန့ၣ် တဲကတၢၢ်န့ၣ် ကဲ ဖိခွါ တဲပျၢ်နမိၢ်နီၤ ပၢ်ဒ်ကလဲၤစံးဝဲတမှံၤလၢဖုဖးဒိၣ်ဟံၣ်ဘျးဖိနၤဟါ, တဲကတၢၢ်န့ၣ် တဝီသးပှၢ်ကဲဒိၣ်ဖု ဖျိးထီၣ်တၢ်တဲအီၤဖိဒိၣ်, တဘျီန့ၣ် တဲကတၢၢ်န့ၣ် အဝဲစံၣ်လီၤဒီးလွဲ, အဝဲလွဲ လွဲလွဲလွဲတုၤဖဲဟံၣ်ခီၣ်ထံးန့ၣ် ထံၣ်ဝဲဒၣ်ဘၣ်ဃးလၢတၢ်ပိာ်မုၣ်အိၣ်တဂၤန့ၣ် ကဘၣ်ဝဲဒၣ်ပှၤ 18 19 လီၤ ခွဲးတၢ်လၢဖုဖးဒိၣ်န့ၣ် ဟံၣ်ခီၣ်ထံးပြဲးပြဲးသ့ၣ်လၢ်ဝါလၢ် ဆီအံၤမနုၤအံၤ, အဝဲလဲၤဃီၤဘူးထီၣ်ဘူးထီၣ် တၢ်ပိာ်မုၣ်တဲ ပျီၢ်တၢ်တဲအီၤဖါတံၢ် အိၣ်ဆူၣ်အိၣ်ချ့ဧါ, အိၣ်ဆူၣ်အိၣ်ချ့ဒီး တၢ်တဲအီၤဖိဒိၣ်မုၣ် နဖုတအိၣ်ဖုတံၢ်တဲ, ဒီးသးဖုအိၣ်မး အီၣ်မးလၢတဘျုးတၢ်ယါဆံးနီၤ, အိၣ်ကလံၤတံၢ်ဖိဖိလံၤဖဲန့ၣ်တဂၤခံဂၤမး, ဒီးဒ်ကလဲၤထီၣ်လၢအိၣ်တဘျးဖိဝဲတဲဝဲ, အိၣ်ဒီးလဲၤဒီးလဲၤတဲဝဲ တၢ်ပိာ်မုၣ်န့ၣ်ကွၢ်တၢ်ပိာ်ခွါန့ၣ်မဲာ်သၣ်ဘျါ, တၢ်တသ့ၣ်ညါသ့ၣ်ခီလီၤဒီး တၢ်ပိာ်ခွါန့ၣ်လဲၤထီၣ်ပၠးဖါတံၢ်ဒီး တဝီသးပှၢ်ခံလၢဟံၣ်ပူၤန့ၣ် လဲၤထီၣ်တုၤလီၤဒီး တဝီသးပှၢ်တၢ်ဖျီတၢ်ဖု, နၢ်ယချၢဧါဖု, ဒီးချၢမၤတၢ်လံ, အီၣ်ပၠးတဘျုးညွဲၣ်ညွဲၣ်ညွဲၣ်, ဟလီၤဒၣ်, လၢပှၤတမှံၤတပျီၤဖဲန့ၣ်တဂၤခံဂၤ တၢ်ဖုဧၢ မ့ၢ်မံၤမံၤဒီးတဲသကိးနၤဒီး, မုာ်မး ကက့ၤဆိဒီးပ့ၤဒီးနီၤ တဲကတၢၢ်ဒီးပှၤတမှံၤတပျီၤက့ၤ အိၣ်ဒၣ်က့ၤအဖုသးပှၢ်တၢ်န့ၣ်, တဝီသးပှၢ်ဒီးဖါတံၢ်ဒီးတၢ်ပိာ်ခွါန့ၣ် လဲၤဆ့ၣ်နီၤတုၤလီၤဒီး, ဖုဖးဒိၣ်န့ၣ်ကွၢ်လီၤဝဲဃဲၤဃဲၤဒီးလၢခံဂၤမုာ်လီၤတၢ်တၢ်လံ, ဖုဘၣ်ထံၣ်ဘၣ်နသုနီတဘျီလဲၣ်နၤ, တဝီသးပှၢ်တဲနထံၣ်ဘၣ်ဖု, အိၣ်ဒၣ်ဒူတဝီဖးယံာ်ကံညါ, ယဟဲဒၣ်လၢပဒူပတဝီဒီးနကွၢ်လိာ်တၢ်မၤစၢၤနၤ ဖုမ့ၢ်နမၤစၢၤကသ့ဒီးယၤနၤ ဒီးမတၤဒုးတၢ်မၤစၢၤလၢတၢ်လံ, ကဲတဲပၠးဒ်ဖုတဲ, တဘျီန့ၣ်တဲပၠးဒူတဝီလၢပှၤထိၣ်ပှၤဆီလီၤမၢ်က့ၤ, ပှၤဒူဖိတဝီဖိဒီးလီၤမၢ်က့ၤ, အသံအမူအတံၤအက့ၤတဘၣ်လၢၤဘၣ်, အဃိန့ၣ်လိၣ်တၢ်မၤစၢၤ, မ့ၢ်ဘၣ်ဃးလၢစုဘိးခီၣ်လၢဒ်လဲၣ်ဒ်လဲၣ်ဂ့ၤဒ်ကျိၣ်ဖိစ့ဖိမ့ၢ်တဘၣ်ဟူဘၣ်ဆၣ်သနာ်က့န့ၣ် တၢ်ဖိတၢ်လံၤတၢ်လုၢ်တၢ်ပှ့ၤဒိၣ်လၢကၢ်ဃၢၤဒ်မ့ၢ်အိၣ်ဒီး, ပမ့ၢ်ဘၣ်ဟ့ၣ်လၢစုလဲခီၣ်လဲဒီးဖဲသ့လီၤ မ့ၢ်ဖုသးပှၢ်ကနၣ်ဃီၤဃဲၤ စုဘိးခီၣ်လဲန့ၣ် အရ့တဒိၣ်ထဲန့ၣ်ဘၣ်, ဖုတဲဖုသူၣ်က့သးပှၢ်လံ, ကျိၣ်ဖိစ့ဖိဒုးလီၤကီဒုးလီၤကီ တၢ်မ့ၢ်တလိၣ်လၢထဲန့ၣ်တဲဘၣ်, ဒီးတၢ်မ့ၢ်ကၢ်ဒီးနသူဒူသူတဝီအိၣ်ဖျိးဖုဒီးနဟးဖးယံာ်ညါယၤ, ဒူတဝီဘၣ်ဟဲခံသီကျဲဖုတဝဲ, ကစၢ်အံၤ ခံသီကျဲညါတၢ်လံ ဒီးဖုဒီးပၢၢ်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 ဒီးယီၢ်ဒ့ဆါ စုကမဲာ်ဆါခီၣ်ကမဲာ်ဆါဒီးတၢ်အိၣ်ဆူၣ်အိၣ်ချ့တဂ့ၤဒိၣ်ဒိၣ်ဘၣ်, တၢ်ယံာ်တဘၢၣ်ဘၢၣ်န့ၣ် ဖုလဲၤပ့ၢ်ဝဲလဲၣ် ဖုလဲၤလၢကျဲဖုခးလီၤအီၤကၠီဝဲဒၣ်န့ၣ်, တဝီသးပှၢ်ကွၢ်ဒီးဖု ကွၢ်ဒီးဒ်လဲၣ်ဒ်လဲၣ်လဲၤပ့ၢ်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 န့ၣ် ကဘၣ်လဲၤန့ၢ်ဆူၣ်ဧါဒီး, ခံမံၤတမံၤဒီးသးလ့ၣ်အိၣ်, သးကမၢသးဖိခွါလဲၤ နီၢ်စုနၤဒ် လဲၤပၠးနခံ, နဟါ, တမၢလဲၤလၢဒ်န့ၣ်တကုာ်ကျဲလီၤ လၢဝဲတကုာ်ကျဲန့ၣ် ကဘၣ်က့ၤဒံးဖးယံာ်ညါ, အပှၤနဖုသးပှၢ်ဒီးကနၣ်ဃီနၤ, တၢ်ယံာ်တဘၢၣ်ဘၢၣ်န့ၣ်လဲၤကဘၣ်ပ့ၢ်ဧါ, ဖါတံၢ်ခါဆူၣ်အီၤန့ၣ်တဲ ဖု မ့ၢ်ဒ်လဲၣ်ဒ်လဲၣ်မၤကဲဝံၤလီၤတဝဲဒၣ်, လဲၤစၢၤဝဲမ့ၢ်တုၤန့ၣ်, ဒီးတဝီသးပှၢ်ဒီးအလ့ၣ် ပမ့ၢ်က့ၤဒုးအတၢ်မၤ, ပက့ၤတုၤဖဲကျဲကတၢၢ်ဖဲန့ၣ်ဒီး, ပကက့ၤဒီးလၢခီၣ်, က့ၤဒီးလၢခီၣ်န့ၣ် ပက့ၤက့ၤနၤဘိဘိ, ဘိဘိနဟးမ့ၢ်တကဲသးကပူၤနၤတၢ်တဲအီၤဖုဘၣ်နီတမံၤဘၣ်, လၢန့ၣ်လံၤခွါအိၣ်ဒံးတဂၤဒံး, ပဟံးအီၤဒ် ပကပူၤတဂၤတကျဲတဂၤကျဲဝံၤလီၤ, ဘၣ်မနုၤဃိလဲၣ်တၢ်အံၤဒ်ကိၢ်ကိၢ်ဂီၤဂီၤသပှၢ်ကတၢၢ်မးဒီး မၤတသ့မးတဘၣ်မးဒီးဟဲလီၤတၢ်တဲအီၤဖုဒၣ်အံၤ, မၤမ့ၢ်သ့မၤမ့ၢ်ဘၣ်ဒီး တအဲၣ်ဒိးမၤတံာ်တာ်နၤက့ဘၣ်. ဖုသးပှၢ်န့ၣ်ကနၣ်ဒီးဃဲဃဲ, မ့ၢ်ဒီးဒ်မ့ၢ်နီၤယဲနၤဧၢ, ဒီးဒ်လဲၣ်ဂ့ၤဒီး မ့ၢ်ခဲမုၢ်ဆ့ၣ်လၢတၢ်လံ, ခိးကွၢ်ဒ်နၤဟါ, ခါခါဒီးတၢ်တဟါညါမုၢ်ဘၣ်လီၤလံ ပမ့ၢ်လွဲၤဒ်လွဲၤတသ့ဘၣ်. ကဲတၢ်တဲအီၤတၢ်လံၤတဝီသးပှၢ် ကတဲာ်ကတီၤဝဲနလ့ၣ်တခိၣ်နီၤ ဖုတဲ ဖုဒုးလီၤကီဆိဝဲနလ့ၣ်တခိၣ်ဘျးဃိဝဲ တဲတဝီသးပှၢ်ဒုးတဲအီၤဒီးဘၣ်နီတမံၤဘၣ် သးလ့ၣ်တခိၣ်ခံခိၣ်ညါဖုတဲဝဲဒၣ်, ကယၤယွဲတခိၣ်ခိၣ်လီၤတၢ်တဲအီၤ, စုဘိခီၣ်လဲၣ်မး, အါ ဖုနကျးဒၣ်ရဲၣ် စုဘိခီၣ်လဲၣ်တလိၣ်ဘၣ်တဲဝဲဒၣ်, အိၣ်ဒီးဒူပတဝီပူၤနမၤစၢၤဝဲဒီဒူၣ်ဒီထၢညါ တၢ်ကဲအံၤလီၤဒီး ဘၣ်နီတမံၤဘၣ်တဲဝဲ, တဲသကိးတၢ်နံၤနူနံၤနူဝဲန့ၣ် အိၣ်ဒၣ်က့ၤလၢမုၢ်ကလီၤနုာ်လၢကစၢၢ်ကျၢၤနၤ, တဝီသးပှၢ်ကွၢ်ထီၣ်တံၤခါဆူမဲာ်သး ကဲဒၣ်တဲဒီပုၢ် တၢ်နၤညါန့ၣ် ဘၣ်က့ၤမံအိၣ်သကိးသးသ့နၤ ကဲဖုမ့ၢ်မံမ့ၢ်ဒီးက့ၤဆိဒီးပဲာ်ဒီးနီၤ, ခဲမုၢ်ဆ့ၣ်မးဒီး ယကမၢနလံၤဟဲကွၢ်နၤအီၤ, ဟဲမ့ၢ်ဂီၤသ့ၣ်သ့လီၤ မ့ၢ်တၢ်တဲအီၤတၢ်လံ, ဟးဖဲမုၢ်ဝါထီၣ်တၢ်န့ၣ် ဟးဘၣ်ပိာ်လီၤ ဖဲန့ၣ်တၢ်ခုၣ်ခုၣ်ခုၣ် စံးဘျုးစံးဖှိၣ်အဖါတံၢ်ဘျီဒီး ပှၢ်တၢ်ခံဂၤန့ၣ် ဟဲက့ၤဖဲတဝီသးပှၢ်ခံန့ၣ် ဟဲက့ၤဟဲက့ၤတုၤဖဲန့ၣ် အမါန့ၣ် ဖီအီၣ်တ့ၤအီၣ်တၢ်ပာ်ဝံၤတၢ်လံ, လၢန့ၣ်ခံဂၤန့ၣ် အီၣ်ဝဲမ့ၤဖိထံဖိန့ၣ် တၢ်ပှၤလၢညါမ့ၢ်ပှၤအဲၣ်တမှံၤအဲၣ်တူၢ်လိာ်လီၤ, ကျိၣ်ဖိစ့ဖိနာ်က့သ့ၣ် တၢ်တဲဝဲဒၣ် တလိၣ်လၢဘၣ်ဟ့ၣ်လုၢ်ပှ့ၤထဲန့ၣ်တဲဘၣ်, ဘၣ်မနုၤပှၤကညီအလုၢ်အလၢ်န့ၣ် အါတက့ၢ်လီၤမးနီၤ ခါခါနာ်က့သ့ၣ်ဆိကမိၣ်ကအိၣ်လီၤ, နလဲၤဟးဒၣ်နကဲဒၣ်ပှၤတမှံၤဒီး တအိၣ်ဒၣ်တစဲးတမှံၤအဘိ ပှၤဖီအီၣ်တ့ၤအီၣ်က့ၤနသ့လီၤ, တၢ်မၤလၢလၢကအိၣ်ဒီယုၢ်ယဲန့ၣ်ဒီး ပှၤမၤတပ့ၤအီၤမး, မ့ၢ်လၢလဲၤဘၣ်ကျဲ ပှၤတမှံၤတပျီၤယဲန့ၣ် တၢ်ဂ့ၢ်ကီတအိၣ်တၢ်တဲဝဲ, တဘျီန့ၣ် မ့ၢ်တဲလၢဖုၣ်န့ၣ် တၢ်ခံဂၤန့ၣ်မံ အိၣ်သကိးတဝီသးပှၢ်ဖဲန့ၣ်တနၤ, ပှၤတုၤလၢမုၢ်ဝါထီၣ်အီၣ်မ့ၤအီထံဝံၤ ကတဲာ်ကတီၤထၢဖိမီၤဖိဝံၤလီၤဒီး အဖိခွါန့ၣ် တဝီသးပှၢ်တဲအီၤ ကဲဖိခွါ, နကဘၣ်လဲၤပၠးနဖုခံနၤဟါ တဲပၠးတၢ်ဂ့ၢ်တၢ်ကျိၤန့ၣ်, ဝဲဒီးအဖိခွါဒီးတၢ်ဂ့ၢ်ကီတအိၣ်ဘၣ်, အပၢ်မၢလၢာ်တၢ်ဒီးမၤတၢ်ယဲၢ်လီၤ, ကတဲာ်ထီၣ်ပာ်လ့ၣ်ဖိမနၤဖိဝံၤလီၤဒီး လဲၤကိးဝဲဖုန့ၣ်, ဒါလီၤပာ်န့ၢ်ဖုဒီး ယၤထးဖိဖဲန့ၣ်တဘ့ၣ် ဘၣ်မနုၤတၢ်လ့ၣ်န့ၣ် အစၢထံးကခံကဆါခီၣ်ကဆါထီၣ်, မၤလၤပာ်တၢ်ကပၢၤမူးမူးနီၢ်နီၢ်ယဲၢ်လီၤ. တဘျီန့ၣ် တၢ်တဲအခဲန့ၣ် မ့ၢ်တဲလၢဖုန့ၣ် အဝဲသ့ၣ်န့ၣ် စံးဘျုးစံးဖှိၣ်တဝီသးပှၢ်ဝံၤလီၤဒီး လွံၢ်ဂၤန့ၣ် ဒၢးတၢ်လ့ၣ်န့ၣ် ဟဲက့ၤနၤ, ဟဲက့ၤ, ဟဲက့ၤ ဟဲက့ၤ ဟဲက့ၤန့ၣ်, ဟဲက့ၤဒီးဖဲန့ၣ် ပှၢ်ဘၣ်ဒီးလၢမုၢ်ဘၣ်လီၤ 2 နၣ်ရံၣ်ဘျဲၣ်ဘျဲၣ်န့ၣ် 3 နၣ်ရံၣ်လီၤဒီး က့ၤတုၤမးဖဲကျဲကတၢၢ်တတီၤန့ၣ်ယ့ၣ်, က့ၤတုၤဒီးဖဲကျဲကတၢၢ်ဖဲန့ၣ်တတီၤလီၤန့ၣ် ပှၤတဝီသးပှၢ်ဖိခွါန့ၣ် ဃဲၣ်လီၤဝဲကျီၢ်ခံဒ်န့ၣ် မၤဝဲပျံၤထီမး, ဘၣ်မနုၤဃိလဲၣ် ကကုန့ၣ် မၤပျံၤမ့ၤထီဒီး တၢ်ဟးအီၣ်ဆၣ်ဖဲတၢ်ခိၣ်တၢ်ဃၢၤ ကွၢ်လၢနီၣ်ဂံၢ်တတီၤလၢစၢဃာ်ဝဲဃဲ, ဒ်သိးလၢညါန့ၣ် တၢ်တဲမ့တမ့ၢ်တမျၢ်န့ၣ် ပှၤတဃုကျီသးဘၣ်ဃးလၢကျီပနၢ်သ့ၣ်တဖၣ်န့ၣ်ယ့ၣ်ဘၣ်, မ့မ့ၢ်လၢတမျၢ်ဒ်ဘၣ်ဒီးတယၢၤထီၣ်ဘၣ်. တဘျီန့ၣ် တၢ်တဲကဲ မ့ၢ်ဘၣ်ဃးလၢတံၤခါဆူတၢ်တဲအီၤဖုဧၢ, အံၤဒုးပကဘၣ်ဖျိးက့ၤလၢခီၣ်လဲၤလၢလီၤဒီးတၢ်တီညါအံၤ, တမၤက့ၤဒီးလၢညါတကုာ်ဒီး ပကဘၣ်မံတီၢ်လၢကျဲ, တဘျီန့ၣ်က့ၤ က့ၤက့ၤမုၢ်ဟါတၢ် မံလၢကျဲတတီၤမုၢ်ဝါထီၣ်နၤ, မုၢ်ဝါထီၣ်န့ၣ် မ့ၢ်တဲလၢဖုန့ၣ်ဒီး ဟဲက့ၤဝဲဘှီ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  ဘၣ်ဟဲက့ၤကၠီဝဲဖုလၢတၢ်သူၣ်စူၤသးစူၤန့ၣ် တၢ်သူၣ်က့သးပှၢ်ဒီး ဟးကရီကဒါတပ့ၤဘၣ်, တၢ်မ့ၢ်သူၣ်က့သးပှၢ်တနီၤလၢတၢ်အိၣ်ဆူၣ်အိၣ်ချ့ဂ့ၤသ့ၣ်ဒီးန့ၣ် တနီၤနီၤပှၤဟးပြၢတပ့ၤဘၣ်, တၢ်မ့ၢ်ဖုတဂၤဒီး မၤသးတၢ်အိၣ်ဆူၣ်အိၣ်ချ့ဒ်တဂ့ၤထဲန့ၣ်တဲဘၣ်. ဝဲန့ၣ်တဘျီန့ၣ် တၢ်တဲဝဲဒၣ် ပမ့ၢ်တဲဒီးလၢဖုမ့ၢ်နီၤနီၤ ပကတဲလၢလဲၤလဲၤလဲၤက့ၤက့ၤဒီးအီၣ်ဒီးမံတဂၤဒ်တဲတပ့ၤလၢၤဘၣ်. အဃိန့ၣ် အဝဲသ့ၣ်န့ၣ်က့ၤ က့ၤပၠးက့ၤက့ၤဒီးက့ၤပုၢ်ယၤဒီးဖုန့ၣ် ပူၤတီၤပူၤတီၤန့ၣ် ပှၤမုၢ်ဃ့လီၤဖဲန့ၣ် 2 နၣ်ရံၣ် 3 နၣ်ရံၣ်ဘျဲၣ်ဘျဲၣ်န့ၣ် က့ၤတုၤမးဖဲဒူပူၤတဝီပူၤန့ၣ်, ပှၤက့ၤတုၤလီၤဖဲဒူပူၤတဝီပူၤန့ၣ် ပှၤဒူပူၤတဝီဖိထံၣ်ဒီး မ့ၢ်ဘၣ်ဃးလၢပှၤတဂၤဒ်ဟဲက့ၤကိးဒီးဖုဖးဒိၣ်တဂၤမး ဒီးလံၤခွါတၢ် ဘၣ်ပိာ်ဘၣ်ပိာ်ဘၣ်ဒီးပှၤထံၣ်တရၣ်လံနၤဧၢ, ဝဲကိးလီၤသးကွဲထီၣ်သးသ့ၣ်တဖၣ်န့ၣ် ဟဲပၠးဝဲပှၤက့ၤန့ၣ် ဟဲက့ၤတုၤဖဲတဝီသးပှၢ်ဟံၣ်ခီၣ်ထံးလီၤဒီး ပှၤ တဝီသးပှၢ်ကွၢ်ဒီး တဝဲဖုဟးလၢဂ့ၤဖုတဝဲ, ဟးလၢဂ့ၤဟးလၢဂ့ၤတၢ်ကျံၤ ဝဲတၢ်သုမၤသုဒူသုတဝီယံာ်ရၤလံနၤ, ပှၤဟဲဟဲဘိကလွဲၤဝဲလၢကျဲမးနဒၣ်အံၤ ပၢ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  တၢ်ဖုဝံသးစူၤလီၤတဝဲဒၣ်ပှၤ မၤတသ့မၤတဘၣ်ယံၤဘၣ်ဖုတဝဲ ကဲထီၣ်ဟဲထီၣ်, လဲၤထီၣ်တုၤန့ၣ် ဒၣ်လီၤဝဲထၢၣ်ဖိချီၣ်ဖိယၢ်ဖိမုၢ်မုၢ်နီၢ်နီၢ်လီၤန့ၣ် ဆ့ၣ်နီၤအီဝဲထံချီ ထံချီဖိမနၤဖိ တဘျုးတၢ်ယၤ အိၣ်ဘူးအသးတုၤလၢဘၣ်ဂီၢ်ဖီဒ့လီၤဒီး ဒီးဖုတတၢ်ပှၢ်နၤ ဝံသးစူၤယလီၤလၢသးဒူသးတဝီဒီးယံာ်လၢ တၢ်မၤဒီးပအိၣ်ဒၣ်လၢကစၢၢ်ခိၣ်ကျၢၤကျါယဲၢ်ဝဲတၢ်ဃုထၢဒီးဝဲဖုတဝဲဒၣ်, တၢ်မၤဒီးဘၣ်ဃ့ဝံသးစူၤနၤယဲၢ်ပှၢ်ဒီးတၢ်ယံာ်တၢ်ယီၤဒီးအါတိၢ်အါနၢ်နၤက့, တၢ်မၤမၤတသ့မၤတဘၣ်ဘၣ်အီၤ တၢ်တဲအီၤဖု တၢ်တခါန့ၣ် တၢ်ဂ့ၢ်ကီဒိၣ်ဘၣ် တၢ်ဂ့ၢ်ကီဒိၣ်ဘၣ် တၢ်တဲအီၤတၢ်လံ, ဘၣ်မနုၤဃိလဲၣ် နီၢ်ကီၢ်ကီၢ်ဒီးဖုဒုဖုဟဲတပ့ၢ်ဘၣ်, တၢ်မ့ၢ်ကၢ်ဒီး ကနၣ်ဒီးလၢသုဒူသုတဝီတၢ်ဂ့ၢ်တၢ်ကျိၤကဲထီၣ်သးသ့ၣ်တဖၣ်ဒီး ဖုဒုကွၢ်ကပၤလဲၤကပၤတသ့ဒီးယဲၢ်ဘၣ်, ကကၢၢ်ဒီးကဖျါထီၣ်လၢဖုန့ၣ် သူၣ်က့သးကါဒီး ဘၣ်မနုၤခံမံၤတမံၤဖုမၤယဲၢ်န့ၣ် သးတတိၤဒီးယဲၢ်ဘၣ်, ဟဲလၢကျဲဒီးပာ်ပာ်ပာ်, မ့ၢ်သးလံၤခွါဖးခါဆူၣ်တဂၤဒီး ဂ့ၢ်ဆူၣ်နၤဧၢ, ပှၤဟဲက့ၤပၢဖုဘိၣ်ခိၣ်ကတၢၢ်တၢၢ်ကျဲအီၤဒီး တံၢ်ကၢ်တံၢ်ကၢ်, တဝီသးပှၢ်ကွၢ် မ့ၢ်ပှၤဂၤဒီးဂ့ၢ်ဆူၣ်နၤဝဲဝဲ, တ တၢ်မံမုာ်အီၣ်ဝံၣ်ဘိမုာ်ယဲၢ်လၢဒီး ဂ့ၢ်ဆူၣ်လီၤသၢ, တၢ်ပှၤကညီဖဲန့ၣ် 40 ဘျဲၣ် 50 ယဲၢ်န့ၣ်ဒီး ဂ့ၢ်မုာ်ဘၣ်ပိာ်ယဲၢ်ဖဲန့ၣ် ဒီးဖုသးပှၢ်နီၣ်တဲအီၤကဲတၢ်လံ, ကျဲဒ်လဲၣ်ဂ့ၤဒီး တၢ်ဂ့ၢ်တၢ်ကျိၤန့ၣ်မၤသးယလီၤဖုတဲ, တဲပျးနီၤဖုနီၣ်တပဲာ်ဖိဒီးနၤ, တဘျီန့ၣ်တဲပျးဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤဘၣ်တတီၤန့ၣ် လၢညါခီၣ်ထံးခီၣ်ဘိဒီး တၢ်အိၣ်သးဒီးပှၤအိၣ်ဒၣ်ပှၤမၤကစုအီၣ်ကစုဒီး မၤမုာ်အီၣ်ခုၣ်, တထံၣ်ဒီးတၢ်သံတၢ်ပှၢ်ကဲသးတၢ်အံၤတၢ်ကဲထီၣ်သးန့ၣ် ပှၤ တဲဝဲတုၤခီၣ်ထံးတုၤလၢကတၢၢ်န့ၣ် ဖုသးပှၢ်န့ၣ်ကျဲၤဂၤကိၢ်ကျဲၤကျဲၤကျဲၤ မ့ၢ်နဒုးနတဝီဒီးပၢ်ပၢ်ပၢ်, ဘၣ်သ့ၣ်သ့ၣ်ဒီးဖုမ့ၢ်တဟဲဘၣ်ဒီးခါဆူမဲာ်ညါဒီး ကဒုးနတဝီဒီး ဘၣ်သ့ၣ်သ့ၣ်ပၢၢ်တုၤလၢကဲထီၣ်တဝီလီၢ်လံၤသ့ၣ်ဝံၤလီၤ တၢ်တဲအီၤ, တၢ်မၤတၢ်ဂ့ၢ်တၢ်ကျိၤကဒီး ပတဲကဒီးလၢ ခဲမဟါကိး မ့တမ့ၢ်လၢဂီၤခီနီၤ, အခါဒီးဖုအဲၣ်ဒိးအိၣ်ဘှံးအိၣ်သါတၢ်မး ဖုတဲ, ဒီး ဘၣ်နီတမံၤလၢဖုမ့ၢ်န့ၢ်ဝံသးစူၤနီၤဖု, ယဒ်မ့ၢ်ဘၣ်ဃးလၢ သးမၢနလံၤမုၣ်ဖီအီၣ်တ့ၤအီၣ်တၢ်လံဧါ, ဘၣ်နီတမံၤဘၣ် ဆီဘၣ်ကိၢ်ကိၢ်ဒွဲတဲဝဲဒၣ် တၢ်မၤဆီဒုး မ့ၢ်တလီၤတိၢ်တယံၤဘၣ် အိၣ်တယံၤလီၤ ဘၣ်နီတမံၤဘၣ်တဲဝဲဖု, ကဲကဲဒူဖိတဝီဖိသ့ၣ် ကခါဒီးဖုဒီး ကအိၣ်ဘှံးအိၣ်သါတၢ်န့ၣ် သုဟဲဆၢထၢၣ်ဝဲဒၣ်တဂၤတဂၤ, ဘၣ်န့ၣ်သုထံၣ်ဘၣ်ပှၤကူပှၤကညီနီတဘျီဘၣ်ဟါဟါ, ကဲကဲကဲဆိဘၣ်ကဟံၣ် ခဲမုၢ်ဆ့ၣ်မးနီၤဟါ တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ဒီး ပကတဲလီၤကဒီးတပဲာ်ဒီး တဲကတၢၢ်န့ၣ် ပှၤဒူဖိတဝီဖိန့ၣ် ပှၤက့ၤဒီးလၢဟံၣ်လၢဃီန့ၣ်, တဘျီန့ၣ်ပၢၢ်တုၤလၢမုၢ်လီၤယဲၢ်ဘီန့ၣ် ဖဲန့ၣ်ဘီယဲၢ် ဘီယဲၢ်ဂီၤဂီၤဂီၤဒီး ဖုသးပှၢ်န့ၣ် အီၣ်မ့ၤအီထံ ပှၤဖီန့ၣ်ဆီညါန့ၣ် ပှၤဘၣ်ဃ့ၢ်နၤကဘၢ တၢ်မ့ၢ်ပိာ်ခီဖျုတစှၤဘ့ၣ်ယလံ, လံမ့ၢ်န့ၣ် သူသူအီၣ်တဘျုးတၢ်ယါမးန့ၣ် တၢ်တဲဘၣ်တိၢ်ဘၣ်တီၢ်ဝဲဒၣ်လၢဝၣ်ပီၤပူၤဒၣ် တုၤလၢအီၣ်မ့ၤအီထံဝံၤ ဒွဲၣ်ထီၣ်ပနဲ ဘၣ်ဖဲလူၤဆ့မၤဆ့န့ၣ် ဆ့ၣ်နီၤတဲသကိးဒီးတဝီသးပှၢ်ဒီး တဘျီတဝီသးပှၢ်န့ၣ် တဲအါထီၣ်ကဒီးဝဲတၢ်ဂ့ၢ်တၢ်ကျိၤဒီး ဘၣ်မနုၤဃိလဲၣ် တၢ်ဒူဖိတဝီဖိတနီၤနီၤမ့ၢ်နၢ်ဟူဒီးမ့ၢ်ကသူၣ်ပိၢ်သးဝးဒီးတကၠိကၠိဧါ, အဃိန့ၣ်တၢ်တဲအီၤဖု မ့ၢ်ဘၣ်ဃးဒီးလၢပှၤဒူဖိတဝီဖိ ပှၤလဲၤဖဲတၢ်ဘၢၣ်စၢၤ သးဒိၣ်ဖုအလဲၤကိးနၤန့ၣ် ဖဲလီၢ်ခံသၢသီလွံၢ်သီအံၤန့ၣ် ပၢ်ပၢ်ပၢ် ပှၤဒူဖိတဝီဖိန့ၣ် အဝဲလီၤမၢ်ကွ့ၢ်ကွ့ၢ်လီၤဖုတဲဝဲဒၣ်, အဝဲလီၤမၢ်တုၤလၢဖိသၣ်န့ၣ် ပာ်ကဒီးခံဂၤ, ဒီးပှၤနီၢ်ဒိၣ်န့ၣ် ပာ်ကဒီးခံဂၤဖုတဲဝဲဒၣ်, ဒီးတၢ်ယမၤဝဲဒၣ်တနံၤတဂၤတနံၤတဂၤခါအံၤ, ဝ့ၢ် တယာ်ဘၣ်ဘၣ်လဲၣ်နၤ, တၢ်ဂ့ၢ်တၢ်ကျိၤန့ၣ်ဘၣ်နီၢ်ဖုတဲ ဖုကမၤစၢၤနၤဝဲ, ကိးတဂ့ၤ ဖုဟဲတုၤလံ, တသ့ဖဲသ့ဒီး ဖုကမၤစၢၤလၢအဂ့ၤကတၢၢ်ဒံး ကဲမ့ၢ်န့ၣ်အိၣ်ခိးကၠိပူၤနီၤ, ဖုကကွၢ်စၢ်ဘျးတထံၣ်အမံၤ သုဒူသုတဝီမံၤမတၤဒုကဲထီၣ်သးတမံၤလဲၣ်. တဘျီန့ၣ် တၢ်တဲအဖုသးပှၢ်န့ၣ် ဒွဲၣ်ဒၣ်မှ့ဒီးပနဲ, ဒွဲၣ်ဒၣ်လၢဃိၣ်ဃီန့ၣ် ကိးကွဲဒၣ်ဝဲတဝီတၢ်အူတၢ်ပီ, ဘျီန့ၣ် ဆ့ၣ်နီၤတဝးကံၣ်လီၤခီၣ်ဆံးတယါအါထိးလံနၤ, ဝါတဖျၢၣ် ပန့ၣ်ကဘၣ်ဝဲပနံး 30 နၤ, ဖဲဝဲဆ့ၣ်နီၤအါထိးအဆၢကတီၢ်ခါန့ၣ် ပှၢ်တဝီသးပှၢ်ဒီးဒံဖိဖိလံၤအိၣ်ညါဝ့ၢ်ပြၢနၤသီၣ်သဲ, တုၤလၢဖုသးပှၢ်ကၠီၣ်ထီၣ်မဲာ်သၣ်လီၤဒီး တဝီသးပှၢ်ဟဲသုးဘူးသးတစဲးဖျိးဖုဝဲဒၣ်, တၢ်ဂ့ၢ်တၢ်ကျိၤ ပှၢ်နသုဒူသုတဝီဒီး အၢအၢသီသီနၤ တၢ်တဲအီၤတၢ်လံ, တၢ်မၤတၢ်ဂ့ၢ်တၢ်ကျိၤလၢခီၣ်ထံးခီၣ်ဘိဒီး နတဲတၢ်တကဲသးနီတဘျီဘျီဘၣ်နီၤ, ကဲသးနီတဘျီဘၣ်, နတၢ်အံၤကဲထီၣ်သးတယံာ်ဒံးဘၣ် တၢ်တဲအီၤတၢ်လံ, အံၤဒီးတၢ်ကကဲသးန့ၣ်တလါဘျဲၣ်ဘျဲၣ်လီၤမ့ၢ်ဧါ, တလါဘျဲၣ်ဘျဲၣ်ခံလါဖဲလီၤမ့ၢ်ဧါ တၢ်တဲအီၤ, ထဲန့ၣ်လီၤ တၢ်တဲအီၤ ဖုဘၣ်ဒီးကဘၣ်ထဲန့ၣ်လီၤ, တိၢ်နီတဘၣ်ယၤ တၢ်မၤခါမၤဆ့ၣ်ဒီးဘၣ်တမီၢ်န့ၣ်ယလီၤ တၢ်တဲအီၤ တၢ်ဂ့ၢ်တၢ်ကျိၤန့ၣ် ဟဲစးထီၣ်သးလၢတၢ်လံၤမုၣ်အိၣ်ဝဲဒၣ်တဂၤ, တၢ်တဲအီၤတၢ်လံ, တၢ်လံၤမုၣ်တဂၤန့ၣ် အဝဲအီၤလၢတဝီဃၢၤန့ၣ် တၢ်တဲဝဲဒၣ်, အဃိန့ၣ်အိၣ်ဝဲဒၣ်တဂၤလီၤ. ဒီးဖုန့ၣ်မတၤတဂၤလဲၣ်နၤ, တဲပျးအမံၤအသၣ်ဘၣ်, မ့ၢ်အမံၤအသၣ်ဒီးဖုဒုးတဲပျးတဘၣ်ဘၣ်နၤ, တၢ်မၤဖုသ့ၣ်ညါဒီး အဝဲဒၣ်ပှၤတဂၤန့ၣ်အိၣ်တဂၤလီၤ, အမိၢ်အပၢ်တအိၣ်ဘၣ်, သုဆိကမိၣ်ကွၢ်မး အိၣ်ဒၣ်ဖဲလၢသဝီနီၢ်ပၤထံးလၢကလံၤထံးဖဲန့ၣ်တကပၤန့ၣ် တဲပျးဖဲန့ၣ်ဖဲန့ၣ်, ဟံၣ်လၢလီၢ်ခံကတၢၢ်တဖျၢၣ်န့ၣ် တဝီသးပှၢ်ကနၣ်ဒီးခိၣ်ကဖီထီၣ်ရၤ တဲဖု, တဲတဂ့ၤတၢ်န့ၣ်ကဘၣ်ဒီးနီတပံၤဘၣ်ဟါ, ဒီးဖိတၢ်ဖိဒိၣ်မုၣ်န့ၣ်ဒီး မိၢ်သံပၢ်သံဒီး တၢ်ဟးက့ၤတူၢ်ယူၤတူၢ်ယူၤဒီး ပျီၢ်တၢ်အဝံအနါထီၣ်ဟါ, ဒီးမ့ၢ်န့ၢ်ပှၤဒူဖိတဝီဖိတဲလၢတၢ်ဂ့ၢ်တၢ်ကျိၤကဲထီၣ်သး မ့ၢ်ဘၣ်ထွဲဃာ်လၢဖိဒိၣ်မုၣ်တဂၤန့ၣ်ဟါ တၢ်ဂ့ၢ်တၢ်ကျိၤဒီးဘၣ်ထွဲဃာ်သးလၢတၢ်လံၤမုၣ်တဂၤလီၤ တၢ်တဲအီၤ ဖဲနကိးယလဲၣ် မတၤဒုတပံၤလဲၣ်, နီတပံၤမုၣ်တပံၤ, ဘၣ်တၢ်တၢ်လံၤမုၣ်တဂၤန့ၣ်လီၤ တၢ်တဲအီၤတၢ်လံၤ, တၢ်မၤဒီး နကတဲလၢတၢ်ကမူးတၢ်ကမၣ်ခဲလၢာ်နတဲတသ့ယံၤဘၣ် တၢ်တဲအီၤ, ဘၣ်မနုၤဃိလဲၣ်န့ၣ် သးပလၢၢ်ဘၣ်ဒ်သိးဒီးသးထံၣ်ဝဲအသိးနီၤဒ်န့ၣ် အတၢ်ဟဲက့ၤကၠီၤဒၣ်တၢ်တဂ့ၤတၢ်တဝါတမံၤ, အဃိန့ၣ် တၢ်ဂ့ၢ်တၢ်ကျိၤလၢခံလၢလီၢ်မးဒီး ဖါတံၢ်အဖုဒီးကတဲပၠးကဒီးနသု, ကစၢ်ဟဲက့ၤကွဲန့ၣ် ကစၢ်တကျၢၤဝဲက့ဘၣ်, တၢ်မ့ၢ်ဟဲက့ၤကၠီၤတၢ်တခါန့ၣ် မ့ၢ်မတၤဒုမတၤလဲၣ်ဒီး ဖုဒုးတဲလီၤတံၢ်တဘၣ်ဘၣ်, ဖုပလၢၢ်ဘၣ်လၢတၢ်အၢတၢ်သီအကၠိဖးဆူညါ, တၢ်ကစၢ်တဒုန့ၣ်, အဃိန့ၣ်ဒီး ဒ်လဲၣ်ဒ်လဲၣ်ဒီး အဟံၣ်အိၣ်ဒီးဖဲဖးယံာ်ညါယါ, တယံာ်ဘၣ်မးဖုဒိၣ်ဒၣ်, နလဲၤဖဲသဝီကတီၢ်ထံးဖဲန့ၣ်, အိၣ်ဖဲန့ၣ်အိၣ်တဂၤလီၤ. သးလဲၤလၢညါအိၣ်တဘျီန့ၣ် ဒ်သိးတၢ်အိၣ်တဆူၣ်အိၣ်တချ့ဘၣ်လီၤသံလီၤဝါ, မ့ၢ်ခါခါအံၤဒီးတလဲၤကွၢ်ဘၣ်အိၣ်, တတီၤဖိက့လံဧါ, မ့ၢ်မၤဝဲကဲလဲၣ်အီၣ်ဝဲကဲလဲၣ် မ့ၢ်တၢ်ကိညၢ်လီၤဧါ. တၢ်ဂ့ၢ်တၢ်ကျိၤန့ၣ်ဒုး ခိးကွၢ်ဆိဝဲသးတၢ်တဲအီၤတၢ်လံ, ခဲဒၣ်တုၤလၢမုၢ်မ့ၢ်ဝါထီၣ်တုၤမုၢ်မ့ၢ်ဟဲထီၣ်မးဒီး ပကလဲၤအိၣ်သကိးနၢ်တဘျီဖိ, ခါအံၤမုၢ်နၤတၢ်ခံးတအဲၣ်ဒိးလဲၤမၤတ့တၢ်တဘၣ်ဖုတဲ အၢဒီးအၢဒီးဖု, တဘျီန့ၣ် ပှၤဒါလီၤန့ၢ်အဘၣ်ဃးလၢဆ့ဖိယၢ်ဖိမူမနီၤနီၤ, ပှၤကတဲာ်ကတီၤပာ်န့ၢ်ဝဲဒၣ် လီၢ်မံလီၢ်ဂၤန့ၣ်, အဃိန့ၣ်ဒီး ပမ့ၢ်တဲာ်ကတီၤလၢဖုန့ၣ် မုၢ်ဝါထီၣ်ကဒီးတဂၤတဂီၤနၤ, မုၢ်ဝါထီၣ်ကဒီးတဂီၤဒီး ပှၤတဝီသးပှၢ်အပှၤလၢ ပိာ်တၢၢ်ပိာ်ခွါန့ၣ် လူအယၢ်န့ၣ် ဟဲအိၣ်သကိးတဝီသးပှၢ်လံ. တဘျီန့ၣ် ဖုသးပှၢ်န့ၣ်တဲပၠးတၢ်ဂ့ၢ်တၢ်ကျိၤန့ၣ် ကဲဒၣ်ဘၣ်ဃးလၢ ဖိဒိၣ်မုၣ် အဝဲဒၣ်တၢ်လံၤမုၣ်ဘၣ်ဃးလၢနီၣ်တပံလီၤ. ဝဲဒီးပှၤဒူဖိတဝီဖိကွၢ်ဒီး အ့ မ့ၢ်အီၤတဝီသးပှၢ်, အ့ဒီးဘၣ်ပာ်သူၣ်ပာ်သးနီၢ်စဲးလၢနၤဒၣ်န့ၣ်, ဘၣ်ဝဲဖိဒိၣ်မုၣ်နီၣ်တပံလီၤဒၣ်န့ၣ်. တၢ်မုၢ်တဝီသးပှၢ်တဲအီၤဒီး ဖုဒုဖုတဲယဲန့ၣ်မး တၢ်မုၢ်ဒ်လဲၣ်ဒ်လဲၣ်ဒီး ပကလဲၤအိၣ်သကိးနၢ်တဘျီဖိ မ့ၢ်တၢ်အိၣ်သးကမၤလီၤယဲလဲၣ်. ကွၢ် ကဲထီၣ်ဖု ဖျီအဒါအံၤ, အၢဒီး ဖျီဝဲဖျီဒီး ဖုကမၤဝံၤတဘျုးယၤတမီၤဝဲ, ပှၤဘိၣ်ထီၣ်ဝဲမၤထီၣ်ဝဲ ယၤထီၣ်ဝဲဝံၤလီၤဒီး ကမၢထီၣ်ဝဲတကမၢ, ဝံၤဒီးထၢဝါနၢ်ဘျၢၣ် ကံၣ်လီၤလွဲ ဖျီဟံၣ်ဖိလၢပာ်လီၤ လၢနမ့ၢ်ဧါတဝဲ, အၢ လၢနပာ်န့ၣ်တဝဲ. တဘျီန့ၣ် အဝဲသ့ၣ်န့ၣ်လွဲ လွဲဒၣ်လၢကျဲန့ၣ် တဲတကိးတၢ်နံၤဒုးနံၤဒုး ပှၤမုၢ်ပှၢ်ကွၢ်ဒီး အၢ ပှၤတဆၢန့ၣ်ကလဲၤကက့ၤဒီးဖျီ, ပှၤပျးထီၣ်ခံန့ၣ် အိၣ်ဒီးဖဲန့ၣ်တဂၤခံဂၤ, အဝဲလွဲ လွဲလွဲဘိကတုၤလၢ နီၣ်တပံဟံၣ်ခီၣ်ထံးန့ၣ် ပှၤနီၣ်တပံန့ၣ် ဟံၣ်ခီၣ်ထံးန့ၣ် အိၣ်ဒီးသ့ၣ်ဖးဒိၣ်ဝဲန့ၣ်တခိၣ်ခံခိၣ်အံၤ, သ့ၣ်လၣ်အူန့ၣ် တၢ်တွဲဒၣ် အၢ လီၤတပှီၤပြး တမၤကဆှဲကဆှီဝဲဟံၣ်ခီၣ်ထံးမနုၤခီၣ်ထံးလၢၤဘၣ်. လၢညါန့ၣ် အဲၣ်တၢ်ကဆှဲကဆှီဂ့ၤမး နီၣ်တပံန့ၣ်, က့မံၤတမံၤဒီးဟံၣ်န့ၣ် အကအုကညီၤတကၠိၢ်ယံၤ, ဝံၤတဝီသးပှၢ်ကွၢ်ဖဲလဲၣ်ဖု, ဒီးပှၤတဂၤအံၤဟံၣ်ဒီးလၢညါယဟဲဘၣ်ယၤပလီခွံကလီၤဒီး ဒီးဖျီတၢ်အံၤ တၢ်ဂ့ၢ်တၢ်ကျိၤကကဒုန့ၣ် သုသ့ၣ်ညါဘၣ်လီၤ တၢ်တဲအီၤ. တဘျီဝဲသ့ၣ်လဲၤ လဲၤတုၤဖဲခီၣ်ထံးလီၤဒီး ဖဲန့ၣ်ဘၣ် 8 နၣ်ရံၣ်လံ မုၢ်ထီၣ်ဖးထီလံဒီး တဝီသးပှၢ်ကိး, ဝဲဖိဒိၣ်မုၣ်, ဝဲဖိဒိၣ်မုၣ်, ဝဲပြး တၢ်တကိးဆၢ, အဝဲကွၢ်ဝဲလၢန့ၣ်ဒီး ဖုထီၣ်န့ၣ် အဝဲထူပှဲၤဘျုးထံပြဲးပြဲး ကွၢ်ဃီန့ၣ် ကျဲၤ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 နၤ, ဒီးတဝီသးပှၢ်တဲအီၤဖု တၢ်တအိၣ်လၢဟံၣ်ဘၣ်ဟီ မ့ၢ်လဲၤဃုအီၣ်ဃးတၢ်တကၠိၢ်ကၠိၢ်ဟီ, တၢ်အိၣ်ဟံၣ်ပူၤလဲၣ် တၢ်တဲအီၤ နကိးထံၣ်ဒီးမး, ကိးဖဲန့ၣ်ခံထံၣ်သၢထံၣ် ဟ့ဟ့, မ့ၢ်အမံဘၣ်သးဟီ မ့ၢ်အိၣ်တဆူၣ်ဘၣ်ဟီ ကလဲၤဖုကလဲၤထီၣ်ကွၢ်တဘျီဖဲ, တဲကတၢၢ်ကလဲၤဒီး ကြၢးဟုၣ်ထီၣ်သးကွဲး, ဒီးမတဂၤလီၤတၢ်တဲအီၤ, ဟုၣ်ထီၣ်ကြၢးခွါ ဘၣ်လၢတဝီသးပှၢ်ဒီးပှၤဒူဖိတဝီဖိဟဲက့ၤ ထံၣ်ဒီးလၢပှၤဖုသးပှၢ်ဒီး ဖီလီၤတၢ်တဲအီၤဒီး ဖါတံၢ်, ဘၣ်မံမံအီၤဒၣ်အံၤ, ဝဲတဝီသးပှၢ်ကွၢ်ထီၣ်တၢ်ပညါဝဲဖုမၤဆၢဖုဒီး, အ့န့ၣ် ထံၣ်ဝဲဘၣ်ဃးလၢနီၣ်တပံၤဂၤန့ၣ် အတၢ်ဖျါလီၤပျံၤနၤဧၢ, လီၤပျံၤဒီးလီၤပျံၤက့ၤ, လီၤသးကညီၤဒီးလီၤသးကညီၤက့ၤ, အမဲာ်သၣ်ချံပူၤန့ၣ်ထီၣ်ဂီၤကၠီ တဲဝဲဒ်သိးပှၤကိးမံကိးဂဲၤ ပှၤတမံအမနုၤတမံဘၣ် ပှၤမဲာ်ချံအထူၣ်အဂီၤဂီၤတကျိၤတကျိၤန့ၣ် အဝဲဖျါထီၣ်နလိၤညါဒီး, ဒီးခံမံၤတမံၤန့ၣ် အ့ ဃဲၤသံပာ်ညိၣ်တလီၤဆီဒီးပှၤဘၣ် HIV ဘၣ်, ဒ်သိးပှၤစံၣ်ပှၤတၢ်အီၣ်လီၤထုးသ့ၣ်န့ၣ် အ့ မဲာ်သၣ်လီၤကအိၣ်လီၤကွဲၤကွၢ် ဒီးလီၤသံလီၤဝါ, တကွီၢ်ပူၤလဲၤမၤသူသူဒီးထီၣ်လိာ်ဝဲသွံၣ်တအိၣ်မနုၤတအိၣ်, တဝီသးပှၢ်တဲအီၤဒီးဖျီၣ်, ဖိဒိၣ်မုၣ်ဒ်တဲ ဒီးနမၤယလီၤအီၣ်ယလီၤဒ်တဲ, ယၤတ့ဒ်, ဟဲဒီးဖုဖးဒိၣ်တဂၤမ့ၢ် ကလဲၤထီၣ်အိၣ်သကိးတဲသကိးနၤဒီးစဲးဖိကသ့ဧါ, ဒီးသ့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 ဒီး, တဲကတၢၢ်န့ၣ် ကဲဖုဒၣ်ပလဲၤထီၣ်တခီ တဝီသးပှၢ်တဲအီၤ, တဘျီတကူၣ်သ့ၣ်န့ၣ် လဲၤထီၣ်ဖဲဟံၣ်ပူၤန့ၣ် လဲၤထီၣ်ကဒီးဖဲဟံၣ်ပူၤန့ၣ် ကွၢ်ဒီးဟံၣ်ပူၤန့ၣ် အဂ့ၢ်အံၤလီၤမနုၤလီၤ, ဒီးတဝီသးပှၢ်ကွၢ်ဒီးဖဲလဲၣ် ဖိဒိၣ်မုၣ်နတၢ်အံၤ, ဝဲဒီးနတၢ်အံၤ နအိၣ်သ့အီၣ်သ့ဒီးဟီလဲၣ် နတၢ်ဒီးနဟံၣ်ပူၤဒီး တမၤကဆှဲကဆှီနဟံၣ်တဒ်သိးလၢညါလဲၣ်နၤတတဲ, ဒီးနအိၣ်တဆူၣ်အဖးနးညါသ့ ဒီးဖါတံၢ်တဲနၤလံဒီး တၢ်နအိၣ်မ့ၢ်တဆူၣ် နအိၣ်မ့ၢ်တကျၢၤဒီး တဲကျၢၤဖါတံၢ်, တဲကျၢၤဖါတံၢ်, ဖါတံၢ်တဲနၤမၢလီၤနၤဝံၤလံဒီး, နတလဲၤဃ့တၢ်မၤစၢၤလၢဖါတံၢ်အိၣ် ဒီးတံၢ်, ကလဲၤဃ့တၢ်မၤစၢၤ မ့ၢ်ဘၣ်တဲတၢ်ကတိၤလၢာ်န့ၣ် အါတိၢ်အါနၢ်ဒံး အါတိၢ်အါနၢ်ယ့ၤ, လဲၤလီၤဒီးလဲၤလီၤတကဲဘၣ်, ဒ်တူၢ်ယူၤပျၢ်ပၢၢ်မၤဝဲသံသံတသ့သ့ ယမ့ၢ်သံန့ၣ်ဂ့ၤဒီးဟီဒီး က့ၤပျးက့ၤမိၢ်ခံ က့ၤပျးက့ၤပၢ်ခံ, ဒီးဘၣ်မနုၤလဲၣ်ဘၣ်မနုၤတယၤဘၣ်, မ့ၢ်တၢ်ဆါအၢဘၣ်သး မ့ၢ်တၢ်လၢဟၢဖၢလုၢ်တလူၤယ့ၢ်ဘၣ်, တၢ်မၤဂီၤထၢၣ်ဂီၤခီတပဲာ်ပဲာ်တပဲာ်ပဲာ်န့ၣ် ဘှီမးမးန့ၣ် ဘှီလီၤတၢ်သ့ၣ်န့ၣ် မ့ၢ်မတၤဒုမတၤဒုတယၤတဘၣ်, အီက့ၤမ့ၤတဝံၣ် အီက့ၤထံတဝံၣ် အီပ့ၤန့ၢ်ဆူၣ်လၢမ့ၤစုၣ်ထံတစဲးဖိတမှဲးဖိအီက့ၤန့ၣ်လီၤ တၢ်တဲအီၤဖါတံၢ်ဧၢ, နဟဲထံၣ်တၢ်အံၤပှၢ် နကိးယၤမုၢ်န့ၣ် ယနၢ်ဟူဝဲ, ယမီထီၣ်က့ၤခိၣ်မီထီၣ်က့ၤနၢ်တန့ၢ်ဘၣ် ခိၣ်တူၢ်ယူၤ တူၢ်ယူၤတူၢ်ယူၤနကွၢ်မၤသးန့ၣ်, သးဂ့ၤသးဘၣ်တအိၣ်လဲၣ် မ့ၢ်သံန့ၣ်ဂ့ၤဒၣ်ဟီ တၢ်တဲအီၤတံၢ်ဧၢ ဒီးဒ်လဲၣ်ဒ်လဲၣ်မၤကဲန့ၣ် တၢ်တဲအီၤဖိဒိၣ်မုၣ်, ဒ်လဲၣ်ဒ်လဲၣ်ဂ့ၤဒီး သးဒိၣ်မုၢ်ပှၢ် သးဒိၣ်ဖုပှၢ်မ့ၢ်တအိၣ်ဘၣ်ဆၣ်သနာ်က့ဒီး နအိၣ်လၢခံဒီးမၤလၢအဂ့ၤကတၢၢ်ဒီး, အဝံအကျါမ့ၢ်သ့ၣ်ညါဒီးကသူၣ်ဖှံသးဖှံ နဲနမၤကဲဒီး အမ့ၢ်သ့ၣ်ညါဒီးသူၣ်တမုာ်သးတမုာ်ဘၣ်တံၢ်ဒီး, ဒီးတဲကတၢၢ်လီၤဒီး, နီၢ်တပံန့ၣ် ကွၢ်ထီၣ်လၢဖုသးပှၢ်ဒီးဖလီၢ် ဖုတဂၤတၢ်အိၣ်ဟဲဖလီၢ်တၢ်တဲအီၤ, ဖုသးပှၢ်တၢ်တဲအီၤတၢ်လံၤမုၣ်, ဖုဒုးအိၣ်ဒၣ်လၢဒူသဝီလဲၣ်န့ၣ် ဘၣ်ဟဲဒၣ်ဖးယံာ်ကံညါဖုတဲ, ယဲတမံၤမံၤတမံၤမံၤဒီး ဖုဒုးအဲၣ်ဒိးသံကွၢ်ညီနၤတၢ်တမံၤနၤ. ဒီးနီၢ်တပံန့ၣ် ကမုၢ်မုၢ်ဒီးတၢ်တဲအီၤဖု, ဖု, ဒီးနကသံကွၢ်မနုၤလဲၣ် သံကွၢ်ဒီးဖုဧၢ, တၢ်ဂ့ၢ်သ့ၣ်သးမၤတၢ်ဘၣ်မၤတၢ်ပိာ်နီတမံၤဘၣ်. တဲတမ့ၢ်ဘၣ်တၢ်တဲအီၤတၢ်လံၤမုၣ်, တၢ်ဂ့ၢ်တၢ်ကျိၤလၢကဲထီၣ်သးဒီးနၤအံၤန့ၣ်, န့ၢ်ဖးယံာ်လံဧါ, ဒ်သိးလၢနအိၣ်တဆူၣ်နအိၣ်တချ့န့ၣ် တၢ်ခါအံၤဒ်န့ၢ်တတီၤဖိလံနၤ တၢ်တဲအီၤဖု, န့ၣ်လၢတလါဘျဲၣ်ဘျဲၣ်တၢ်လံ. မ့ၢ်မတၤဒုးကဲသးမ့ၢ်သးဘၣ်ယၤတအီၣ်ကမၣ်တၢ်တီနီတမံၤ, တၢ်ဆိက့ခါအီၣ်သးတဘျါဘၣ် သးအီၣ်ကသံၣ်ကသီသ့ၣ်အီၣ်တကိညၢ်လၢၤဘၣ်တဲဝဲ. တၢ်ဂ့ၢ်တၢ်ကျိၤကဲထီၣ်သးခါအံၤန့ၣ်, မ့ၢ်လၢမုၢ်နၤတၢ်ခံးတဘျီတခီၣ်တုၤလၢနမံနီၣ်ထီၣ်သးန့ၣ်, နနီၣ်မးဒံးကဧါ, ဖဲမဟါကီးနမၤမနုၤလဲၣ်မနုၤလီၤန့ၣ် တနီၣ်ဘၣ်လဲၣ်တဲဝဲဖု, တၢ်ပမံလီၤမံ, တၢ်မၤဒ်န့ၣ် တူၢ်ဘၣ်ဒ်သိးလီၤဘှံးလီၤတီၤတုၤလၢနီၣ်သးန့ၣ် ဒီးသးလိၤဃၢယီၢ်ဃၢကိးဘိထီၣ်န့ၣ် လိၤတကံတကးဒ်သိးပှၤယီၤတၢ်ဃၢ ပှၤမၤတၢ်ဖံးတၢ်မၤလၢနးနးကျၢၤကျၢၤ ပှၤမၤတကဲပှၤဘၣ်မၤ ပှၤမၤတကဲပှၤဘၣ်မၤ ပှၤယီၤတကဲပှၤဘၣ်ယီၤ, တူၢ်ဘၣ်က့န့ၣ်တကၠိၣ်နၤတၢ်တဲအီၤဖု, တူၢ်ဘၣ်တသ့တဘၣ် တၢ်လီၤဘှံးဒ်ဘၣ်ယၤဒီး ပဖံးမၤတၢ်ဒ် နးဒ်နးနးဒ်လီၤဘှံးဒ်လီၤဘှံး တၢ်မ့ၢ်တတူၢ်ဘၣ်က့ဘၣ်တဲဝဲဖုဧၢတဲဝဲ. မ့ၢ်လံမ့ၢ်လံမ့ၢ်န့ၣ်, ကဲမ့ၢ်ဒ်လဲၣ်ဒ်လဲၣ်ဂ့ၤဒီး ဖုတကအဲၣ်ဒိးသံကွၢ်နၤလီၢ်ခံကတၢၢ်တထံၣ်ဒီး, လၢနလဲၤဃုအီၣ်ဃာ်တၢ်လၢခ့ပူၤလၢပှၢ်ပူၤန့ၣ်, မ့ၢ်နဟဲက့ၤကၠီၤတၢ်တဂ့ၤတဝါဘၣ်တကၠိၣ်ကၠိၣ်ဘၣ်ဖုတဲ. အဝဲဆိကမိၣ်ဒီးဃဲးဃဲးအီၣ်ဝဲတဘၣ်ဘၣ်နၤ, တၢ်တဂ့ၤတဝါဘၣ်ယၤတက့ၤကၠီၤနီတမံၤလဲၣ်. ဒီးဖုဒီး မတၤဒုးတဂ့ၤတဝါဘၣ်နၢ်ပၢၢ်လဲၣ်နၤ. ဒီးပလဲၤလၢခ့ပူၤလၢပှၢ်ပူၤ လဲၤဃုမၤတၢ်ဒိးတၢ်လၣ်, ဘၣ်ဃးဒီးလၢ နီၣ် ဘၣ်ဃးဒီးသ့ၣ်သူဝၣ်သၣ်ကုာ်ဖိမနၤဖိဘီၣ်အိၣ်မံၤအိၣ်တၢ်သ့ၣ်တရၢန့ၣ်, တၢ်တဂ့ၤတဝါဘၣ်ဒီး ပကၠီၤဘူၣ်ယဲၢ်အဖုတဝဲ. ဒီးဖုဒုးဖုပလၢၢ်ဘၣ်တၢ်အၢတၢ်သီတကၠိၣ် တၢ်မ့ၢ်တဲလီၤတံၢ်တဘၣ်ဘၣ် နကဘၣ်ဟဲက့ၤကၠီတၢ်မံၤမံၤ, နဆိကမိၣ်အီၤမ့ၢ်ထံတၢ်တဲအီၤဖုတဲ, ဆိကမိၣ်အီၤ, မ့တမ့ၢ်ဒ်သိးလၢ တၢ်ဒိးတၢ်လၣ်ဘၣ်, တၢ်သူတၢ်သၣ်ဘၣ်, တမ့ၢ်လၢဘီၣ်အိၣ်မံၤ တမ့ၢ်လၢကုာ်ဖိမနၤဖိ တမ့ၢ်တၢ်အီၣ်တၢ်အီလၢပှၤအီၣ်ဝဲသ့ၣ်တရၢန့ၣ်ဘၣ်. တၢ်လၢအကါဃၢၤလၢနတသူဘၣ်နီတဘျီဘျီဘၣ်န့ၣ် နဟဲက့ၤကၠီၤဘၣ်တကၠိၣ်ကၠိၣ်ဧါ ဖုတဲ. နီၢ်တပံန့ၣ် ဆိကမိၣ်ဒီးဆိကမိၣ်, ဆိကမိၣ်ဒီးဆိကမိၣ် မ့ၢ်က့ၤနၢ်က့ၤကၠီနၤ ဒီးဘၣ်တဟဲက့ၤကၠီၤနီတကၠိၣ်ကၠိၣ်ဘၣ်နၤ. ဟ့ တဝီသးပှၢ်တဲအီၤ ဆိကမိၣ်ဘၣ်ဘၣ် ဆိကမိၣ်ဘၣ်ဘၣ်တံၢ်တဲ, ဘၣ်နီတမံၤဘၣ် တၢ်ဂ့ၢ်တၢ်ကျိၤဒီး နဆိကမိၣ်ဒီးခိၣ်နူာ်မ့ၢ်ပိာ်ထီၣ်ဒီး နကစၢ်ဂီၢ်ဒီးကပူၤဖျဲးယဲဒီး ပှၤဒူဖိတဝီဖိလၢကပူၤဖျဲးယဲ တၢ်တဲအီၤ. ဝဲဆိကမိၣ်ဆိကမိၣ် ဟဲက့ၤကၠီၤဒုးဟဲက့ၤကၠီၤတမံၤနၤ ယဆိကမိၣ်ဒီးမ့ၢ်တၢ်ခါန့ၣ်ပၠးလဲၣ်နၤ. တဝီသးပှၢ်တဲအီၤဒီး ကဲတဲပၠးလၢတၢ်လံၤ ဖိဒိၣ်, နတၢ်တဲတဲလၢပှၢ်ဖါတံၢ်ခိးကနၣ်တၢ် ခိၣ်ကၠိခံကၠိကၠီ, တဲဒံး, တၢ်တမံၤမနုၤလဲၣ် တံၢ်တဲ, တဲဒံး တဲဒံး တဲဒံး. တၢ်တခါန့ၣ် အိၣ်ဝဲဒၣ်ဆူသူဝဲ တၢ်တဲအီၤ. ဖုသးပှၢ်ဒီးမဲာ်ချံကျိာ် ဆူသူတၢ်တဲအီၤတၢ်လံၤ. ဆူသူတဝဲ, ဆူသူတခါန့ၣ်ဒီး တၢ်မၤနၢ်ဟူလၢပှၤသူၣ်က့သးပှၢ်တဲဝဲလၢညါ တၢ်လၢဆူသူန့ၣ် က့ၤသုန့ၣ် ဒ်သိးထီၣ်ဒိၣ်နၤ မၤန့ၢ်အီၤထီၣ်အဂ့ၤဒ်အံၤဒ်နုၤဒ်ဘၣ်မး တၢ်တဲအီၤ. လၢတၢ်ဂ့ၢ်ဒ်န့ၣ်အဃိဒီး သးလဲၤထံၣ်န့ၣ် သးဟဲက့ၤခူၣ်န့ၣ်, ဟဲက့ၤခူၣ်န့ၣ် သးသူလီၤမ့ၢ်ဖဲသးဟံၣ်လီၢ်ခံလီၤမ့ၢ်, ယဆိကမိၣ်သးဒီးတၢ်လၢ သးသူလီၤမ့ၢ်အါထီၣ်ဂီၢ်ထီၣ်ဒီး သးကခီလဲဒီးဘုဘ့ၣ်ခၣ်သးကကိးညါတစဲးဖိမး တၢ်လၢဆူသူန့ၣ်တၢ်အဂ့ၤ, သးလဲၤထံၣ်တၢ်လီၢ်တတီၤန့ၣ် ဆူသူအိၣ်တၢ်တကွဲးန့ၣ် လၢခၣ်ဃၢၤန့ၣ် ဆူဘီဆူမနုၤလဲၣ်ဒီး အိၣ်တဘျုးကလံၤညါဆူဝါ မ့ၢ်ဟီၣ်ခိၣ်ဒီးတၢ်သူကၠီၣ်ဒီးဖု သူဃုာ်ဒီးအလၣ် သူဃုာ်ဒီးအဘိကၠီၣ်လီၤတၢ်တဲအီၤ. ပှၢ်နၤတၢ်တဲအီၤတၢ်လံၤ, ဖုမ့ၢ်ဘၣ်တဲလၢတၢ်ကတိၤလၢာ်လၢတၢ်လၢဆူသူသ့ၣ်တဖၣ်န့ၣ်, နမ့ၢ်ဟဲက့ၤသူၣ်န့ၣ် နဘၣ်သူၣ်မ့ၢ်ယံၤဖုတဲ, နသူၣ်မ့ၢ်ဘူးလီၤနဟံၣ်န့ၣ်တပ့ၢ်ဘၣ်. ဘၣ်မနုၤဃိမ့ၢ်ဘၣ်ဒီးတၢ်သူၣ်တၢ်သူန့ၣ် အဝဲဝံကနၣ်ထီၣ်လၢနကိာ်န့ၣ် အသ့ၣ်န့ၣ်အိၣ်လီၤကစၢ်ယ့ၤ. နမ့ၢ်ဟဲက့ၤသူၣ်မၤမ့ၢ်မူးမ့ၢ်နီၢ်န့ၣ်, ဒ်သိးပှၤသးပှၢ်တဲဝဲဒၣ်ဂ့ၤဒ်အံၤဒ်နုၤန့ၣ် အမ့ၢ်သပှၢ်ကတၢၢ်လီၤ. တၢ်မၤနမၤမ့ၢ်တဘၣ်ဘၣ်ဒီး အဝဲဟးအီၣ်တုၤအီၣ်ကလီၤတၢ် လၢတၢ်ဂ့ၢ်ဒ်န့ၣ်အဃိန့ၣ်, ဒူပူၤသဝီပူၤန့ၣ် ပှၤထိၣ်ပှၤဆီလီၤမး, ပှၤကညီသံန့ၣ်သ့ၣ်ညါယၤဖုတဲ. ဟါ, ပှၤကညီသံ, တကျၢၤဘၣ်နၤဖုဧၢ တဲဝဲဒၣ်. အ့ဒီးမ့ၢ်န့ၣ်မၤယလီၤတဲဝဲ. ဖုန့ၣ်တၢ်တဲအီၤဘၣ်နီတမံၤဘၣ်နီတမံၤ ဒီးတမံၤမံၤတမံၤမံၤဒီး အိၣ်ဖျိးဖုတဲ, ဖုဒ်လဲၤကွၢ်နီတဘျီဖဲ, ယအိၣ်တီတီဖဲသးဟံၣ်လီၢ်ခံလဲၣ်တဲဝဲ. မ့ၢ်လဲၤကွၢ်စၢ်ဘျီဘျီတဲဝဲ. တဝီသးပှၢ်တဲအီၤကဲ ဖု, တွံၢ်ဂဲၤထၢၣ်ဝဲဖုသးပှၢ်န့ၣ်, ဖုသးပှၢ်လဲၤတီၢ်န့ၣ်တီၢ်န့ၣ် ဘူးကတုၤလၢဟံၣ်လီၢ်ခံန့ၣ်, ဖုသးပှၢ်န့ၣ်လဲၤကွၢ်ကၠူၣ်ခိၣ်သူၣ်ဝဲယဲန့ၣ်ဘျါဖိလီၤ. တဝီသးပှၢ်လဲၤထီၣ်တၢ်မဲာ်ညါ, ကွၢ်လီၤဝဲဃဲဒီးနီၢ်တပံၤန့ၣ်နဲၣ်လီၤန့ၣ်, ဒီး ကိးကဖီဒီးညါရၤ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 ဒီး, ဘျီန့ၣ်ဟဲက့ၤဆ့ၣ်နီၤတကူၣ်သ့ၣ်န့ၣ်ဃဲ ပှၢ်ဒီးတဝီသးပှၢ်တၢ်မ့ၢ်ဘၣ်ဖု, ဆူသူန့ၣ်အိၣ်ကံၢ်ဟီတဲဝဲ, ဆူဒုးလီၤဃာ်ဆူလဲၤလဲၤတၢ်မၤလၢအသူတခါနၤ, အ့ဒုးအိၣ်ဒီးကအုအကညီၢ်တၢ်လဲၣ်နၤ, ဟ့, တၢ်လံၤ, ဖိဒိၣ်, နဟဲက့ၤသူၣ်ဘိၣ်ထီၣ်လဲၣ်ဖုတဲ, တံၢ်တဲ, ဒီးသ့ၣ်ညါ, ပကွၢ်ဒီးဆူဒီးဆူဒီး ပဟဲက့ၤသူၣ်ဘိၣ်ဝဲတဝဲဒၣ် ဘၣ်ဃးလၢဖုသးပှၢ်နီၣ်တၢ်ကဲတၢ်တဲအီၤတၢ်လံၤမုၣ်, ဒ်လဲၣ်ဒ်လဲၣ်ဂ့ၤန့ၣ်, လၢတၢ်အိၣ်ဆူၣ်အိၣ်ချ့ နတၢ်အိၣ်ဆူၣ်အိၣ်ချ့တဂ့ၤဘၣ်န့ၣ် ဟဲကဲထီၣ်သးလၢဆူတခါန့ၣ် အကစၢ်လီၤ ဖုတဲ, ဖုဒုးဆ့ၣ်နီၤကွၢ်ဒွးကွၢ်န့ၣ် ဆ့ၣ်နီၤအါထိးန့ၣ်, ထံၣ်ဒုးပလၢၢ်ဘၣ်ယဲ တၢ်မၤတထံၣ်ခဲလၢာ်ခဲဆ့ဘၣ်, ခီဖျိလၢအကစၢ်န့ၣ် အတၢ်ကၠိဆူ ဖုတဲ, မ့မ့ၢ်ဒ်သိးလၢသရၣ်ကလီကလၤမၤမ့ၢ်တန့ၢ်ဘၣ်ဒီး, အဝဲအီၣ်ဃုာ်လၢသရၣ်တၢ်န့ၣ်, တၢ်မၤဒီးဖုဒုးမၤန့ၢ်တန့ၢ်ဒီး ဖုတဲလီၤတံၢ်တဘၣ်ဘၣ် တသ့ဖဲသ့ဒီး ဖုကမၤစၢ်ပၠးဒီး ဖုမ့ၢ်သံသံဒၣ်ဝဲဘၣ်နီတမံၤ ဖုသးပှၢ်လံ ဖုတလီၢ်ကီဒီးတၢ်အိၣ်မူထဲန့ၣ်တဲဘၣ်, မ့ၢ်အိၣ်မူနီၤတမ့ၢ်လၢအိၣ်မူတယံာ်ထဲန့ၣ်တလဲၤယံာ်ဘၣ်, အဃိန့ၣ် ဖဲအိၣ်မူဒံးခါဒီး ဖုကမၤလၢအဂ့ၤကတၢၢ်, ဒ်လဲၣ်ဒ်လဲၣ်ဂ့ၤဒီး, ခဲမၤကီးနၤဝဲဖုတဲ, ပကဟဲထီၣ်အိၣ်သကိးနၤတဘျီဖိဒီး, ဒ်လဲၣ်ဒ်လဲၣ်ဒီး ဟးနီၢ်ကၠိၣ်တဂ့ၤအီၤ ဟးနီၢ်ကၠိၣ်ဒုးဟးကဲဧါ ဖုဒုးတၢ်ပအိၣ်မ့ၢ်လၢဟံၣ်ယဲလီၤမ့ၢ်တၢ်တဲအီၤ, မ့ၢ်န့ၣ်ဂ့ၤလံ ကဲ, တၢ်လံၤတဝီသးပှၢ် ဖျိးလီၤယၤတၢ်တဲအီၤ, ဖျိးတဖျိးန့ၣ် တဘျီန့ၣ် အဝဲသ့ၣ်န့ၣ် ဟဲက့ၤဟဲက့ၤလၢကျဲန့ၣ်, တဝီသးပှၢ်တဲအီၤ ဖုမ့ၢ်ဘၣ်မၤယလီၤနၤ, ဖုကွၢ်ကျဲၤဘၣ်လီၤ ဖုကွၢ်ကျဲၤဘၣ်လီၤ ဖုဆိကမိၣ်ပာ်ဝဲလၢဖုကဘၣ်မၤယဲလဲၣ် တၢ်မၤန့ၢ်ဧါန့ၢ်ဧါဝဲဒုးတယးတဘၣ်ဘၣ်, အံၤန့ၣ်, တၢ်တဟါညါအံၤန့ၣ် တၢ်တဲအီၤတၢ်လံၤ ဖုဒုးလီၢ်ကီတၢ်ဘၣ်ဃးလၢပိာ်ခွါဘၣ်ဒုဘၣ်ဒဲးလၢ အဂံၢ်ဆူၣ်ဘါဆူၣ်သ့ၣ်မး, နီၢ်လွံၢ်ဂၤယဲၢ်ဂၤနဃုနဖုဘၣ်, တဲအဘၣ်မးဖုဒုးအံၤ, သးပှၢ်လွံၢ်ဂၤယဲၢ်ဂၤဃုဂၤန့ၣ် ကွၢ်ဘၣ်သူၣ်ဘၣ်သးယၤ, ဖုသးပှၢ်ကွၢ်အီၤနံၤကမူၣ်မူၣ် ကျဲၤကျဲၤခိၣ်ကျဲၤကျဲၤ, မ့ၢ်မၤပှဲၤပှဲၤဘၣ်လံ, နတလိၣ်ဟဲအါအါဂီၢ်ဂီၢ်ဘၣ် ခံမံၤတမံၤဒူဖိတဝီဖိဒီး, မၢအိၣ်လၢဟံၣ်ပူၤလၢဃီပူၤယဲန့ၣ်သ့နၤနီၤ, ခဲမၤကီးတချုးလၢမုၢ်လီၤနုာ်ဝဲန့ၣ်, ပကဟဲအိၣ်သကိးဝဲဒၣ်တၢ်လံၤမုၣ်တဂၤတဘျီဒီး ပကဘၣ်ဟဲမၤစ့က့ၤတၢ်တဂ့ၤတဝါသ့ၣ်ရ့ၣ်, ဟဲကဲထီၣ်သးလၢဆူတခါန့ၣ်လီၤ တၢ်တဲအီၤ, တၢ်န့ၣ်တၢ်ဖိလၢဝဲဒီး, ဖိဒိၣ်မုၣ်အီၤဒီး မၤအၢမၤသီမၤတၢ်တဘၢဘၢအံၤဒီး, တဲကတီၢ်ဒီးဖုသးပှၢ်တၢ်တမ့ၢ်ဘၣ်တၢ်တဲအီၤတၢ်လံၤ, နတဲလၢဖိဒိၣ်မုၣ်အီၤန့ၣ် နတဲလၢတၢ်လံၤမုၣ်န့ၣ် တၢ်ကမၣ်တမ့ၢ်ဘၣ်, အကစၢ်မ့ၢ်တကျၢၤယဲတၢ်လီၤဒၢးန့ၣ် နကွၢ်မး, အတဲတၢ်မုၢ်န့ၣ် နဆိကမိၣ်အကျၢၤအကျၢၤဘၣ်, မတၤဒုးကဲထီၣ်မတၤဒုးကဲထီၣ်, တဘျီခီန့ၣ် တၢ်ဂဲၤအီၤန့ၣ်, တၢ်လီၤဒၢးဝံၤန့ၣ် အကစၢ်တနီၣ်သး, အကစၢ်ဆိကမိၣ်လၢမံလၢဝံလၢကလၤ, ကဲန့ၣ်လီၤ လဲၤလၢပျုၤခီၣ်ကဲန့ၣ် ဘၣ်ဆဲးဘၣ်, အတၢ်ဟဲလီၤအီၣ်သုထိၣ်သုဆီန့ၣ်, အတၢ်ဟဲမၤသံပှၤကူပှၤကညီန့ၣ် အိၣ်ဒၣ်တၢ်တဂၤန့ၣ်လီၤ, က့ၤလုၢ်ထီၣ်ဝဲဒၣ်ဘၣ်ဃးလၢ အဆူသူဂီၢ်န့ၣ် တၢ်မၤဒီးတဘၣ်လိၣ် ပာ်ဒ့ၣ်ပာ်ကမၣ်တၢ်လံၤမုၣ်တဂၤန့ၣ် တၢ်လၢနကိးဒီးကစၢ်တူၢ်ဘၣ်တၢ်ခီၣ်ဘၣ်တၢ် မ့ၢ်သ့ၣ်ညါတၢ်ကကဲထီၣ်သးကဲကဲဒီး, တမ့ၢ်လၢကမၤဝဲကဲန့ၣ်ယဲဘၣ်, တဲအၢတဲသီတဂ့ၤ ခုခုဒီး အဝဲသူၣ်ဘၣ်ဖှီၣ်သးဘၣ်ဖှီၣ်ဒီးကမၤသံလီၤဖိသးကၠိကၠိ, မ့ၢ်ညါဒ်ဘၣ်နီတမံၤတၢ်တဲအီၤဖု, နတဲဝဲတဲဒီးပကမၤလၢပှဲၤတၢ်န့ၣ်, ဟဲကဲဒီးဖဲဒူပူၤတဝီပူၤန့ၣ် တဲကျၢၤဝဲတၢ်ဂ့ၢ်တၢ်ကျိၤဒီးပှၤဒူပူၤတဝီဖိပှၢ် ပှၤမုၢ်လံၤမုၢ်ပှၢ်န့ၣ် ဟဲကနၣ် လၢအကျါတၢ်နၤ, ဒ်န့ၣ်တဝီသးပှၢ်, တၢ်ယတဲနၤလံ တၢ်ယကွၢ်ကဘၣ်မ့ၢ်ဒၣ်ဖိဒိၣ်မုၣ်တဂၤန့ၣ်, ယတဲသုလံသုတနာ်ယၤ ဖလီၢ်သုနာ်ယၤလံဧါ, တၢ်မုၢ်ပှၢ်လၢကဃၢၤတနီၤအၢဒီးဒိၣ်မုၢ်ပှၢ်, နတဲန့ၣ်တၢ်ယအီၣ်ဘၣ်ယဲၢ်, တနီၤနီၤဒ် တတဲအတဲကလံဘၣ်တၢ်ဂ့ၢ်တၢ်ကျိၤကဲထီၣ်သးသ့ၣ် တဘျီန့ၣ် ဖုသးပှၢ်ဒီးတဝီသးပှၢ်န့ၣ် စ့ပၠးဝဲဒၣ်တၢ်ဂ့ၢ်တၢ်ကျိၤန့ၣ်, တမ့ၢ်လၢနီၢ်တပံတဂၤန့ၣ် အတၢ်ကမူၤတၢ်ကမၣ်တမံၤဘၣ်, ကစၢ်တကျၢၤတၢ်ခိတၢ်ခံယဲၢ်ဘၣ်, ခါခါန့ၣ် ကစၢ်တူၢ်ဘၣ်တၢ်နးတချုးဒီးဃိၣ်သံပဲၢ်ညီအီၣ်မ့ၤအီထံတဝံၣ်အၢ, သ့သံတသ့သံမူမူတမူမူလီၤ, ပာ်ဒ့ၣ်ပာ်ကမၣ်အီၤတဂ့ၤ တၢ်တဲအီၤ, လၢနကိးန့ၣ်လီၤသူၣ်ကညီၤသးကညီၤလံတဲအၢတဲသီတဂ့ၤ တဘျီန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် အါတက့ၢ်လၢသူၣ်ဘၣ်သးသ့ယလီၤနၢ်ပၢၢ်လီၤ, တၢ်မၤစိၤစွဲဒီးတဲယလီၤတၢ်န့ၣ်, တုၤလၢမုၢ်ဘိးကဘၣ်လီၤလၢကစၢၢ်ချၢန့ၣ် ဖုသးပှၢ်န့ၣ် ကတဲာ်ကတီၤထီၣ်ပာ်လံ, တဘျီန့ၣ် မၤလၢဝၣ်ပီၤပူၤန့ၣ် ထံအူထံပှၢ်န့ၣ် အိၣ်တဘျုးကပီၤညါကဲ, တဘျီန့ၣ် အဝဲသ့ၣ်သ့ၣ်န့ၣ် ဟဲလံနၤ, အဝဲဟဲဒီးဟဲ, ဟဲဒီးဟဲ, ဟဲဟဲဟဲန့ၣ် တၢ်တွဲတုၤလၢဖိဒိၣ်မုၣ်န့ၣ်ဟံၣ်ဃီဒီး ကိးအၢဖိဒိၣ်မုၣ်, အၢဖိဒိၣ်မုၣ် ဘၣ်လီၤဝဲ, ဟဲလံဧါ, တဲကတၢၢ်န့ၣ် ဟဲထီၣ်ကျိးကျဲးကျဲး အုၣ်ထီၣ်ကျဲးကွဲး အုၣ်ထီၣ်ဝဲကျဲးမုၢ်မုၢ်နီၢ်နီၢ်ယလီၤ နီၢ်တပံန့ၣ်, တဘျီပှၤလဲၤထီၣ်တုၤဘျီဒီး ဖီလီၤတဝဲဖုအီၣ်မ့ၤအီထံဝံၤလံဧါ, အီၣ်ဝံၤလံ အီၣ်ဝံၤလံ ဖုတဲဖီလီၤ မၤသးယလီၤ, ကိးညါလီၤတကဲအဒၣ်အံၤ, ကိးညါဒီးကဲတကိးညါဝဲကဲလီၤမး ဖုဧၢတဝဲဒၣ် ဒီးမၤယလီၤဝဲစးထီၣ်ခီၣ်တခီတဘိ, စးထီၣ်ခီၣ်တံၢ်ခီၣ်ဘိန့ၣ် ဘၣ်နီတမံၤတဘၣ်တဝဲဒၣ် ကဲ ပကလဲၤစံၣ်လီၤလၢဟံၣ်လီၢ်ခံတကပၤနဟါ, တဘျီန့ၣ် အဝဲသ့ၣ်သ့ၣ်တပှဲၤန့ၣ် စံၣ်လီၤဝဲလၢဟံၣ်လီၢ်ခံန့ၣ်, စံၣ်လီၤဒီးဖဲဟံၣ်လီၢ်ခံန့ၣ် တဘျီန့ၣ် တၢ်တွဲဒၣ်မ့ၢ်ဘၣ်ဃးလၢဖုသးပှၢ်န့ၣ် မၤန့ၢ်ဝဲဒၣ်တၢၢ်န့ၣ် လွံၢ်တၢၢ်, တၢၢ်လွံၢ်တၢၢ်ဘျီန့ၣ် ဖုသးပှၢ်တဂၤန့ၣ် အဝဲမၤလၢလုၢ်ကွီၤတၢ်အူတၢ်ပီန့ၣ် မၤဝဲမူမူနီၢ်နီၢ်နီၢ် ရိးတၢ်အူတၢ်ပီနံၤနူနံၤနူလီၤန့ၣ်, ဖုသးပှၢ်တၢ်တဲကဲ ဖိသ့ၣ်လံၤသ့ၣ်ဧၢ ကနၣ်လဲၤကိးဒဲးနီၤ, တၢ်မ့ၢ်ကဲထီၣ်တမံၤမံၤတမံၤမံၤ တလါလါ, တၢ်လီၤပျံၤလီၤဖုး တၢ်အၢတၢ်သီတကလုာ်ဂ့ၤတကလုာ်န့ၣ်, သုကပျံၤတၢ်ဖဲလဲၣ်ကပျံၤန့ၣ်, လ့ၤတက့ၤတဘၣ်လိၣ်ထွဲးတၢ်လၢလုၢ်တခါအချၢတဂ့ၤအီၤဖုတဲ, ခါန့ၣ်ကဲဒၣ်တၢ်ဒီသဒၢ ဒ်သိးတၢ်အၢတၢ်သီသုတဟဲမၤတံာ်တာ်န့ၣ် သုတန့ၢ်တဂ့ၤအဂီၢ်န့ၣ်, ကဲတၢ်ဒီသဒၢလၢကကဟုကယာ်နသုဧါနဟါ အၢလီၤပာ်ဝဲမၤပာ်မူနီၢ်နီၢ်, တဘျီန့ၣ်မ့ၢ်ဘၣ်ဃးလၢဖုသးပှၢ်န့ၣ် တၢ်တွဲထုးထီၣ်ဝဲပနဲဃီ မ့ၢ်မှ့ဒံးအတၢ်နၢမူနၢဆှီမၤလၢကတီၤပှဲၤမၤဝဲမူမူနီၢ်နီၢ်ယ့လီၤ တၢ်န့ၣ်, တမ့ၢ်မၤဝဲကလီကလီယ့ဘၣ်. တဘျီန့ၣ် တၢ်တွဲအပၢၢ်တုၤလၢ မုၢ်ဟါလီၤတၢၤလံတၢၤလံ. တဘျီန့ၣ် ဖုသးပှၢ်န့ၣ် စးထီၣ်တၢ်ရဲၣ်တၢ်ကျဲၤလံ ကဘၣ်ဖဲန့ၣ် 7 နၣ်ရံၣ်ဘျဲၣ်ဘျဲၣ် 8 နၣ်ရံၣ်လၢ တဘျီန့ၣ် တၢ်တွဲပှၢ်တၢ်တနၤန့ၣ် တၢ်အၢမၤအၢမၤအိၣ်ညါခ့ယုၢ်လၢ နတထံၣ်ဒီးမုၢ် နတထံၣ်ဒီးလါ နတထံၣ်ဒီးဆၣ်ဘၣ်. ပှၢ်ခ့ယုၢ်နၤ, ကပီၤဖဲတၢ်ခိတၢ်ဃၢၤဖဲပကတဲမး အဝဲဒၣ်လၢ ဝဲဒၣ်စိခံမနၤခံသၢန့ၣ် ကပြုၢ်ဖး ဘျီန့ၣ် ဖုသးပှၢ်န့ၣ် ရိးတၢ်အူတၢ်ပီန့ၣ် နံၤနူၤ နံၤနူၤ နံၤနူၤနၤဧၢ. တဘျီန့ၣ် တၢ်ကိးပသူသီလံ ဝ့ၢ်တဝီသးပှၢ်ကနၣ်ဝဲန့ၣ် ကိးကဖီနၢ်ကဖီနၤဧၢ, တၢ်ကလုၢ်တခါန့ၣ် အတၢ်ဟဲလိာ်ဝဲဒၣ်လၢ ဆိသူအလီၢ်တတီၤန့ၣ်, ဝ့ၢ်တဘျီန့ၣ် အတၢ်ဃိညါယီၤယူၤ ဖးဖးဖး ဖးဖးဖး ဒ်သိးပှၤတရူးဘၣ်သီၣ် ဖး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 သ့ၣ်ရၢန့ၣ်, ပှၢ်ဖုသးပှၢ်န့ၣ် ပှၢ်ရိးတၢ်အူတၢ်ပီနံၤနူၤနံၤနူၤဖဲန့ၣ် ယၤဖိန့ၣ်, တၢ်မဲာ်ညါညါတၢ်ဖျါသိယုၢ်ဒုနၤ, ပှၢ်တၢ်သိယုၢ်န့ၣ်န့ၣ်တပြံဘၣ်, ဒိၣ်န့ၢ်ပှၤကညီဒုးဖးဒိၣ်ဖိညါက့ၤ, မဲာ်သၣ်ချံန့ၣ်ဂီၤဃူ ကၠီၤသူကၠီၤဝါန့ၣ် တယၤတဘၣ်ဒံးအီၣ်တၢ်မုၢ်ဃၢ်တၢ်ယိၤတၢ်ပျဲၤဒုန့ၣ် အဲၣ်ဒိးဃံယၤမ့ၢ်ကြူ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 နၤဧၢ, ဖဲန့ၣ်တကတီၢ်ဃီန့ၣ် မ့ၢ်ဘၣ်ဃးလၢဖုသးပှၢ်န့ၣ် ကၠီထီၣ်ဝဲမဲာ်သၣ်ဒီး, ဖုသးပှၢ်န့ၣ် ကၠီထီၣ်မဲာ်သၣ်န့ၣ် ကွၢ်ထီၣ်န့ၣ်ကဲ နၤတဂၤဒ်နဟဲမၤအၢမၤသီဝဲဒၣ်ပှၤဒူဖိတဝီဖိဒီး, ပှၢ်အၢအၢသီသီတလၢလံ. အံၤဒီးနဟဲဒီးနအီၣ်တုၤနအီၣ်ကလီၤပၠးပှၤထိၣ်ပှၤဆီဒီးနမၤသံနအီၣ်တုၤအီၣ်ကလီၤလၢပှၤကူပှၤကညီမ့ၢ်နဆိကမိၣ်ဘၣ်ယဲလဲၣ်ဟါ. ဒ်လဲၣ်ဒ်လဲၣ်ဂ့ၤန့ၣ်, ထွဲထီၣ်က့ၤဖဲတၢ်လီၢ်တၢ်ကျဲဝဲအံၤ တဘၣ်လၢအိၣ်ဖဲဒူတဝီဖျၢၣ်အံၤလၢၤတဂ့ၤ. နအိၣ်နာ်က့သ့ၣ်နမၤအၢမၤသီတၢ်ခီလီၤလီၤလီၤ တၢ်တဲအီၤ. ကၠီဖိန့ၣ် တၢ်ဒုးန့ၣ်ကွၢ်တၢ်မိၢ်လ့ၤ, မိၢ်လ့ၤတတဲအါတတဲဆၢနီတမံၤဘၣ်. ပှၢ်ဖုသးပှၢ်န့ၣ် တၢ်တွဲအထုးထီၣ်ဘုသးန့ၣ် ဖးပျဲၢ်ဖှံညါဖြးဖြးဖြးဖျါဖိန့ၣ် ကိးပသူ ကၠီဖိန့ၣ် လီၤမၢ်ညါဆွံ, လီၤမၢ်ဆွံဒီးန့ၣ် တၢ်တွဲပှၢ်တဖျါဖိန့ၣ်လၢနီၢ် တပံဟ့ၣ်ပူၤန့ၣ် တၢ်သီၣ်လီၤညါကြီ ကြီအုၣ်ထီၣ်သးခွးလၢလီၢ်ခံန့ၣ် ဝ့ၢ်, ပှၤကွၢ်ဒီးပာ်အၢနီတပံဒီးနီၤ ဟဲလီၤ, ပှၤကွၢ်ဒီးလီၢ်ခံဒီးနီတပံတအိၣ်လၢၤ. ဝဲဒီးတဝီသးပှၢ်ကွၢ်ဒီး ဖိဒိၣ်မုၣ်ဒီး ဝဲထွဲထီၣ်တၢ်စ့ယ့လဲၣ်နၤ အိၣ်ဖဲတၢ်လီၢ်ခံဒီး တနီၣ်ပာ်သူၣ်ပာ်သးဒီး ဖီလီၤဖိဒိၣ်မုၣ်, မၤယလီၤဒ်တဟဲကလီၤလဲၣ်ဒုး, အိၣ်ဖဲနီၣ်တပံန့ၣ် သးပှၢ်ယကိးပသူလံ, မဲာ်သၣ်ချံဝံၤတဘျီညါ ညါဂီၤဃူလီၤနၤ, ဟဲ, နသုမၤလၢယဟံၣ်ယဃီလဲၣ်ဟါ, ယဟံၣ်ယဃီန့ၣ် ယအိၣ်ဒၣ်ဒံးကျိၤဒံးကျါ ယလဲၤမၤတံာ်တာ်နသုမးနီၤ, ထွဲထီၣ်က့ၤဖဲတၢ်လီၢ်တၢ်ကျဲဝဲကိးဂၤဒဲး, ဟဲနီၣ်လၢတဂ့ၤ, နသုသံဃီန့ၣ် တလဲၤနီတဂၤဘၣ်နၤဝါ. တဝီသးပှၢ်ဂဲၤဆၢထၢၣ်န့ၣ်, ဖဲလဲၣ်တၢ်တဲအီၤဖိဒိၣ်မုၣ်, ဝဲနဒုးနကိးတၢ်လဲၣ်နၤဒ်တဲ, ဒီးယတဲနၤအိၣ်ဖဲစံကွီၤပူၤဒီး ဖုအမၢလီၤနၤမူးမူးနီၢ်နီၢ်ဒီး, ယဒီးခံမံၤတမံၤန့ၣ် တဘၣ်လိၣ်ကဟုကယာ်နဆိတခိၣ်န့ၣ်တဂ့ၤ, နကဟုကယာ်နဆိတခိၣ်န့ၣ် ကကုဒီး ခါဆူညါန့ၣ် ကမၤသံမၤဂီၢ်အါထီၣ်ဝဲဒၣ်ပှၤဒူဖိတဝီဖိဒီး တဝီသးပှၢ်န့ၣ် ကပဒိးပဒ့ၣ်နံၤနူနံၤနူ ဖုသးပှၢ်န့ၣ် ကွၢ်တၢ်မ့ၢ်ကဲတၢ်တဲအီၤတၢ်လံ, နတဲန့ၣ်တကျၢၤသးဘၣ် တမ့ၢ်ဖိဒိၣ်မုၣ်အကစၢ်ဘၣ်, အန့ၣ် တၢ်တဒုန့ၣ် တၢ်လဲၤလီၤဒၢးအီၤတၢ်တဲအီၤ, မ့ၢ်အီၤတဝဲ, ဝံၤဒီးတၢ်တဲအီၤနကွၢ်မဲာ်သၣ်ချံတဘၣ်ယၤ တၢ်ကဝီၤဘၢၣ်ဘၢၣ်န့ၣ် ပှၤတဝီသးပှၢ်န့ၣ် က့ၤဆ့ၣ်နီၤဃဲ, တတဲအါတဲစှၤတၢ်လၢၤဘၣ်နၤဧၢ, တဘျီန့ၣ်တၢ်တဲဝဲဒၣ်, မ့ၢ်ဘၣ်ဃးလၢ နီၢ်ပကတဲမးအဝဲတဂၤန့ၣ်သ့, ဝဲတကၠိဖိန့ၣ် ဟဲညီလီၤဖဲပူၤန့ၣ် ကၠိ နီၢ်တပံန့ၣ် ဝဲကိးပသူကိးပတီၤ ဆိဝဲဖုသးပှၢ်န့ၣ်, မ့ၢ်တၢ်ခိၣ်တၢ်ခံအဒ်တယၤတဘၣ်လၢၤဘၣ်, ဖုသးပှၢ်န့ၣ်ကွၢ်ဒီးကဲ, ဖုလံၤသ့ၣ်, လဲၤဖီၣ်တံၢ်ဃာ်န့ၢ်သးတၢ်လံၤမုၢ်တဂၤန့ၣ်ထံၣ်, ဖီၣ်တံၢ်ဃာ်မ့ၢ်ကျၢၤနၤဝဲ, ဖုန့ၣ်ကဖျီၣ်လီၤဝဲခိၣ်သၣ်ဃံဒီး ပကၠီတဘိဒ်တၢ်ဖုတဲ, ဝဲ မ့ၢ်ဘၣ်ဃးလၢဖါတံၢ်သ့ၣ်န့ၣ် ပိာ်ခွါဘၣ်ဒုဘၣ်ဒ့ယလဲၣ်, ဒီးဖံးဒီးညၣ်ဒုးထီထီမီမီညါ ဖဲလွံၢ်အယၢ်န့ၣ်လဲၤထီၣ်လံ, တၢ်မၢပျံၤဒုးကၠီဒုးကၠီယဲနၤ, တၢ်မၢပိာ်ခွါသူၣ်ဒူသးဒူလဲၤတၢ်ဂၤအါဒုးမၤသးသးဆူကဲးဝဲ, လဲၤထီၣ်တဖိလဲၤလူၤတဖိတနီၢ်တပံန့ၣ်, လဲၤလူၤတဖိန့ၣ် ပှၢ်ဖီကြံဝဲမ့ၢ်အစုအခံဂၤ အခီၣ်ခံဂၤ ကွၢ်သံတံၢ်လံဃ့ဃ့လီၤ, နီၢ်တပံတၢ်တဲကဲ ပျၢ်က့ၤယၤ, သုအဲၣ်ဒိးသံမၤဘၣ်ဘၣ်န့ၣ်ဟါ, ပျၢ်က့ၤ ပျၢ်မး ပှၤဖီကြံ ဖုသးပှၢ်န့ၣ်ဂဲၤထၢၣ်န့ၣ် လၢကဂဲၤထၢၣ်န့ၣ် ပှၢ်နီၢ်တပံန့ၣ် တၢ်တဲတၢ်ဆဲးန့ၣ် ဂဲၤပျုၢ်ဂဲၤဆါန့ၣ် ပှ့ၤတၢ်တဲဝဲဒၣ်ပှၤဒူဖိတဝီဖိဖါတံၢ်တဝီသးပှၢ်အပှၤဖဲန့ၣ် သၢဂၤလွံၢ်ဂၤန့ၣ် ဖျီညါတၢ်ကပၤဒဲး ပဲသးညါ ဖီဖူဖီ ဖျိးလၢထံကိၢ်လီၢ်ပူၤလံန့ၣ်တဂၤ, ဒီးလၢတၢ်ကတီၢ်ထံးဖဲန့ၣ်တဂၤလံန့ၣ်တဂၤ ဖျိးလၢမုၢ်ထီၣ်တၢ်လၢမုၢ်ထီၣ်တၢ်ပှ့ၤ ဘၣ်ဒီးဟံးထုးလီၢ်ခံဖဲန့ၣ် အသးညါပအိၣ်န့ၣ် ပှၤတနီၤနီၤဒုး မၤဒိးနးတစဲးဖိနၤဧၢ, ဝ့ၢ်ကိးပသူကိးပတီၤနၤ, တဝီသးပှၢ်ကွၢ်ဒုး ထံချီဆၢတဂၤဒုး ဂံၢ်ဆူၣ်ထီၣ်လံ, တဝ့ၢ်ဖဲန့ၣ်န့ၣ် တလီၤဆီဒီးပှၤကွဲးဖိသၣ် ပှၤကွဲးဘဲဒီး, ပှၤဘျီန့ၣ် မ့ၢ်ဘၣ်ဃးလၢပကတဲမး တဝီသးပှၢ်န့ၣ် ကွၢ်ဖျီဒီဖုဂဲၤထၢၣ်ဂဲၤထၢၣ်ဒီး, တဝီသးပှၢ်ဧၢ, ဒီးဖိဒိၣ်မုၣ်မ့ၢ်ဂံၢ်ဆူၣ်ထီၣ်လံဝဲ, ဖီၣ်ကြ့ဖီၣ်ကြ့တန့ၢ်, တဘျီန့ၣ်နီၢ်ပံၤန့ၣ်ကွၢ်ကဲ, နသုအဂၤပှဲၤလီၤ နသုဆိကမိၣ်သုဖီၣ်ယၤကန့ၢ်န့ၣ်ဧါ, က့ၤလၢသုဟံၣ်သုဃီကီးဒဲးန့ၣ်, သုမ့ၢ်တက့ၤဘၣ် ယကအီၣ်တုၤယကအီၣ်ကလီၤသုကိးဒဲးလီၤ, ဒူပူၤတဝီပူၤန့ၣ် ယအီၣ်ပှၤကူပှၤကညီလၢၤပှၤဂၤလံ သုသ့ၣ်ညါဧါ, သုတပျံၤနီတစဲးဧါ. ဝဲကလုၢ်န့ၣ် တၢ်တမ့ၢ်လၢနီၢ်တပံၤအကလုၢ်လၢၤဘၣ်, ဘၣ်ဒီးလၢကုသးပှၢ်ကလုၢ်ဒ်သိးပှၤယိၤပှၤပျဲၤနၤဧၢ, သီၣ်ဘၣ်ခံကထၢ ခံကထၢနၤဧၢ, လီၤကုလီၤကညီ တဝီသးပှၢ်န့ၣ် ဆိၣ်ခံထီၣ်မးရၤရၤရၤ, ဝဲလၢန့ၣ်သၢအလုၢ်အယီၢ်န့ၣ် ဟဲက့ၤလံ, ဖီၣ်လီၤလိၤ ဖီၣ်လီၤခိၣ်သၣ်ဃံ ဖီၣ်လီၤယီၢ်ဒ့ ဖီၣ်လီၤဟၢဖၢကလၢ်ဖု, ဝဲဝဲဒၣ်တၢ်ဒုးမၤပ့ၢ်လၢၤဘၣ်တဝဲဒၣ်, ဒီးဃဲၤပဲအိၣ်ဒီးဃံဒီးဘ့ၣ်ဒီး ကွၢ်ယိၤဆူၣ်ဒ့ဃ့ညၣ်ဃ့ဟးထီၣ်ပီၣ်ကျၢၤဒီး ဝ့ၢ်ကွံာ်ပဲသးဒ်လီၤဆီဒီးအကွံာ်ဖိသၣ်ဒီး, ကဲတၢ်လံ, တဝီသးပှၢ် ဟံးန့ၢ်ဖဲ တၢ်ကတီၢ်ထံးဖဲန့ၣ် တကပီၤခံကပီၤန့ၣ်, မၢလူတဖိဝဲဒၣ်တၢ်လံၤမုၢ်ထံ, ဝဲဖဲန့ၣ်တၢ်တွဲတယၢ်ပှၤန့ၣ် တဝီသးပှၢ်ဟံးလီၤဖဲန့ၣ်တဂၤတကပီၤခံပီၤဝဲ, ကၠီဖိန့ၣ် နီၢ်တပံၤန့ၣ်ထံၣ်ဒီးဝဲနၤဧၢ, လၢထံၣ်အမဲာ်သၣ်ချံကျိၣ်န့ၣ် ကစံဒီးစံတချုးဒီး, တၢ်သၢဂၤလုၢ်ဂၤန့ၣ် တၢ်တွဲလူတဖိ ဃံဝဲဒၣ်ဒီး ဖဲဝၣ်ပီၤဝံၤ ဖုသးပှၢ်မၤပှၤထံအူထံပီၢ်န့ၣ် ဖြါဖြါန့ၣ်, နီၢ်တပံၤကိးပသူလံ, ဘၣ်လံ, ဘၣ်လံပှဲၤန့ၣ် မၤလၢတဂ့ၤ, မၤလၢတဂ့ၤ, ကလုၢ်န့ၣ်မ့ၢ်သၣ်ကၠီ, ဖၠါပှဲၤန့ၣ် နီၢ်တပံၤန့ၣ်ရဲၣ်ညါပြူ, ပှၤ, လၢရဲၣ်ညါပြူန့ၣ်, တၢ်တွဲအဖုသးပှၢ်န့ၣ် ဟဲထီၣ်စံၣ်မးတူတူတူန့ၣ် တၢ်လဲၤတၢ်ထွဲတၢ်ညါသီၣ်ညါလဲၤမၤညါသူန့ၣ် ကွၢ်ဒီးမိၢ်ပှၢ်ထွဲထီၣ်လံမၢ် တၢ်မၤဘၣ်တဘၣ်နၤ, တဘျီန့ၣ် တၢ်တွဲအဖုသးပှၢ်န့ၣ် ပကၠီတဘိန့ၣ် လဲၤဖျီၣ်လၢနီၢ်တပံၤခိၣ်သၣ်ဃံလိာ်န့ၣ် ဖျိ, ကဲကဲကဲ က့ၤကၠီၤလၢလုၢ်ကွီၤပူၤ က့ၤကၠီၤလၢတၢ်ကွီၤပူၤတၢ်တဲ, ပှၤကၠီၤနီၢ်တပံၤန့ၣ် ပှၤအိၣ်ဖှံကၠီၤမီၤ ပှၤကၠီၤတဂၤမး လဲၤမၤဖှံကၠီၤမီၤဒီး ပှၤမုၢ်ဒုမီၤဒီးဃၢတံၢ်ဒီး, ပှၤက့ၤတုၤဖဲစ့ကွီၤလီၤဒီး ပှၤပၢမံၤနီၤ နီၢ်တပံၤဖဲန့ၣ် ကစၢ်ဒီးတနီၣ်သူၣ်တနီၣ်သး, ပှၤဖဲန့ၣ်တၢ်တွဲကလံၤန့ၣ် ဟဲညါဃူ ဃူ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 န့ၣ် ပှၤတၢ်တွဲဖဲန့ၣ် တကတီၢ်ဃီန့ၣ် လၢဟံၣ်ပူၤန့ၣ် တၢ်သီၣ်ညါကျိကျိကျါကျါ, ကျိကျိကျါကျါနၤဧၢ, တဘျီန့ၣ် တၢ်တွဲမ့ၢ်ဘၣ်ဃးလၢ ဖုသးပှၢ်န့ၣ် ထုးတၢ်ဘုသးန့ၣ် ဖှံဝဲတၢ်ခိၣ်တၢ်ဃၢၤန့ၣ် ပြီပြါပြီပြါ ဘၣ်ဒီးဖဲဆူန့ၣ် သီၣ်ညါပြါန့ၣ်, ကိးပသူညါ, ကိးပသူန့ၣ် တမ့ၢ်လၢပှၤကလုၢ်တဂၤဘၣ်, ကလုၢ်ခံဂၤဂၤသၢဂၤဖဲန့ၣ် ဘၣ်ဂီၢ်ပြါနၤ လၢဟံၣ်ပူၤန့ၣ် တၢ်သီၣ်ညါကြီ ဒ်သိးပှၤအီသံးပှၤသီယါန့ၣ်, မ့ၢ်တၢ်ဒူကပၤသီၣ်ဘူးဘူးပာ်ပာ်န့ၣ် ဖုသးပှၢ်ကွၢ်ထီၣ်ဒၣ် ပှၤဝဲဒ်ဘၣ်ဒီးတဲလၢအမုာ်ဒီး နၢ်ပူၤနၢ်တ့ၤတအိၣ်ဘၣ်နၤဧၢ, မၤလၢနီၢ်က့ဒ်ဘၣ်ဒီး အနၢ်ပူၤတအိၣ်ဘၣ် ဘၣ်မၤလၢနီၢ်လဲၣ်, ဖုသးပှၢ်န့ၣ် ဘၢလီၤတၢ်လၢထၢၣ်ပူၤန့ၣ်, မ့ၢ်ဘၢလီၤမနုၤလဲၣ် ဘၢလီၤမနုၤလီၤတဲာ်တဘၣ်နၤ, ဝဲအူထီၣ်ဝဲတၢ်အူတၢ်ပီ ရိထီၣ်ဝဲတၢ်အူတၢ်ပီဝံၤန့ၣ် ကွံာ်လၢတၢ်ပာ်ဖီလဲၤမၤညါသူ, တဝီသးပှၢ်န့ၣ် ကွၢ်မးကွၢ်မးတချုးဘၣ်, ယၤဝဲန့ၣ်လၢဟံၣ်ပူၤန့ၣ် တၢ်သီၣ်ဝဲန့ၣ် ပူၤပာ် ပူၤပာ်, ဝဲတၢ်ဒူကပၤလီၤညါသီၣ်ညါကျီ, ဖုတၢ်လီၤပှီၤဖဲန့ၣ်တက့ၢ်, ဝဲ, ဟံၣ်ဟူးဒီဖျၢၣ်နၤဧၢ, လၢဟံၣ်ပူၤန့ၣ် ကျီကျီကျီ, ဒ်သိးဒီးပကတဲမးတီၢ်ပူၤဒဲးပူၤဒီး ပှၤတ့လၢဖုဒါယဲန့ၣ်, ပိာ်ခွါခံဂၤအ့ၣ်လိာ်သးမၤဒူမၤဒၢၣ်သး, အတၢ်န့ၣ်သီယံာ်န့ၣ်လီၤ ပှၤထိလိာ်သး ပှၤအ့ၣ်လိာ်သး ပှၤဆိးက့လိာ်သးန့ၣ်, ဝဲတဝီသးပှၢ်ကွၢ်ဒံးကိာ်ပူၤအီၤ, ကွၢ်ဒီး မ့မ့ၢ်လၢပှၤဒူပတဝီဖိန့ၣ် ဟံၣ်ဖဲန့ၣ်တဘိတယံၤန့ၣ် ကွၢ်ကၠိတဂၤ မၤစံၣ်လီၤတဘူၣ်ဘၣ်, ဝဲဒီးသူၣ်ပိၢ်သးဝးပျံၤဒံးပျံၤယံၤ တယၢ်ဖိန့ၣ်တၢ်တဲဝဲဒၣ်, ညီလီၤလၢကီၢ်လီၤဒ့န့ၣ် ဖျိးလီၤညါဘၣ်အူ, လီၤတဲာ်လၢ ဖုသးပှၢ်တဒုန့ၣ်တၢ်နၤဧၢ, သိယုၢ်ဒီးယလီၤတၢ်ဒုန့ၣ်, ထဲသိးယလီၤခံဒုန့ၣ်, ပျၢ်ဖိန့ၣ် လၢဟံၣ်ပူၤအမဲာ်သၣ်ချံဝီၤဃူဃူတဒုန့ၣ် ညီလီၤညါထီၣ်, ကနိဒီးဖဲဟံၣ်ခီၣ်ထံးန့ၣ် တၢ်တဲခံဒုန့ၣ် တၢ်ပျၢတပျၢမ့ၢ်ထိတၢ်သီၣ်ညါဖူဖးဖူဖး, မ့ၢ်ဘၣ်တထံၣ်ထံၣ်ဒီး ကအုညါခံခီယၢ်ပာ်ယဲနၤဧၢ, ပှၤဖုသးပှၢ်ရိးတၢ်အူတၢ်ပီဒီးရိးလဲၤလိနၤ, ပှၤဘၣ်ဆၣ်သနာ်က့န့ၣ် ဖုသးပှၢ်ကွၢ်အပှၤပှၤပှၤ, အတၢ်တဒုန့ၣ်မၤဝဲဘၣ်ဒီးတပံၣ်တဝါဘၣ်နၤ, ဘၣ်ဃးလၢဆူသူအကစၢ်န့ၣ်ဘၣ်ဒီး တၢ်အီၣ်တၢ်ပှၤကွံပှၤကီပှၤကညီအါထီၣ်အါထီၣ်ကကွံာ်လီၤဒီး အဝဲဝံအနါန့ၣ် အကၠိကမီၤဆူၣ်ဒီးန့ၣ်လီၤန့ၣ်နၤဧၢ, ပှၤကနၣ်လိာ်ညါဘၣ်, ဖုသးပှၢ်တၢ်ဒုန့ၣ် ကသးမၤကူနံၤ, ကူနံၤကူနံၤကလဲၤလီၤဒူဒူဒီးလဲၤလီၤက့ၤတဘူၣ်လီၤနၤ, ပှၤလၢန့ၣ်ဒုန့ၣ် ဘၣ်ဖဲဂဲၤပျုၢ်ဒီးဘၣ်ဒီး လီၤဘူးဒီးကလီၤဘူးယဲ တၢ်မၤဒုးဆူၣ်ဒုးကဆူၣ်န့ၣ်လံန့ၣ် တဒုန့ၣ်ဖးဒိၣ်ညါ, ပှၤဆူသူကစၢ်ဒုန့ၣ် ပဒိးပဒ့အသီနံၤဒီး လၢတဖိလၢ်ဒီးဖဲ ပီပာ်ပီပာ်ပီပာ် ပှၤလၢန့ၣ်တဖုဒုးကွၢ်မုာ်ဒုးမုာ်နၤ လီၤပျံၤဒုးလီၤပျံၤယဲ, ဖုသးပှၢ်န့ၣ် ဘိးကဒီးတၢ်လၢအထၢၣ်ပူၤနၤဧၢ, အိၣ်ဒီးတၢ်အူတၢ်ပီနံၤနူနံၤနူန့ၣ်, ဘၣ်လီၤမနုၤလဲၣ်မနုၤလီၤန့ၣ် တဝီသးပှၢ်တနီၤကွၢ်ယံၤဘၣ်, တဝီသးပှၢ်ကွၢ်လၢတၢ်ခံဒံးန့ၣ်ဘၣ်ဂီၢ်ပြး, ဝံသးပှၢ်မၤနၤလဲၣ်မနုၤလီၤတကွၢ်ဝဲက့ၤ, ကၠိဖိန့ၣ်, တၢ်သီၣ်တၢ်ဖဲန့ၣ်ဖျါန့ၣ် ပာ်အၢထီၣ်လၢပနၢ်ပၢ်သူဒီးပြံဘၣ်, ခိၣ်သၣ်ဃံမဲာ်ချံတဂီၤဃူဝဲဒၣ်, လိၤဒ်အ့ၣ်ကွဲးညါဂီၤပာ်, ဟၢ တဝီသးပှၢ်ဒီးပှဲၤက့မ့ၢ်န့ၣ်ပှဲၤဖျီၣ် ပနၢ် ပျုၤပနၢ်ကၠီဒုးဟဲထီၣ်ဖျဲးထီၣ်ဝဲဒၣ်, ဝဲဘၣ်တၢၢ်လီၤသၢခုကဟဲဘျီၣ်ဒီးပှၤဒီး, ဝံသးပှၢ်ဒုးတဲတၢ်တချုးန့ၣ်, ဟဲတၢ်တဲအီၤဖါသူဖါထဲ, လဲၤဘျီၣ်ကၠီကၠီလၢဂၤန့ၣ်, ယၤဝဲန့ၣ်ဖါသူလဲၤတဖိလံ, လဲၤတဖိန့ၣ် ပှၤတၢ်တွဲလၢန့ၣ်တဒုန့ၣ်, အဝဲယၤက့ၤဝဲ ဆိသူကစၢ်ဒုန့ၣ် ယၤတပ့ၢ်တဝၢ်ဒီး, ဆိသူကစၢ်န့ၣ် တချုးထၢၣ်သးဒီးတၢ်ယူၤဖးတံၢ်န့ၣ် ပနၢ်ဖးသူဟဲတဖိဝူၤဘျဲၣ်ညါထီပူၤန့ၣ် ပှၤညါအိၣ်ဘၣ်ဒီးဖဲဟံၣ်ထူၣ်န့ၣ် သးညါထူ, ဝဲတၢ်တွဲဟံၣ်ထူၣ်န့ၣ် ဘိးကကၢ်လီၤညါနၤဧၢ, ဝဲဖဲန့ၣ်ဘျီဃီန့ၣ် ဖါပျဲၢ်ဂုာ်ဆၢထၢၣ်ကၠီၣ်ထံသနာ် အန့ၣ် ပနၢ်ဖးသူန့ၣ် လဲၤတဖိဘျၢၣ်ဒီး ဘျၢၣ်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  လဲၤတဖိန့ၣ် ပှၤဝဲစီၣ်န့ၣ် ဘၣ်ဟံၣ်ထူၣ်န့ၣ်ကၢ်ချီ, သီၣ်ညါဖဲလီၤဒီးဖဲန့ၣ်ပြၤ ဝဲတဘျီန့ၣ် ခံတဒုန့ၣ် ခံခိၣ်ဝဲဟံၣ်ဖးလၢ်ဖဲန့ၣ် တၢ်တဲဝဲဒၣ် တၢ်ပနၢ်ဒီးနီၢ်ဒိၣ်ဒီးလၢနၢၤတခွဲးဒီးဖဲန့ၣ်, တအတိၢ်တအါယၤတဝၢ်နၤ တခွဲးခွါဒီးဖဲန့ၣ်, ဝ့ၢ်ဟံၣ်လီၤပှီၤမနၤလီၤပှီၤဖဲန့ၣ် နကွၢ်ဒီးဂ့ၤ, ကၠီဖိန့ၣ် ပှၤဝဲတပျၢၤဒီးပနၢ်ဒီးဘျးညါတစှၤထံၣ်ယဘၣ်, တၢ်မၤဒီးဘၣ်ဒီးဘၣ်ဆၢနီတမံၤနၤ, ကၠီဖိန့ၣ် ပှၤခံဒုတဒုလၢယၤဝဲတပ့ၢ်တဝၢ်နၤ လၢကယၤဝဲပနၢ်ကန့ၢ်န့ၣ် တၢ်လၢဝဲတဒုန့ၣ် ဟဲကံၣ်တဖိယီၤဒီးစ့ၢ်န့ၣ် ထူတ့ၢ်ဒီးမ့ၢ်န့ၣ်လၢ်ဒီးဖဲန့ၣ် ဖီဖးဖီဖး, ပှၤဂဲၤထၢၣ်ယၤဒီးတၢ်ဒုဒီး လၢယၤဒီးတၢ်ဒုကလီၤဒီးန့ၣ် ပနၢ်ဒုန့ၣ် ဟဲဘျၢၣ်ခွဲးဒီးဖဲန့ၣ်ထံၣ်န့ၣ်, ဝါ, နၤဘျၢၣ်ထံၣ် ယၤဘျၢၣ်ထံၣ် နၤတပျၢၤထံၣ် ယၤတပျၢၤထံၣ် ပှၤထံၣ်အါ, ထံၣ်အါထံၣ်အါမၤဝဲတပ့ၢ်နၤ, ဖဲန့ၣ်သတူၢ်လီၤန့ၣ် တၢ်ဒီးပနၢ်န့ၣ် ဘျၢၣ်တၢ်အံၤဒီးဖဲန့ၣ်ထီပူၤန့ၣ်, ဟံၣ်ထူဝဲန့ၣ်တထူၣ်န့ၣ် ကါညါချီ, ကစၢ်လီၤထီခိၣ်ညါပူၤ ဘၣ်နီၢ်ကကိးလီၤလၢအသွံၣ် လၢမနၤသွံၣ်ယၤသၢ မုၢ်နၤတၢ်ခံးဒီး မ့ၣ်အူတကဲၤဖးဆါတကဲၤယဲန့ၣ် ပှၤကွၢ်ကၠိတဖျါ, ဝ့ၢ်ကိးကညါ, ကိးကညါ, ဒီးကလုၢ်န့ၣ်ဘ့ၣ်သွံဘ့ၣ်သီကၠီ, ကၠိဖိန့ၣ် ဂဲၤဆၢထၢၣ်ဒီးဂဲၤဆၢထၢၣ်က့ၤတနံၤလီၤနၤ, တၢ်ဖးသူဒ်န့ၣ် လဲၤယီၤလီၤဖဲသးန့ၣ်ပှၤန့ၣ် အဘၣ်, လၢယီၤန့ၣ်တၢ်တွဲ ပနၢ်ဒ်န့ၣ် ကဟဲတဖိဘျီန့ၣ် တၢ်ဖးသူန့ၣ် ပျဲန့ၢ်အကျဲန့ၣ် ပနၢ်ဒ်န့ၣ် လဲၤဘျၢတၢ်အံၤလီၤဖဲလီၤဒီးထီဂုာ်န့ၣ်, ကိးပသူနၤ, ကယၤဖိန့ၣ် ဘှ့ၣ်ပြး, ဘှ့ၣ်ပြးန့ၣ် ဖျါလၢမ့ၣ်အူဂီၤဂီၤဖိဘျီ, လဲၤမၤညါဂီၤ, ဒီးက့ၤဝဲနုာ်ဖဲဆူသူအပူၤန့ၣ်, ဝါ, ဘျီန့ၣ်ဖုသးပှၢ်ဒုးဂဲၤထၢၣ်လံ, ကဲထီၣ်လံ ကဲထီၣ်လံ ဖုလံ ကဲထီၣ်လံ ကဲထီၣ်လံ ဝါ ဖါပျဲၢ်ဂဲၤဆၢထၢၣ်ရိးတၢ်အူတၢ်ပီနံၤနူနံၤ အတၢ်က့ၤဒ်န့ၣ် က့ၤက့ၤတဖိညါ တကျူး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  ဝဲတဝီသးပှၢ်တဲအီၤ ဖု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 , ဝဲနၤအံၤဘျဲၣ်နၤအံၤ, တဲပီၢ်ကတၢၢ်ဒီး အတၢ်က့ၤဘိကတ့ၢ်န့ၣ် အတၢ်လီၤမၢ်တဲ, ဖုသးပှၢ်တလါထီၣ်က့ၤန့ၣ် လီၤတဲာ်ဝဲကညါသးဖဲးဖဲး, ပှၤကညီတၢ်အိၣ်ဖှိၣ်တဒု, ကတၢ်ပှၤကညီတၢ်အိၣ်ဖှိၣ်ဒုန့ၣ် ကွၢ်တဒုန့ၣ် တၢ်လီၤလၢတၢ်မ့မ့ၢ်တၢ် ပှၤကညီတမ့မ့ၢ်ပှၤကညီ မနုၤလဲၣ်တယၤတဘၣ်ယဲ, တၢ်မၤလၢပနၢ်တၢ်ဂီၤဖိတဒုန့ၣ် တၢ်က့ၤလီၤတဲာ်ဝဲကညါသးဝဲ တၢ်တဒိၣ်ဘၣ်တဆံးဘၣ် ဝဲတဝီသးပှၢ်ဒီးကွၢ်တၢ်မဲာ်သၣ်ချံကျိၣ်ကိးပူၤအီၣ်ဒီးနၤ, တဘျီန့ၣ်ဘျီဝဲဖု, တၢ်ဒ်န့ၣ်လီၤမၢ်လံမး, လီၤမၢ်လံတဝဲ မိၢ်ပှၢ်ဒီးလွဲလံတဝဲဒၣ်, တၢ်မၤအလၤဒီးအတၢ်က့ၤဝဲန့ၣ်လၢ ပီတခိၣ်န့ၣ်အကိာ်ပူၤလံ, ဘၣ်ဆၣ်သနာ်က့န့ၣ်, တလိၣ်သူၣ်ဆံးသးဆံး ဟဲက့ၤထီၣ်မၤအၢမၤသီဝဲညါတန့ၢ်လၢၤဘၣ်, တၢ်မၤလၢခံဒီးဒုး ပှၤမ့ၢ်လုၢ်ဘၣ်မ့ၢ်ဘၣ်ဒီးတၢ်သွံၣ်တၢ်သွဲဒီး, အဝဲဒၣ်န့ၣ် ကနးထီၣ်ဒိးန့ၢ်လီၤဒီး, ဘၣ်ဆၣ်သနာ်က့တဘၣ်တၢ်နီတမံၤဘၣ်, ကဲ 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 ကဲ, ကိးဂဲၤထၢၣ်က့ၤ တၢ်လံၤမုၣ်တၢ်ထံၣ် ပှၤတဝီသးပှၢ်ကိးလီၤ, ဖိဒိၣ်မုၣ်, ဖိဒိၣ်မုၣ်, ကိးဝဲဒၣ်နီတပံၤန့ၣ် ကိးတဂဲၤထၢၣ်, ဖုတၢ်ဒီး အၢ သးပ့ၤနီၣ်သးဒီးတဝဲ အီၣ်ကီးအီၣ်ကီး အံၤ ထံအူထံပီလၢသးကမၤပာ်လၢဝၣ်ပီၤဖိပူၤတကပီၤလၢအံၤတဝဲအံၤ, ပျဲအီၣ်လီၤထံၣ်တဝဲ, ပှၤပျဲအီၣ်လီၤဝဲနီတပံၤန့ၣ် ကြီ, ကြီ, ကြီ နီတပံၤအီၣ်လီၤဝဲဝဲန့ၣ် ပှၤတဖျၢၣ်ဝဲနီၢ်သးယနၤ, လၢနီၢ်သးန့ၣ် ဂဲၤထၢၣ်မၤညါရီၤ လၢရီၤန့ၣ် တဝီသးပှၢ်ဒီးပှၤယဲန့ၣ် ဖုး စုဘိၣ်ကယီၢ်ဘိၣ်ကလၢ် နီတပံၤမဲာ်သၣ်ဒီးလီၤကဲလီၤ, စီၤပြံးဘီချံလီၤ, ဘၣ်လဲၤဘိၣ်ကတုၤမဲာ်သၣ်ဒီး ဟ့ၣ်တဝီသးပှၢ်ဒီး stop, ကတၢၢ် မၤယီၤလီၤနၤန့ၣ်, ဒီးသ့ၣ်ညါဝဲဒၣ် တဝီသးပှၢ်, ဂဲၤထၢၣ်ဖုဒီးစ့ယဲန့ၣ် ဆိကမိၣ်သးကယါဝဲဒီး လၢပစုယီၢ်မနီၤယီၢ်လၢပကလၢ်ဘၣ်ဝဲမး, လဲၤလၢ်ဘၣ်ဒီးသံဝဲသ့ၣ်ဒီးဃံအကွဲးတဝဲ, ဃံဒီးကွဲးသ့ၣ်ပဲဝဲမုၢ်တထံၣ်အီၤ, ဒီးပှၤပဲနၤဒီးမ့ၢ်အကစၢ်ယၤတၢ်တဲအီၤ, ကဲဖိဒိၣ်မုၣ်နီၢ်သးလံဧါ ပှၤဖိဒိၣ်မုၣ်ကွၢ် ဘုတဲကတၢၢ်န့ၣ် ဘှီလီၤညါ, ဘှီလီၤဖဲန့ၣ်တၢ်တဲဝဲဒၣ်, ဘှီလီၤကန့ၣ် တၢ်တဂ့ၤတၢ်တဝါဖဲလဲၣ်, ဘၣ်ဂ့ၤန့ၣ်လၢဃုာ်ဒီးတၢ်သွံၣ်တၢ်သွဲနၤ, မ့ၢ်အကစၢ်သွံၣ်ဧါ မ့ၢ်အီၣ်ပှၤကညီသွံၣ်ဧါန့ၣ် တယာ်က့ၤတဘၣ်လီၤနၤ, ပှၤတဘျီန့ၣ် တၢ်တဲမဲာ်သၣ်ချံန့ၣ် ခ့သူဖဲညါန့ၣ် ပိာ်အိၣ်ညါဒ်သိးလၢမဲာ်သၣ်ချံဘျီၣ်မးကန့ၢ်နၤတၢ်န့ၣ်, မဲာ်သၣ်ချံဆါထီၣ်ဖဲညါကၠီၣ်က့ၤမဲာ်သၣ်တပ့ၢ်လီၤဒီး, ဖုသးပှၢ်တၢ်တၢ်ပျဲတၢ်လံၤမုၣ် နီၢ်သူနီၢ်သးဖုဒဲး, ဖုဧၢ မၤပ့ၤဘၣ် ဖုဧၢ, အံၤ မၤစၢၤဒ်မး, ပဆါနၤခိၣ်တိၢ်ယူၤမဲာ်သၣ်ချ့ပိာ်ညါ ဖုဧၢ, ခိၣ်သၣ်ခံကစဲးဖးမးလီၤ ဖုမၤစၢၤ ဖုဧၢ. ကိးရဲၣ်ကိးရဲၣ် တၢ်တဲအီၤတၢ်လံၤ သီသီဃါလီၤတဝဲ ဘၣ်နီတမံၤဘၣ်ဖုတဲ, ဒ်လဲၣ်ဒ်လဲၣ်န့ၣ်, မ့ၢ်ဘၣ်ဃးလၢနဆူတခါန့ၣ် အကစၢ်ဒ်သးစ့က့ၤဝံၤလံ, တၢ်မၤနဆူတခိၣ်န့ၣ်ဒ် ဖုဒုးကကျီက့ၤနတၢ်ကဒွဲၣ်ထီၣ်က့ၤနအဲၣ်ဧါဖုတဲ. မၤတခီမၤတခီဖုဧၢ, ကွၢ်လၢနမၤဘၣ်န့ၣ် မၤတခီတလီၤကီဘၣ်ဖုတဲ, ဖုဧၢ, ကဲမ့ၢ်န့ၣ်ဂ့ၤလံ, ဒ်ဃ့အကွဲးလၢနအိၣ်ဝံၤလံနီၤ တၢ်တဲအီၤ. ကဲတၢ်တဲအီၤတဝီသးပှၢ်, အဒ်လဲၣ်ဒ်လဲၣ်ဂ့ၤန့ၣ်, ယဟံးန့ၢ်သးဒီတၢ်အူတၢ်ပီတဘ့ၣ်, လဲၤကျီန့ၢ်တထံၣ်တၢ်တဲအီၤ. တဝီသးပှၢ်ကွၢ်လီၤအါတၢ်လဲၤဘၣ်ကဘူၣ်ဧါ, ကဲ, ဒီပုၢ်, နသုတဂၤခံဂၤန့ၣ် သုလဲၤကွၢ်ကျဲၤဒံး, လၢယကတဲသကိးဒီး ဖုလၢတဘျးဝဲတဝဲ, န့ၣ် တဝီသးပှၢ်တစံၣ်ပလဲၤသးသ့ယဲနၤ, လၢန့ၣ်တဂၤခံဂၤန့ၣ်, ဖုတဲလၢတဘၣ်နီတမံၤန့ၣ် လၢညါယ့လီၤ. ကၠီထီၣ်န့ၣ် ဖုသးပှၢ်တၢ်အူတၢ်ပီဘ့ၣ်န့ၣ် လဲၤဃီၤဖြီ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 န့ၣ် လၢလဲၤတုၤန့ၣ် ဖးပျဲအကျီညါဖဲန့ၣ် ဖြီဖြါ, ဖြီဖြါနၤဧၢ, ဝ့ၢ်ကျီဒီးထံၣ်န့ၣ် ကၠိဖိန့ၣ် တၢ်ကိးပသူန့ၣ် ဟဲလီၤလၢတၢ်သွံၣ်တၢ်သွံၣ်လဲၤလဲၤဒီး, အကိာ်ပူၤန့ၣ် တၢ်တဲဝဲဒၣ် ပကတဲမးမ့ၢ်အထူၣ်အကံၢ်အလဲနာ်က့သ့ၣ်ဂ့ၤန့ၣ်, အသူလဲၤလဲၤလီၤနီၤ, တၢ်မၤလၢဒ်သိးအကိာ်ပူၤတဆူ သိးလၢအိၣ်ဒီးတၢ်သွံၣ်န့ၣ် ဟဲလီၤညါဂီၤဂီၤဒီးတၢ်သးသမူန့ၣ် ဝ့ၢ်ကိးပသူညါ, ဖိသၣ်ကလုၢ်အပိာ်မုၣ်လၢဘၣ်နီၤဖဲ, အအီၣ်ပှၤညီသ့ၣ်တဖၣ်န့ၣ်ဒီး, ပှၤမ့မ့ၢ်ဘၣ်ဃးလၢပှၤဒူပတဝီဖိအိၣ်လၢဒူပတဝီပူၤသ့ၣ်န့ၣ် ပျံၤတပှၢ်တၢၢ်န့ၣ် ကနၣ်တၢ်ကအုကညီၤန့ၣ်, ကသီၣ်တထုးကသီၣ်တထြီဃာ်ဃ့နၤ, မ့မ့ၢ်ဝါထီၣ်ဒီး ဘၣ်သံကွၢ်ထံၣ်နၤဧၢဝဲဒီး တဘျီန့ၣ် တၢ်တဲဝဲဒၣ်, တုၤလၢကျီဝဲဝံၤလၢာ်လီၤဒီး ဟဲက့ၤပာ်လီၤဖဲဖုသးပှၢ်မဲာ်ညါန့ၣ် ဖုသးပှၢ်ကွၢ်လီၤ ပှၤဆူသူမုၢ်နီၢ်နၤ, တၢ်လၢဆူသူန့ၣ် တၢ်တဲဝဲဒၣ်မၤတဂ့ၤ, ကၠိဆိၣ်ဒီးမး, ဝံၤလီၤကဲတၢ်တဲအီၤတၢ်လံၤတဝီသးပှၢ် မုၢ်မ့ၢ်ဝါထီၣ်န့ၣ်, နဖျးထီၣ်က့ၤအတံၤအဘှီန့ၣ် ခဲလၢာ်နၤဘၣ် ပာ်တီၢ်နီတစဲးရ့ၣ်, လၢဃုာ်ဒီးဟီၣ်ခိၣ်ညၣ်ဖဲအသူသူသ့ၣ်န့ၣ် ယါက့ၤခဲလၢာ် တဘျီန့ၣ် အဝဲသ့ၣ်န့ၣ်အိၣ်န့ၣ် တၢ်တဲမ့ၢ်တဲလၢဖုန့ၣ် ပၢၢ်တုၤလၢမုၢ်ဝါထီၣ်တဂီၤနီၤ, ပၢၢ်တုၤလၢမုၢ်ဝါထီၣ်တဂီၤလီၤန့ၣ် မ့ၢ်ဘၣ်ဃးနီၢ်တပံၤဒ်သးပ့ၤနီၣ်သးဒီး တနီၣ်သူၣ်နီၣ်သးထဲန့ၣ်တဲဘၣ်, တဘျီန့ၣ် တၢ်တဝီသးပှၢ်တဲအီၤဖျီဖုမ့ၢ်မၤယလီၤတဝဲ ဟံၣ်ဖျၢၣ်လီၤပှီၤဘိကလၢာ်ဒီး, ဟ့, လီၤပှီၤဘိကလၢာ်န့ၣ် အံၤထီၣ်က့ၤဝဲဘၣ်ဃးလၢဆူသူမနၤသူန့ၣ် လဲၤခူၣ်ထီၣ်က့ၤမၤခဲလၢာ် ပၢနုာ်ဖဲ ဖိဒိၣ်မုၣ်ဟံၣ်ပူၤဃီပူၤန့ၣ်, တၢ်မုၢ်အဆ့ဖိယာ်ဖိလၢနသူသ့တပနီၣ်ဒိသ့ၣ်မတၤဒီး ဟဲက့ၤလီၤကၠီၤန့ၢ်အီၤ, ဘၣ်သ့ၣ်န့ၣ် ကဘၣ်သူဝဲဒံးဧါ, မ့မ့ၢ်လၢဟံၣ်န့ၣ် အဒဲလၢဒွဲၣ်ထီၣ်က့ၤန့ၢ်အီၤန့ၣ် ဒွဲၣ်ထီၣ်ခဲလၢာ်, လၢခံဒီးနသုတ့န့ၢ်ဘၣ်လီၤသၢ တၢ်တဲအီၤ, ကွၢ်ကျဲၤဘၣ်လီၤ ကွၢ်ကျဲၤဘၣ်လီၤနၤ ကဲဒီပုၢ်ဒီပုၢ်, မၤစၢၤသးစုထ့ခီၣ်ထံး တဂၤတစဲးဖိတမှဲဖိ လ့တူပ့ၣ် လ့တူပ့ၣ်, နဲနဲပၢ်ပၢ်လၢ်ဒဲးဘီ ပှၤတဘျီန့ၣ်လဲၤလံ, အံၤဒီးဆူန့ၣ် ပှၤပိာ်တူဘိမနၤဘိန့ၣ် ဖးပျဲဖျးထီၣ်ဖျးဖျးဖျးန့ၣ် ပၢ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  တၢ်သွံၣ်တၢ်သွံၣ်ဒုးဖီၣ်ထီၣ်သးလီၤဆီဒီးထံပဲာ်လီၤအံၤဘၣ်, အူလီၤန့ၣ် ပၢနုာ်ဒၣ်ဖဲတၢ်တဲဟံၣ်ပူၤန့ၣ်, ကၠိပူၤန့ၣ် တဝီသးပှၢ်န့ၣ်သူယဲသးကၠီ ပှၤကၠီလီၤတၢ်ဖိတၢ်လံၤဝံၤလီၤ ပှၤဒိဝဲဒၣ်န့ၣ် ကဲကပျီထီၣ်ဖဲန့ၣ် တီၤတၢ်တီၤတၢ်တီၤတၢ်န့ၣ် တၢ်သီၣ်ညါ ဟုဟါ ဟုဟါ ဟုဟါ, တမ့ၢ်ပှၤသးဝံၣ်ထီၣ်ဘၣ်နီၤ, ဝဲန့ၣ်လီၤဆီဒီးလၢပှၤလီၤလၢတၢ်ဝံၤဘၣ် ကိးပသူန့ၣ်ပှ့ၤ နကွၢ်ဒီးဂ့ၤနၤဖဲန့ၣ် ယၤ ပှၤန့ၣ်ပှၤတုၤလၢမုၢ်ထူၣ်မုၢ်ကဘၣ်လီၤန့ၣ် လီၤယၤက့ၤအိၣ်ထီၣ်က့ၤဖးဆါ, မ့ၢ်ခုၣ်ထီၣ်က့ၤခုၣ်, ခုၣ်ခုၣ်ခုၣ်န့ၣ်ပှၤ, မ့ၢ်ဘၣ်ဃးဟ့ၣ်ထူၣ်မနၤထူၣ်ဒီးကဲထီၣ်သ့ၣ်မုၣ်ခံမနၤခံ မံသွ့ကၠီ, တဘျီန့ၣ် တၢ်တဲအကဲတၢ်လံၤ တံၤလဲၣ်ဒ်လဲၣ်ဝံၤလံစ့လံ ဖုတဲ, ကဲ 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 က့ၤအိၣ်ဘှံးအိၣ်သါလၢနဟံၣ်တဘျီဖိ, ကဲတၢ်လံၤမုၣ်က့ၤကၠီလၢတၢ်လံၤမုၣ်နၤဝဲ ပှၤပှၤက့ၤကၠီလၢနီၢ်တပံၤန့ၣ် ပှၤက့ၤပာ်ဖဲတဝီသးပှၢ်ဟံၣ်န့ၣ်, ပတုၤမ့မ့ၢ်ဃ့လီၤဃ့န့ၣ် 2 နၣ်ရံၣ် 3 နၣ်ရံၣ် နီၢ်တပံၤန့ၣ် အဝဲနီၢ်တသးနီၢ်တသးန့ၣ် ဖုသးပှၢ်န့ၣ် ပျဲလီၤထံအူထံပီဖဲန့ၣ်တစဲးဖိ, ဆ့ၣ်နီၤတဲတၢ်ကဲမူၤနီၢ်လံ ခိၣ်တတူယူၤနၢ်တဆါတထဲန့ၣ်တလၢၤဘၣ်, ကဲတၢ်တဲ တဝီသးပှၢ်န့ၣ် အမါန့ၣ် မၤပာ်န့ၣ်မ့ၤချီဖိမနၤဖိ တၢ်တအီၣ်မ့ၤဘၣ်ထံဘၣ်ဖးအံၤ နီၢ်အီၣ်ဝံၤလၢဆ့ၣ်န့ၣ် ဟၢဖၢဆါသ့သ့မးဒီးန့ၣ်, ပှၤပျဲအီၤပှၤမၤန့ၢ်အီၤဖဲန့ၣ်ကပၢၤကပၢၤ ပှၤပျဲအီၣ်မ့ၤချီမနၤချီအီၣ်ထီၣ်က့ၤဝဲဒီးအသးဟဲဆူၣ်ထီၣ်က့ၤတစဲးဖိတမှဲးဖိ, တဘျီန့ၣ် မ့ၢ်ဘၣ်ဃးဖုသးပှၢ်တၢ်တဲကဲတၢ်တဲအီၤတၢ်လံၤမုၣ်, တဘျီညါနပူၤဖျဲးလၢကလဲၤတၢ်အၢတၢ်သီလံ တၢ်သံတၢ်ပှၢ်လဲၣ်ဖုတဲ, တၢ်မၤတမ့ၢ်ဘၣ်ဃးလၢနဟံၣ်နဃီဒုးတအိၣ်လၢၤဘၣ် ပဒွဲၣ်ထီၣ်ဃုာ်လၢနဟံၣ်နဃီခဲလၢာ်လံ, မ့ၢ်ဘၣ်ဃးလၢနဆူသ့ၣ်တဖၣ်န့ၣ် တၢ်ဖိတၢ်လံၤ မ့ၢ်ဘၣ်ဃးတၢ်ဖိမီၤဖိ, ဆ့ဖိယာ်ဖိ ဆ့ကူဆ့ကၤန့ၣ်ဒုး ပကၠီၤပာ်နၢ်မူၤနီၢ်လီၤတၢ်တဲအီၤ ဒီးတၢ်တဲအဖုတၢ်ဘျုးလီၤပဝါ, သးနကသ့ၣ်ဒ်သးဘၣ်ဃ့ဝံသးစူၤဘၣ်ဃးလၢမုၢ်ဂၤသ့ၣ်ဖါတံၢ်သ့ၣ်တဖၣ်ကိးဂၤဒဲး, သးတသ့ၣ်ညါယဲဘၣ်လၢတၢ်ကကဲထီၣ်သးယဲအံၤန့ၣ်, သးမ့ၢ်သ့ၣ်ညါလၢတၢ်ကကဲထီၣ်ဘၣ်ဖုးသးကဲကဲဒုး သးတမၤယဲဘၣ် ဝံသးစူၤဖးဒိၣ်လီၤ ပာ်ဒ့ၣ်ပာ်ကမၣ်သးတဂ့ၤ တဘျီန့ၣ် ပှၤဒူဖိတဝီဖိဒီးတဝီသးပှၢ်ဒီးပှၤပာ်ဒ့ၣ်ပာ်ကမၣ်ဘၣ်, ပှၤတဲအီၤလၢသ့သ့ဘၣ်ဘၣ် ဘၣ်နီတမံၤဘၣ်ဒီးတၢ်ကဲထီၣ်လၢမၤဘၣ်, တၢ်တမ့ၢ်လၢနအဲၣ်ဒိးကဲထီၣ်က့ဘၣ် တၢ်တသ့ၣ်ညါဘၣ်ဃိဒီးတၢ်ကဲသးလီၤ ဖိဒိၣ်မုၣ်တၢ်တဲအီၤ, ဘျီဒီးတဝီသးပှၢ်ကဲတၢ်တဲအီၤဖိဒိၣ်မုၣ်, တဲဒ်လဲၣ်ဒ်လဲၣ်ဂ့ၤဒုးဒီး နဲနအိၣ်ဒၣ်နီတပျိၤတဂၤလီၤဖုတဲ, တဲ, နဟံၣ်နဃီတအိၣ်လၢၤဘၣ်ဒီး ဖါတံၢ်ဒွဲၣ်ဒီးနတၢ်လၢာ်လံ, တၢ်မၤဖါတံၢ်န့ၣ်အိၣ်လၢဟံၣ်ဒီး အိၣ်ဝဲဒၣ် နမုၢ်ဂၤတဂၤ ဒီးယၤတဂၤ နကိးမုၣ်နတကိးခွါ ပအိၣ်ဒၣ်ဟံၣ်ဖိဃီဖိလွံၢ်ဂၤလီၤ. အအံၤဒီးနမ့ၢ်ဘၣ်သးဟဲအိၣ်ဒီးဖါတံၢ်န့ၣ်အိၣ်သ့, ပာ်ဒ်သိးဖါတံၢ်လၢမိၢ်လၢပၢ်တဂၤ ဖါတံၢ်ဒီးကပာ်ဒ်နၤလၢဖိမုၣ်တဂၤယလီၤ. ဆိကမိၣ်ဆိကမးယလဲၣ်, တၢ်နမ့ၢ်က့ၤအိၣ်ဒီးလၢနဟံၣ် နကဘၣ်အိၣ်ဒီးတဂၤဒီး နအိၣ်ဒီးဖါတံၢ်တမုာ်ယါ, နအိၣ်မ့ၢ်မုာ်ဝဲဒီး နအိၣ်တခီဘၣ်နီတမံၤ ဖါတံၢ်သူၣ်ခုသးခုတူၢ်လိာ်ခီၣ်ဆၢနၤလီၤ. တၢ်မ့ၢ်အိၣ်မ့ၢ်မုာ်ဝဲဒီး ဖါတံၢ်မၢန့ၢ်ဆူၣ်တသ့ဘၣ် တံၢ်တဲ. ဒီးတၢ်တဲဖါတံၢ် ပအိၣ်ဒီးနၤမ့ၢ်အဲၣ်ဒိး ပကအိၣ်လီၤနၤဝဲသ့ဒီး ပကပာ်က့ၤနၤလၢမိၢ်လၢပၢ် ပာ်သးဒ်သိးသးကစၢ် နကစၢ်ဖိတဂၤ, မၤတၢ်မ့ၢ်ကမူၤကမၣ်ဒီး မ့ၢ်ဘၣ်အ့န့ဒီးအ့န့ မ့ၢ်ဘၣ်တဲတဲတဲ မ့ၢ်ဘၣ်တီတီတီမုၢ်ကနီၤသ့ၣ်ဘၣ်နီတမံၤဘၣ်, တၢ်တဲအီၤသးတပာ်တ့ၢ်ပာ်ကမၣ်နၤဘၣ်. တဝီသးပှၢ်န့ၣ်မဲာ်ထံလီၤ, နကွၢ်ဝဲတၢ်နီၢ်ဒီးပံအတၢ်တဲတၢ်န့ၣ် မူမူနီၢ်နီၢ်ယလီၤ. တဘျီန့ၣ် တၢ်တဲပှၢ်တဝီသးပှၢ်န့ၣ် ပာ်ဖှိၣ်တၢ်ဖိတၢ်လံၤတစဲးဖိတမှဲဖိဒီး တၢ်လုၢ်ဒိၣ်ပှ့ၤဒိၣ်အပှ့ၤအိၣ်နၤအိၣ်မး ဒီးအကျိၣ်စ့ဒ်ကပာ်လၢစဲးမှဲဖိ ကဟ့ၣ်လီၤဝဲဖုသးပှၢ်န့ၣ် ဖုသးပှၢ်န့ၣ်တမၤဘၣ်, တမၤဘၣ်, တၢ်တဲအီၤတၢ်လံၤဖုတဲန့ၣ်သုလံ, တၢ်သ့တြဲၤဖုလီၤကီးဘၣ်, တၢ်မၢဒီး အံၤ လူက့ၤန့ၢ်ထံန့ၣ် အဝဲဒၣ်ကလီၤတၢ်က့ၤဖုယဲန့ၣ်ဘၣ်လီၤ တၢ်တဲအီၤ မ့ၢ်နံၤမးန့ၣ် တၢ်လၢသးသူအီၤသ့ၣ်တဖၣ်န့ၣ် ကဟဲဘၣ်ထံးဒၣ်ဖုဒီး ပှၤပှၤဒူဖိတဝီဖိန့ၣ် ဟဲညါဘူးကလၢာ်န့ၣ်တဲဝဲဒၣ်, ပှၤဟဲမၤဒီးကလီဂီၤကလီဝါတၢ်နၢမူနၢဆှီ ပှၤမၤဒီးတမံၤယီၤဒီးမနၤယီၤတဘျီန့ၣ် ပှၤကလီၤထီၣ်ပှၤဘူၣ်ထီၣ်ပှၤဘါထီၣ်က့ၤဖုန့ၣ်, ဝံၤလီၤန့ၣ် တၢ်တဲဖုသးပှၢ်န့ၣ် မံအိၣ်ဘှံးဖဲန့ၣ် တသီခံသီကွၢ်တၢ်အိၣ်သးန့ၣ် နီၢ်တပံန့ၣ် တၢ်ဟဲဂံၢ်ဘါဟဲက့ၤထီၣ်ထီၣ်က့ၤ, မၤသးလိၤန့ၣ် ဟဲက့ၤဂီၤထီၣ်ကယီကယီသံၣ်ဘိမနၤဖိန့ၣ်, တဘျီန့ၣ် ဖုသးပှၢ်န့ၣ် မၢပှၤလဲၤကျီန့ၣ် ဘၣ်ဃးလၢသ့ၣ်န့ၣ်ဃီကု, တဘျီန့ၣ် မၤလၢတၢ်အူတၢ်ပီမူနီၢ်ပရ့နၢ်က့ၤဝဲဒူဖိတဝီဖိန့ၣ်, တဘျီန့ၣ် ပှၤဖဲတဝီခိၣ်တဝီဃၢၤန့ၣ် ဆဲးလီၤဝဲတၢ်န့ၣ်လွံၢ်တၢၢ်ဃိးတၢၢ်ဖဲန့ၣ်, ဒ်သိးတၢ်အၢတၢ်သီသုတဟဲမၤတံာ်တာ်လီၤတဂ့ၤအဂီၢ် တုၤလၢမၤစၢၤဝဲဒၣ်ပှၤဒူဖိတဝီဖိဝံၤဘျီဒီး, ဝဲဘၣ်ဃးလၢဖုခါဆူဒီးအဖိဒိၣ်ခွါတဂၤန့ၣ်, အမူအဒါဒ်ကဘၣ်က့ၤဆၢဒီးဖုသးပှၢ်လီၤ. အဃိန့ၣ် ပမ့ၢ်တဲလၢဖုန့ၣ်, ပှၤပှၤဒူဖိတဝီဖိသ့ၣ်န့ၣ် မ့ၢ်ဘၣ်ဃးလၢဖုသးပှၢ်အဘျုးအဖှိၣ်ဒုးတသးပ့ၤနီၣ်နီတဘျီဘျီ လၢခံမ့ၢ်ချုးမ့ၢ်ဒၣ်မ့ၢ်လဲၤဘၣ်ဒီးလဲၤအိၣ်တကိးဖုန့ၣ်က့လီၤ. အဃိန့ၣ် ဖုခါဆူန့ၣ်က့ၤဆၢဝဲဝံၤဘျီန့ၣ် ဟဲက့ၤဘျီန့ၣ် ဟဲက့ၤအိၣ်ဒီးဖဲန့ၣ်, မ့ၢ်ဘၣ်ဃးတဘျီညါန့ၣ် ပှၤဒူဖိတဝီဖိတထံၣ်ဘၣ်ဃးလၢတၢ်အၢတၢ်သီတၢ်သံတၢ်ပှၢ်ကဲသးနီတဘျီဘျီလၢၤဘၣ်. မ့မ့ၢ်ဘၣ်ဃးလၢနီၢ်တပံန့ၣ် ဟဲက့ၤအိၣ်လၢတဝီသးပှၢ်န့ၣ် ပှၤန့ၣ်ဟဲက့ၤအိၣ်ဝဲယံာ်ထီၣ်ယံာ်ထီၣ်လၢပကတဲမး, မ့ၢ်ဘၣ်ဃးလၢအီၤန့ၣ်န့ၣ် ဟဲက့ၤအိၣ်ဆူၣ်အိၣ်ချ့ ဟဲက့ၤအိၣ်ဒၣ်ဒီးဖံးဒီးညၣ်ထီထီမီမီ ဘၣ်ပိာ်မုၣ်ဘၣ်ပိာ်မၢၤ ဒိၣ်ပိာ်မုၣ်ဒိၣ်ဂ့ၤသံဝါသံဒ်သိးလၢညါနီၤလီၤ. အဃိန့ၣ် အိၣ်ပၢၢ်တုၤလၢဝဲထီၣ်ဒံၣ်ထီၣ်ဖိအိၣ်ဒီးဝၤ အိၣ်ဒီးတဝီသးပှၢ်န့ၣ် ပာ်ဒ်သိးကစၢ်ပၢ်ကစၢ်မိၢ်, တဝီသးပှၢ်နာ်က့ ပာ်ဒ်သိးကစၢ်ဖိမုၣ်ကစၢ်သွံၣ်ထံလီၤ အဲၣ်ဝဲဒ်သိးသိးယလီၤ. အဃိန့ၣ် နီၢ်မုၣ်နီၢ်ဝဲနီၢ်တပံန့ၣ် တၢ်တဲအဝဲအိၣ်ဒီးဒီဖိဘျီန့ၣ် တၢ်တဲဖိတဖျၢၣ်ဒီး အိၣ်ဃုာ်ဆၢဃုာ်ဒီးကတၢၢ်ဝဲဒၣ်န့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢနီၢ်တပံ နီၢ်တပံဒီးဆူသူနီၤနီၤ, တၢ်တဲဖိတဖျၢၣ်ဒုးကတၢၢ်ဝဲဒၣ်ဖဲလီၤ. အကူးခါဆူညါဒုးတအိၣ်လၢၤဘၣ်, တၢ်အၢတၢ်သီဒုးဝံၤလၢာ်လံ. တၢ်မၤတၢ်တဲတဖျၢၣ်ဒ်မ့ၢ်အမုာ်အတမုာ်ဒီး ကွၢ်ဖဲပှၤကညီကနၣ်တၢ်ဖိသ့ၣ်တဖၣ်န့ၣ်အသးလီၤ. ကနၣ်ဒီးကမုာ်တနီၤဒီးတမုာ်တနီၤ. အဃိန့ၣ် ပဘၣ်စံးဘျုးစံးဖှိၣ်ဘၣ်နီၤ, ပကဘၣ်စံးဘျုးစံးဖှိၣ်ဘၣ်ဃးလၢ ပဒိၣ်ဖုအဝဲဒၣ်ငပျီသံနီၤနီၤ, အတၢ်တဲတဖျၢၣ်အံၤဆၢန့ၢ်ပှၤ. အဃိန့ၣ် ပှၤကညီလၢမ့ၢ်စဲးအီၤသ့ၣ်တဖၣ် ကနၣ်မ့ၢ်မုာ်သ့ၣ်တဖၣ် ဘၣ်ဃးတၢ်လိၣ်သးပ့ၤနီၣ်လဲၣ်တဂၤတဖျၢၣ်တဂၤတဖျၢၣ်တဂ့ၤနီၤနီၤ. အဃိန့ၣ် ကဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါလီၤ. တၢ်လၢတၢ်ဂုၤတၢ်ဂၤဒ်တလိၣ်ဘၣ်, အဂုၤအဂၤဒ်လီၤတိၢ်လီၤဆီတအိၣ်ဘၣ်. ပမ့ၢ်ထံၣ်လၢပှၤလဲၣ်မ့ၢ်အါဒီး ပှၤပသူၣ်မုာ်သးမုာ် ပတဲတၢ်လၢပျၢၤန့ၣ် ပသးခု ပသးဖှံမး. အဃိဒီးဖဲမဟါကီးတက့ၢ် ထံၣ်ဒ်ပှၤလဲၣ်ဒ်ပှၤလဲၣ်ဖးအါညါ, တၢ်တဲတၢ်လၢပျၢၤတနီၤနီၤဒီး ပှၤကနၣ်ခံကလးသၢကလးနာ်က့သ့ၣ် ပှၤလဲၣ် 1000 2000 တအိၣ်ဘၣ်. တၢ်မၤမ့မ့ၢ်လၢယတၢ်အီၤဒ်န့ၣ် မၤသးပှၤလဲၣ်ဒၣ် 7000 8000 ဘၣ်တဖျၢၣ်ဖျၢၣ်န့ၣ် လၢ 1 ကလး 1 ကလးဘျဲၣ်ဘျဲၣ်ညါယ့ၣ်. အဃိန့ၣ်ဒီး ပသ့ၣ်ညါအသိးဒီး အခီပညီဒီး ခီဖျိလၢပှၤကနၣ်ဝဲမုာ်, ပှၤအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲ ပှၤအဲၣ်ဘၣ်မၤဝဲပှၤမးဒီး ပှၤဟ့ၣ်ဝဲစုမုၢ်ကျၢၢ်ယ့ၣ်လီၤ. အဃိန့ၣ်ဒီး ပှၤတဲတၢ်လၢပျၢၤဖိဒ်သိးပှၤကဲဒၣ်ပှၤမုၢ်ဆ့ၣ်မုၢ်ဂီၤလီၤ. အဃိန့ၣ် ပတဲလၢတၢ်သူၣ်အိၣ်သးအိၣ်တၢ်အဲၣ်တၢ်ကွံလီၤ. တၢ်မၤတဘျီတခီၣ်ဒီးလီၤတိၢ်လီၤတဲာ် ကမူးကမၣ်တလၢကၠီၤကွၢ်လၢသရၣ်သမါသးဝံၣ်သီခါဖိဒိၣ်ကၠီလံအဖီခိၣ်မ့ၢ်ဒီးဝံသးစူၤလီၤနီၤ ဒီပုၢ်ဒီဝဲၢ်သ့ၣ်, ပှၤတဂၤဒီးတဂၤတၢ်လီၤတိၢ်လီၤကးအိၣ်. အဃိန့ၣ်ဒီး တၢ်တဟါညါဒ်ပတၢ်ဆၢကတီၢ်လၢာ်လံ, ဟဲဒုးဟဲနီၤကးတစဲးဖိနီၤနီၤ. အဃိန့ၣ် ပကမၤပတုာ်ဆူဘၣ်ယီၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.